ကဲဂီၤနံၤဟါနၤလၢအဂ့ၤ, တနံၤညါပတိၢ်နီၣ်လိာ်သးဒီးဖုဖုထံၣ်လၢ Karen Story တၢ်သီဘျီလံ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်နီၤ. တနံၤညါအံၤန့ၣ် ဖုဖုထံၣ်လၢ Karen Story ကတဲအီၤသုဘၣ်ဃးလၢ တၢ်နီၢ်ကီၢ်တယုၢ်နီၤ. တၢ်နီၢ်ကီၢ်တယုၢ်အခိၣ်တီန့ၣ် တၢ်အူတၢ်ပီသရၣ်မုၣ်ဖးဒိၣ် ဖံဝါခိၣ်, ဖံဝါခိၣ်နီၤ ဘၣ်ဃးလၢတၢ်အူတၢ်ပီသရၣ်မုၣ်ဖးဒိၣ်ဖံဝါခိၣ်အံၤ ပကတဲဝဲဂ့ၢ်ကျိၤတတီၤ ဘၣ်တတီၤတဆီဘၣ်တဆီမးနီၤ. အဃိန့ၣ်နီၤ တမံၤတမံၤဂ့ၤ ပတတဲအါတဲကၢ်လၢၤဘၣ် ကလဲၤကနၣ်ဝဲလၢတၢ်တဲတဘျီဖိ ပှၤတၢ်တဲဝဲတဘျီနီၤ တဝီဖိအိၣ်ဝဲခံဖျၢၣ် တဲဝဲ. တဝီဖိအိၣ်ဝဲခံဖျၢၣ်န့ၣ်နီၤ အဘၢၣ်စၢၤန့ၣ် တဲဝဲသံဒိၣ်ပှၢ်ဒိၣ်ပူၤလဲၤလဲၤလီၤနီၤ. တဝီန့ၢ်ဝဲဒၣ်လၢတဝီခိၣ်ထီၣ်တခီန့ၣ်နီၤ အိၣ်ဝဲဒၣ်ဒီးတဝီဖိတဖျၢၣ်ဒီးယံၤ တဲဝဲ. တဝီတၢ်တကွံၢ်တကွီၢ်န့ၣ် ဘိးသးလီၤမးနီၤ. နာ်သက့တဝီဖိန့ၢ်ဒၣ်လၢကစၢၢ်ခီၣ်ထံးတဖျၢၣ်န့ၣ် လီၤဆီတၢ်တၢ်န့ၣ်တဲဝဲ. အဝဲအိၣ်ယံၤန့ၣ် တဝီခံဖျၢၣ်န့ၣ်ဒံး သနာ်က့န့ၣ် အိၣ်ဝဲဒၣ်ဒီး တၢ်အူတၢ်ပီသရၣ်မုၣ်တဂၤနီၤ. တၢ်လၢတၢ်အူတၢ်ပီသရၣ်မုၣ်တဂၤန့ၣ် ဘၣ်တၢ်ကိးအမံၤလၢ ဖံဝါခိၣ်, ဖံဝါခိၣ်နီၤ. တၢ်အူတၢ်ပီသရၣ်မုၣ်ဖးဒိၣ်တဂၤန့ၣ်နီၤ အိၣ်ဖဲတဝီန့ၣ် ဝဲကွၢ်ထီၣ်ဂ့ၤမး ဖံဝါစွဲဒီးန့ၢ်ယံၤနီၤ ဘၣ်ဃးလၢတၢ်အူတၢ်ပီဒီးမ့ၢ်န့ၢ်ယံၤတဲဝဲ. အိၣ်ဝဲဒ်န့ၣ်လီၤနီၤ ပှၤအိၣ်လၢကစၢၢ်ခီၣ်ထံးသ့ၣ်တဖၣ်ဘၣ်နီၤနီၤဒီး ထူအီၣ်စံထူအီၣ်ပှဲၤ ဘၣ်နီၤနီၤဒီး အိၣ်ဝဲဖဲးအီၣ်ဃုာ်ဖဲးအီၣ်သံၣ်မၤမုၢ်မၤဝဲၢ်နီၤ. ဘုၣ်အီၣ်ဝဲဆၣ်ဖိကီၢ်ဖိ ဘုၣ်အီၣ်ကျီၢ်ဘုၣ်အီၣ်ပနၢ်ဘုၣ်အီၣ်ထိၣ်ဘုၣ်အီၣ်ဆီလီၤနီၤ. ဒ်သိးပှၤကညီလုၢ်လၢ်ပူၤကွံာ် ခဲအံၤနာ်က့သ့ၣ် ဘုၣ်အီၣ်တၢ်ဖိတၢ်လံၤဒီး ကအိၣ်တနီၤဒံးဒၣ်ဟီမးနီၤ. ခဲနံၤန့ၣ် တဲဝဲဒၣ် ဘၣ်တနံၤနီၤ ဘၣ်တနံၤန့ၣ် ဘၣ်လၢအဝဲ ဖံဝါခိၣ်န့ၣ်နၤ အဝဲမၤန့ၢ်ဝဲပှၤလုၢ်မးနီၤ. ဖိသၣ်ဘၣ်နီၤနီၤမ့ၢ်ကလၤဟး မ့ၢ်ဆူကံဆါဘီတဲဝဲ အိၣ်ဝဲတဝီဖျၢၣ်ပူၤဒီး မ့ၢ်ဘၣ်တဲန့ၣ် ကဲဝဲဒီကထၢတဂၤဒီးယံၤ ဘၣ်ဃးလၢကူစါယါဘျါတပၤန့ၣ် အဝဲပျ့ဝဲလုၢ်ဆၢကတီၢ်န့ၣ်နီၤ ပှၤတမှံၤဟဲထီၣ်ဝဲအိၣ်ခံဂၤသၢဂၤယံၤတဲဝဲ. ဟဲထီၣ်ဘျီန့ၣ် တဲဝဲဒၣ်နီၤ ဃုစးဝဲဒၣ်နၤ ဖံဝါခိၣ် ဖံဝါခိၣ်နီၤ ဖံဝါခိၣ်န့ၣ်မ့ၢ် အဟံၣ်အလိၤဖဲလဲၣ်နီၤ. ခဲဘျီဒီး ဖံဝါခိၣ်အပှၤဒူဖိတဝီဖိသ့ၣ်တဖၣ်န့ၣ် တဲထီၣ်ဝဲန့ၣ်နီၤ ဒီးဒိၣ်ဖုတဲဝဲ ဖံဝါခိၣ်ဟံၣ်ဒုးနဘၣ်လဲၤဒၣ်လၢတဝီခၢၣ်သးတတီၤဖိ တၢ်လၢဖံဝါခိၣ်တဂၤန့ၣ် တဲဝဲတဟးကြီဘၣ် အိၣ်ဝဲဟံၣ်လီၤ. ဘၣ်မနုၤဃိလဲၣ် အိၣ်ဝဲတဝီပူၤဒုး အါတက့ၢ်လၢပှၤသ့ၣ်ညါအီၤလီၤ ဒိၣ်ဖုသနာ်က့ဒီး သးကွၢ်သု သုကဲပှၤတမှံၤတပျီၤဒုး သုကဟဲဒၣ်တၢ်လီၢ်ဖးယံၤတတီၤဧါဒုး သနာ်က့ဒုးခဲဒုး မ့ၢ်ဘၣ်တဲနၤတီတီဒုး ပလိၣ်ဘၣ်ဖံဝါခိၣ်အဃိန့ၣ် ပဟဲဃုအီၤလီၤနၤ. ကဲလဲၤဒုးလဲၤတဘၣ်ဘၣ်နၤ ဒိၣ်ဖုဒီးပှၤဟံၣ်ပှၤဃီအါဘၣ်ဒီးနတၢ်အံၤ နာ်သက့နလဲၤပျးဝဲပှၤတဘျးဖိဝံသးစူၤဘၣ်ကသ့ဧါနၤ. အသ့ဝဲသုဒိၣ်ဖု တၢ်ဂ့ၢ်ကီအိၣ်ဝဲလဲၣ်တဲဝဲ. ခဲနံၤဘျီဒီး ဒိၣ်ဖုခံဂၤသၢဂၤန့ၣ် ကိးထီၣ်လိာ်သးလီၤန့ၣ် တဲဝဲနီၤ အဝဲဖဲဖံဝါခိၣ်တဝီန့ၣ်နၤ ပိာ်ထီၣ်ဝဲပှၤဒူဖိတဝီအခံန့ၣ် လဲၤတုၤဖဲဖံဝါခိၣ်လီၤန့ၣ်နၤ ဖံ ဖံဝါခိၣ်န့ၣ် ကွၢ်လီၤကၠိတၢ်ဃဲနၤ ပှၤညီလဲၣ်ညါဘၣ်ဒီးသူၣ်ဟံၣ်ခီၣ်ထီးယံၤ ဒီးဘၣ်လီၤဖံလံ ဘၣ်မံၤမံၤဧါနၤ. ဖံဧၢ တဲဝဲ ပှၤတမှံၤဟဲဝဲခံဂၤသၢဂၤအံၤ လိၣ်ဘၣ်နၤ ပတၢ်ဒုးတၢ်ဂ့ၢ်တၢ်ကျိၤလဲၣ် တဲတဘၣ်ဘၣ်နၤဖံတဲဝဲ. အိ ဖံလံ ဟဲထီၣ်ဟံၣ်ပူၤ ဟဲထီၣ်ဟံၣ်ပူၤတဲဝဲ. လဲၤထီၣ်ဝဲကျီကျါ ကျီကျါ ကျီကျါ ဟဲထီၣ်ဆ့ၣ်နီၤအိၣ်ဘှံးအိၣ်သါဃဲနၤ. ဖံဝါခိၣ်န့ၣ် မၤန့ၢ်ဝဲပှၤလုၢ်ပှၤနဲၣ်ဝံၤလီၤန့ၣ်နီၤ တဲဝဲကဲဖံလံဧၢ သုက့ၤသ့လံနီၤ ခဲအံၤဒီးဖံဒီးတၢ်ဖံးတၢ်မၤအိၣ်ဒီးက့ၤ ဘၣ်သ့ၣ်သ့ၣ်ဒီးပှၤတမှံၤတပျီၤဟဲဒၣ်ကဒုး မ့ၢ်တၢ်ကိၢ်တၢ်ဂီၤအိၣ်မံၤမံၤဧါ မ့တမ့ၢ်ဧါ မ့ၢ်တၢ်ဖံးတၢ်မၤအိၣ်တမံၤမံၤဧါ တဲတဘၣ်ဘၣ်. ခဲန့ၣ် တၢ်မုၣ်ပှၢ်တဂၤန့ၣ် မၤန့ၢ်ဝဲအဖိလုၢ်အနဲၣ်ဝံၤလီၤန့ၣ် တဲဝဲထိးလီၤခိၣ်န့ၣ်က့ၤလၢအကစၢ်ဟံၣ်ကစၢ်ဃီလီၤနီၤ. ခဲန့ၣ် ဖံဝါခိၣ်န့ၣ်နၤ မၤဘၣ်ထီၣ်သးမူးမူးနီၢ်နီၢ်လီၤ ဆ့ၣ်နီၤဝဲဃဲနၤ. လီၤဖံလံ သုဒၣ်အံၤ ဟဲတၢ်လီၢ်ဖးယံၤဧါနၤ ဒီးကပၢၤလီၤကနံၤလီၤနၤ မဲာ်ဂီၤနါဂီၤမးယ့ၢ်လီၤသုဒၣ်အံၤ. ပှၢ်ဖံဧၢ, ဖံဝါခိၣ်န့ၣ်နၤလီၤနီၤ သ့ၣ်ညါနီတဘျီဘၣ်နၤ. ခဲအံၤဒုးပတဝီခဲအံၤဒုး မ့ၢ်တၢ်ကဲထီၣ်သးတမံၤ ဖံတဲဝဲ တၢ်ကဲထီၣ်သးတမံၤဒုး ယလဲၤခီလဲၣ်တဲတဘၣ်ဘၣ်နၤ. သနာ်က့တၢ်ဝဲဒုး မၢဝဲသးဒိၣ်ဖုဂၤတဲပၠးနၤန့ၣ်နီၤ သးတသ့ၣ်ညါဝဲတၢ်ဂ့ၢ်တၢ်ကျိၤခဲလၢာ်ဒံးဘၣ်တဲဝဲ. ခဲန့ၣ်ဖံဝါခိၣ်န့ၣ် ကၠီၣ်ထံအပာ်ဝဲယ့ၣ် ကဲလီၤတဲထီၣ်က့ၤဝဲကဲ မ့မ့ၢ်ဒ်န့ၣ် မတၤကတဲပၠးလဲၣ်အံၤ တဲပၠးဝဲဖံတဘျးဖိနၤ မတၤဒုးကဲထီၣ်သးလဲၣ်နၤ. ပှၢ်ပူၤကွံာ်ဒုးတသီခံသီလံနၤဖံ တဲဝဲဒၣ်လၢတဝီဃၢၤန့ၣ်နၤတဲဝဲ ကွၢ်ဒီးဆီဒီးယလဲၤခီလဲၣ် တဲတဘၣ်ဘၣ်နၤ ဆီဒီးတဘၣ်နီတမံၤယဲၢ်ဘၣ်နကွၢ်ဒီး လီၤဂာ်ဒ်သိးပှၤတပၢၢ်အီၣ်သူၣ်အပှ့ၤ လီၤဂာ်ဒ်သိးပှၤတပၢၢ်ဝဲအဘ့ၣ်အညၣ်ဘၣ်တဲဝဲ. အကိာ်န့ၣ် သူၣ်အပှ့ၤမတၤလီၤမၢ်ကၠီနၤတဲဝဲ. အသွံၣ်အသွံဒီးတလီၤဒီးယဲၢ်ဘၣ်နၤ ပှၤဆီသံရုၢ်လီၤဖံဧၢတဲဝဲ. အဃိန့ၣ်နၤ ဃုဒီးဃုတဘၣ် မၢပှၤဒူဖိတဝီဖိကိးကွၢ်ဟုၣ်ဒီးပှၤတထံၣ်နီၤ. တၢ်န့ၣ်ခံသီသၢသီန့ၣ် ပှၤဆီသံကဘ့ၣ်ခံဘ့ၣ်, ခံသီသၢသီဒီးပှၤဆီသံဒီးတဘ့ၣ်ခံဘ့ၣ်ဒီးဖံတဲဝဲ. နာ်က့ဒီးမ့ၢ်တၢ်တဂ့ၤတဝါဘၣ်နုာ်လီၤကျီလၢတဝီဃၢၤ မ့တမ့ၢ်ဘၣ်တဝီကတီၢ်ထံးမံၤမံၤဧါနၤ တဲတဘၣ်ဘၣ်ဖံတဲဝဲ. သနာ်က့ဒုးခဲဒုး ပသ့ၣ်ညါလၢနမ့ၢ်ဖံဝါခိၣ်, ဖံဝါခိၣ်ဒုး တၢ်သံတၢ်ဘၣ်အိၣ်တက့ၤဒီးလီၤဖံတဲဝဲ, သနာ်က့တဝီသးပှၢ်ဂၤဒုး အဝဲသ့ၣ်ညါနၤလီၤမ့ၢ်နီၤ, နသ့ၣ်ညါလီၤမ့ၢ်ညါနၤ အိ သုအိၣ်တဝီယ့ၢ်ဖဲလဲၣ်နၤ, တဝီဒီးတဝီအါဒီးယ့ၢ်နၤဖံလံတဲဝဲ, အိ တဝီသးပှၢ်အဝဲန့ၣ် အဝဲန့ၣ်ဖံတဲဝဲ, အိ တဝီသးပှၢ်ဂၤန့ၣ်ဧါ, တဝီသးပှၢ်ဂၤဒုးဖံသ့ၣ်ညါဝဲတဲဝဲ, တၢ်တဂၤန့ၣ် အပူၤကွံာ်လၢညါကၢၤန့ၣ်နၤ, တချုးထီၣ်တဝီသးပှၢ်ဂၤဒံးဘၣ်န့ၣ် ဖံလဲၤဟးအိၣ်တကိးတုၤမးမးလီၤ, ဖဲဖံသးပှၢ်ဒိၣ်ထီၣ်လီၤ ဖံလဲၤတတုၤကရီလၢၤဘၣ်, ပှၤနတဲတဘျီညါဒုးထီၣ်သဝီသးပှၢ်လံနီၤ, အထီၣ်သဝီသးပှၢ်လံဖံဧၢ, န့ၢ်တယံာ်ဒံးဘၣ်တဲဝဲ, သနာ်က့ဒီးတဲဝဲ တၢ်ကဲထီၣ်သးဒ်ဟးဃုသ့ၣ်ညါခီၣ်ထံးခီၣ်ဘိဒီးဃုတဘၣ်နီတကၠိၢ်ဒီး အဝဲတဲဝဲဝဲန့ၣ်နီၤ, လဲၤထီၣ်ကိးဝဲဖံဝါခိၣ်ဒံး, အိၣ်ဝဲတဝီန့ၣ်လၢကစၢၢ်ဖးဒိၣ်ခီၣ်ထံးဒီးန့ၣ်နီၤ, အတဝီန့ၣ်အိၣ်ဖဲန့ၣ်ဖဲန့ၣ် လဲၤကးဖဲပှၤဒူဖိတဝီဖိန့ၣ်, ပှၤဒူဖိတဝီန့ၣ်ကျၢၤလီၤတဲပၠးနၤလီၤ. အိ မ့မ့ၢ်ဒ်န့ၣ်ဂ့ၤလံ, ဂ့ၤလံဂ့ၤလံနီၤ, မ့ၢ်တဝီသးပှၢ်ပှၤန့ၣ်ဒုးဖံသ့ၣ်ညါလီၤတံၢ်ဝဲသု, ဖံကဘၣ်လဲၤ, ဖံတလဲၤဘၣ်ဒုးဖံအိၣ်သ့ဝဲလဲၣ်ဒၣ်အံၤ, ပှၤနတဲထီၣ်တဝီသးပှၢ်လံနီၤ, ဖံထီၣ်တဝီသးပှၢ်လံနၤ, ကဲ မ့မ့ၢ်ဒ်န့ၣ်ဒီး ဖံကွၢ်ဝဲမုၢ်မဲာ်လါမဲာ်ဒုးတအိၣ်လၢၤဘၣ်နၤဖံလံ, သနာ်က့သုဟဲဒၣ်အံၤဒုး အိၣ်ဘှံးအိၣ်သါန့ၣ် အီၣ်မ့ၤအီထံဝံၤလံဧါသုဒၣ်အံၤ, အီၣ်မ့ၤအီထံဝံၤဒၣ်ဝဲလဲၣ်ဖံတဲဝဲ, အီၣ်မ့ၤအီထံမ့ၢ်တဝံၤဧါန့ၣ် ဖံကဒိထီၣ်မ့ၤဒိထီၣ်ထံနီၤ, ကဲဖိမုၣ်ဧၢ ဒိထီၣ်မ့ၤဒိထီၣ်ထံဒ်အံၤ, လၢနတံၤသ့ၣ်မတၤကအီၣ်မ့ၤအီထံလၢအံၤ ခဲန့ၣ်ဘျီန့ၣ်နီၤ ပှၤဒူဖိတဝီပှၤန့ၣ်နၤ လၢလဲၤဆှၢဝဲဒၣ်နီၤ ပှၤတမှံၤသ့ၣ်တဖၣ်န့ၣ် တဲထီၣ်က့ၤဝဲ ကဲဖံဧၢ မ့မ့ၢ်ဒ်န့ၣ်ဒုး သ့ၣ်ညါလီၤတံၢ်လီၤဆဲးလီၤဒုး, ဘၣ်သ့ၣ်သ့ၣ်ဒီးတဘၣ်နီတမံၤဘၣ် ကက့ၤဆိပာ်စၢၤတပာ်အိၣ်လီၤ. တၢ်ဘျုးတၢ်ဖှိၣ်လီၤဖံလံဧၢ, တၢ်ဘျုးတၢ်ဖှိၣ်ဘၣ်စံးဘျုးစံးဖှိၣ်နၤလၢနဟဲဆှၢပှၤတမှံၤအံၤ, ဟဲဟံၣ်တဘၣ်ဝဲဒီး နဟဲပျးအီၤတၢ်ဘျုးတၢ်ဖှိၣ်ဒိၣ်မးဖံလံ. မ့ၢ်ဖံတဲဝဲ တၢ်ကက့ၤဒီးလီၤ. ပှၤတဂၤန့ၣ် ဝဲစံၣ်လီၤလီၤန့ၣ်က့ၤလီၤတဲဝဲန့ၣ် ခဲန့ၣ်ဖံဝါခိၣ်န့ၣ်နီၤ ဒီးဖိလံၤသ့ၣ်တဖၣ်န့ၣ် ဖီတံၢ်အီၣ်ဝဲပှၤတမှံၤတဘျီတၢ်န့ၣ်တဲဝဲ ဖီတံၢ်အီၣ်အီၣ်မ့ၤအီထံမတၤဝံၤလၢာ်လီၤန့ၣ်နီၤ ခဲန့ၣ်ဒီး မ့ၢ်ဘၣ်အခါလၢပကတဲမးဘၣ်မံဘၣ်ဂဲၤမးနီၤ တဲသကိးတၢ်ပျံၤဝဲယဲနီၤ ခဲန့ၣ် ဘူးထီၣ်လၢပဖိမုၣ်ကွၢ်နါလီၤန့ၣ်မံနီၤ မံလီၤဒီးတုၤလၢမုၢ်ဝါထီၣ်ဂီၤဂီၤလီၤန့ၣ် ဖံဝါခိၣ်န့ၣ်ဂီၤမးတဲဝဲနီၤ ကိးဂဲၤထၢၣ်ဝဲပှၤတမှံၤသၢဂၤန့ၣ် တဲဝဲဖံလံၤ ဂဲၤထၢၣ်အီၣ်မ့ၤဟီနၤ ဝံၤပှၤတမှံၤသၢဂၤန့ၣ် ဘၣ်လီၤမ့ၢ်ဟးလီၤဘှံးမံမုာ်ဧါတဲတဘၣ်ဘၣ်နၤ နီၣ်ထီၣ်သးန့ၣ်အီၤကျိၤကျါကျိၤကျါကျိၤကျါ ဒီးဖျီၣ်ဖံနၤအံၤ နဖီအီၣ်မ့ၤဂီၤလီၤ. ပဝဲပကဲပှၤကစၢၢ်ခိၣ်ဒီးဂီၤလီၤဖံဧၢ ဖံလံၤဧၢတဲဝဲ ပအီၣ်လီၤအီၣ်လီၤ အီၣ်ဘျီဒီးပကက့ၤဒီးလီၤနီၤ. ခဲန့ၣ်ဘျီန့ၣ်နီၤ အဝဲသ့ၣ်န့ၣ် ဂဲၤထၢၣ်အီၣ်မ့ၤအီထံမတၤဝံၤလၢာ်ကတဲာ်ကတီၤသးလီၤန့ၣ် ဖံဝါခိၣ်န့ၣ်တဲထီၣ်ဝဲဒၣ် အဖိလံၤန့ၣ်မးနီၤ ကဲဖိမုၣ်ဧၢ မိၢ်ကလီၤမၢ်နီၣ်တတဲာ်တတီၤဖိနီၤ နာ်က့ဒ်န့ၣ် အိၣ်ဟံၣ်ဒီးဟးနၢ်စံၣ်နၢ်စိၤကြီတဂ့ၤအီၣ်အံၤ သနာ်က့ဟံၣ်ဃီဒီးတၢ်ဖိတၢ်လံၤအိၣ်ဒီးက့ၤ ဘၣ်မနုၤအဃိလဲၣ် တဘျီတခီၣ် အဝဲသ့ၣ်အိၣ်နၤန့ၣ် ပှၤကစၢၢ်ခိၣ်န့ၣ်လၢပှၢ်ဂၤပူၤတက့ၢ်မးနီၤ တဘျီတခီၣ်န့ၣ် နပာ်ဘုပာ်ဟု နပာ်မ့ၤ နာ်က့သ့ၣ်န့ၣ် ဆီမ့ၤန့ၣ် တဝဲထီၣ်အီၣ်တၢ်လၢဟံၣ်ပူၤဒီးအိၣ်နီၤက့ၤ တၢ်ဖိတၢ်လံၤသ့ၣ်တဖၣ်န့ၣ်တဲဝဲ ခဲန့ၣ်ဘျီဒီး မၢလိာ်ပိာ်ထွဲဝဲအဖိအလံၤမတၤဝံၤလီၤန့ၣ်နီၤ ဖံဝါခိၣ်န့ၣ်တဲထီၣ်ဝဲ ကဲဖိမုၣ်ဧၢ ကလဲၤလီၤ ဖံလံၤ ဖံကလဲၤလီၤတဲဝဲ ဖံဝါခိၣ်န့ၣ် ပိာ်ထီၣ်ဝဲပှၤတမှံၤသၢဂၤခံန့ၣ် တဲဝဲနီၤ က့ၤလီၤက့ၤဝဲလၢ အကစၢ်တဝီန့ၣ်လီၤ. ပှၤတမှံၤသၢဂၤတဲဝဲက့ၤနၤ က့ၤတက့ၢ် က့ၤတက့ၢ် က့ၤတက့ၢ်နၤ ပှၤဒီဒီနံၤနီၤ သံပူၤပှၢ်ပူၤနၤ တဲဝဲ က့ၤလီၤတုၤလၢတဝီကတီၢ်ထံးဘျီန့ၣ် တဲဝဲ မုၢ်ဟါနီၤ မုၢ်ဟါလီၤနၤ ပှၤဒူဖိတဝီဖိဒီးဘၣ်နီတမံၤဆိတမံၤ ဘၣ်နီတမံၤတဆိဘၣ်ဒီးကွၢ်စုၣ်လီၤဝဲန့ၣ်နီၤ ပှၤလဲၤကိးဝဲ သရၣ်ဟဲက့ၤတုၤလံမုၢ် ဘၣ်နီၢ်နီၢ်ဒီးကွၢ်လီၤဝဲဒီးသရၣ်တဂၤဘၣ်လၢပိာ်မုၣ်ဒီးမၤကယၢ်လီၤဒၣ်အံၤ ဘၣ်ကပ့ၢ်ယၤနၤ ဘၣ်နီၢ်နီၢ်ဒီးဆိကမိၣ်ဆံးဝဲဖံဝါခိၣ်နီၤ ဖံဝါခိၣ်န့ၣ်မူၤနီၢ်လီၤ တပာ်ဖျါစုမ့ၢ်ဘၣ်ဝဲန့ၣ် လဲၤတဘျီဃီလၢတဝီသးပှၢ်ဟံၣ်လီၤန့ၣ် တဝီသးပှၢ်န့ၣ် အိၣ်ခိးကွၢ်လီၤဝဲဖံဝါခိၣ်ခိၣ်ဃဲနၤ ခဲန့ၣ်ဟဲဝဲဘူးဒီး ဘူးဒီးဘူးဒီးနၤ ဟူတဝီသးပှၢ် အံၤ တဝီသးပှၢ်ဧၢ လဲၤကၠိန့ၣ်နၤ ဖံဝါခိၣ်ဟးက့ၤတုၤလံဝဲ အိ မ့ၢ်ဧါနၤ ကဲကဲကဲ ပိာ်မုၣ်ပှၢ် ဒါလီၤချီဒါလီၤမတၤ ပာ်လီၤထံပာ်လီၤနိပာ်လီၤဘျုးတၢ်ယါမီၤထူမီၤခွါအံၤ ဖံဝါခိၣ်ဟဲတုၤဒီးလံနၤ ဒါလီၤဝဲချီဒါလီၤဝဲနိနီၤ ပာ်လီၤဝဲတဘျုးသဲးသၣ်မီၤထူမီၤခွါထံချီမတၤဝံၤလီၤန့ၣ် ဖံဝါခိၣ်န့ၣ်ထီၣ်ဝဲဃဲနၤ တဝီသးပှၢ်န့ၣ်ကွၢ်လီၤဝဲလီၤန့ၣ် အ့ ဖံဧၢ အိၣ်ဆူၣ်အိၣ်ချ့ဖံမၤယဲလဲၣ်နၤ ပှၤတထံၣ်န့ၣ်အိၣ်သကိးကြီယၤဘၣ်ဒုးဖးယံာ်လံယဖံတဲဝဲ ပှၤကလဲၤထီၣ်လၢ နအိၣ်ဒီးကလဲၤထီၣ်ဟးဒီးတချုးဒီးယ့ၢ်ဘၣ် စးထီၣ်ဖဲထီၣ်ဝဲတဝီသးပှၢ်ဂၤ ကဲထီၣ်တဝီသးပှၢ်အံၤဖံဧၢ အိၣ်ဘှံးအိၣ်သါမးတချုးဘၣ်အံၤ ကဘၣ်စံၣ်ရီၤကျဲၤလီၤဒူသဝီကဒိၣ်ထီၣ်တၢ်ဂ့ၢ်တၢ်ကျိၤ ဒ်သိးခါဆူညါဒူသဝီကအိၣ်ဒီးကၠိအိၣ်ဒီးကီၢ်နီၤ ဒ်သိးကျဲမုၢ်ကျဲဘိကဂ့ၤထီၣ်အဂီၢ်န့ၣ် ဖံအိၣ်ဘှံးအိၣ်သါမးတချုးဘၣ်တဲဝဲ ဒီးပှၤဒူဖိတဝီဖိနၤ ဒီးတဝီခိၣ်နၢ်တဂၤခံဂၤအံၤ စံၣ်လီၤကျဲၤလီၤဒုးကိးနံၤဒဲးလီၤ. တယံာ်တမီၢ်ဘၣ်န့ၣ် အဖံတဲဝဲ အ့ ကဲထီၣ်သးမတၤလဲၣ် တဲတဘၣ်ဘၣ်, တသီခံသီဒီးဝၤဆီသံတဘ့ၣ်ခံဘ့ၣ်, တသီခံသီဒီးဝၤဆီသံတဘ့ၣ်ခံဘ့ၣ်နၤ, ယံာ်ယံာ်ဆီမ့ၢ်လၢာ်ဒ်ဝဲကမၤကျီလီၤကျီလၢပနၢ် တဲတဘၣ်ဘၣ်ဖံဧၢ, ဘၣ်ကိၢ်ဘၣ်ဂီၤအဃိန့ၣ် လဲၤကိးနၤဖံတဲဝဲ အီ ဘၣ်ကိၢ်ဘၣ်ဂီၤတဂ့ၤ ဘၣ်ကိၢ်ဘၣ်ဂီၤတဂ့ၤ ဖံတဲနီၤ တၢ်ခဲလၢာ်ခဲဆ့န့ၣ် ဖံမၤဘၣ်လီၤနီၤ. သနာ်က့ဒီးမုၢ်ဟါလံခဲမုၢ်ဆ့ၣ်ဂီၤဃီဘၣ်န့ၣ်နီၤ ဖံကကွၢ်လီၤန့ၢ်သု, နသုတဝီအံၤ ဘၣ်ဃးလၢတၢ်ဖိတၢ်လံၤသံအဂ့ၢ်အကျိၤန့ၣ်နီၤ မ့ၢ်ကဲထီၣ်သးဒ်လဲၣ်, သနာ်က့ဒီးခီၣ်ထံးခီၣ်ဘိန့ၣ်အိၣ်ဖဲလဲၣ်, ဖံမၤဘၣ်လီၤ ဘၣ်ကိၢ်ဘၣ်ဂီၤနီတမံၤတဂ့ၤဖံလံ. ခဲန့ၣ်ဘျီန့ၣ်နီၤ ဖီတ့အီၣ်အီၣ်မ့ၤအီထံအီၣ်သကိးဝဲ ဒီးပှၤလဲၤကိးဝဲဖံဝါခိၣ်နီၤ ကွၢ်တမှံၤသၢဂၤန့ၣ်နီၤ, မ့ၢ်ဘၣ်တဲကဲဝဲ အဝဲသ့ၣ်ကစၢ်တဝီလံမးနီၤ က့ၤတုၤဝဲန့ၣ်. ခဲဘျီဒီးအီၣ်မ့ၤအီထံဝံၤလီၤဒီး တဲထီၣ်ဝဲတဝီသးပှၢ်န့ၣ် ကဲတဝီသးပှၢ်ဧၢ ခဲအံၤဒီး လဲၤကိးဖံဝံၤလံ ပကက့ၤဆိတပၤဒီး ဒ်သိးဖံတဲဝဲအသိးန့ၣ် ခဲမုၢ်ဆ့ၣ်မးဒီး ပကထံၣ်က့ၤလိာ်သးတဲဝဲ. တၢ်ဘျုးတၢ်ဖှိၣ်လီၤ ဘၣ်ကိၢ်ဘၣ်ဂီၤတဂ့ၤနီၤ ဖံဝဲယသ့ၣ်ညါလီၤ မူနီၢ်နီၢ်လီၤ ဘၣ်ကိၢ်ဘၣ်ဂီၤတဂ့ၤ. အိၣ်ဒၣ်ဝဲဖဲဟံၣ်ဃီအံၤ တၢ်ကီတၢ်ခဲတအိၣ်နီတမံၤဘၣ်. ခဲန့ၣ်ဒီးတဝီသးပှၢ်ပှၤဒူဖိတဝီဖိသၢဂၤန့ၣ် ထိၣ်လီၤခိၣ်လီၤန့ၣ် က့ၤဝဲဒၣ်လၢအကစၢ်ဟံၣ်ကစၢ်ဃီနီၤ. ခဲဘျီဒီးဖံဝါခိၣ်န့ၣ်နၤ တဝီသးပှၢ်န့ၣ်တဲထီၣ်ဝဲကဲဖံဧၢ အါတိအါနၢ်တဂ့ၤနီၤ. သနာ်က့နၤဒီးပှၤဒုးသ့ၣ်ညါသ့ၣ်ခီသးလီၤတံၢ်လီၤဆဲးလီၤဖံအံၤ ပာ်န့ၣ်သိးနကစၢ်ဟံၣ်ကစၢ်ဃီ အံၤယၢ်ခိတခၢၣ်နီၤ ကွၢ်လၢနကလုာ်ကွၢ်လၢနခိတခၢၣ်န့ၣ်ဖံ ကွၢ် တၢ်ကီတၢ်ခဲအိၣ်နီတမံၤဘၣ်ဖံတဲဝဲ. ခဲန့ၣ်ဘျီန့ၣ်နၤ တဲသကိးတၢ်ဒီးဖံဝါခိၣ်န့ၣ်နီၤ တဲကဒံတဲကဒါဒီးမုၢ်နၤယီၤဘျီန့ၣ်နၤ တဲဝဲနီၤ ခဲန့ၣ်ဒီးတဝီသးပှၢ်န့ၣ် တဲထီၣ်ဝဲကဲဖံဧၢ ဝဲဒုးဘူၣ်သးမံနီၣ်လံနၤ ကဘၣ်က့ၤမံနီၣ်လီၤ. က့ၤမံက့ၤ က့ၤမံက့ၤ ဖံလံ ဖံနာ်က့န့ၣ်ဒီးဘူၣ်သးမံနီၣ်ယဲၢ်လံ. ခဲအံၤဘျီဒီးတဝီသးပှၢ်န့ၣ် က့ၤဝဲလီၤဒၢးဝဲဒီးဖိဒဲးလံၤန့ၣ် မံဝဲန့ၣ်လီၤ. ဖံဝါခိၣ်န့ၣ် အိၣ်ဝဲဖဲသၣ်လၣ်အိၣ်န့ၣ်တဲဝဲ အိၣ်ထံၣ်ကထံၣ်ဒီးနၢ်ကုလီၤတဒၢဒီးယဲၢ်လီၤနီၤ. ဖံဝါခိၣ်န့ၣ် ဖဲနၢ်ကုလီၤတဒၢအဆၢကတီၢ်န့ၣ်နီၤ ပှၤခဲန့ၣ် ပှၤဒူဖိတဝီအိၣ်ခံဂၤသၢဂၤနီၤ ပၢၢ်ထီၣ်လံနၤ ဝ့တဝီသးပှၢ် ဝ့တဝီသးပှၢ်နၤ ပှၤတဝီသးပှၢ်န့ၣ် ဂဲၤထီၣ်မးရီနၤ ဝ့ ဖံဝါခိၣ်နာ်က့သ့ၣ်နီၣ်သးတဂဲၤထီၣ်ဒီးယဲၢ်လီၤနၤ. ဒီးဘၣ်မတၤလီၤဒိဖု ဝ့ တဲတဂ့ၤနၤ ပနၢ်ဒုးဒီး ကၢ်လီၤကီလီၤတဲဘၣ်ဝဲတဲဝဲ တထံၣ်မိၢ်လံၤမိၢ်ပှၢ်ဝဲတၢ်တွံၢ်အီၤတဃာ်ကျါလံတဲဝဲ. ဒီးပနၢ်ဒီးတၢ်တွံၢ်အီၤတဃာ်ကျါလီၤယလဲၣ်နၤ နလဲၤကွၢ်ကွၢ်တဘျီ တဝီသးပှၢ်ဧၢ ကိးပသူလဲၤလိၤနၤတဲဝဲ ပနၢ်ဒုးဘၣ်မတၤလဲၣ်တဲတဘၣ်ဘၣ်နၤ. ပှၤတုၤလၢတဝီသးပှၢ်န့ၣ် နၢ်ဟူထီၣ်ယဲၢ်လီၤန့ၣ်နၤ ဖံဧၢ မၤက့ၤယလဲၣ်အံၤ ပနၢ်ဒီးထံၣ်မိၢ်လံၤမိၢ်ပှၢ်ဝဲတၢ်ကံၣ်တွံၢ်အီၤလၢပှၢ်ယီၤပူၤလံ. ကဲကဲကဲ မ့မ့ၢ်ဒ်န့ၣ်နီၤ အိၣ်ခိးအိၣ်ခိးအိၣ်အလီၢ်ဖဲလဲၣ်ဖံတဲ အလီၢ်ဖဲန့ၣ်နၤ ကဲလဲၤဒုးနဲၣ်ပၠးဖံတဘျီဃိနၤ. ပှၤဖံဝါခိၣ်န့ၣ်နၤနီၤ ကဲန့ၣ်ဝံထီၣ်ဝဲထၢၣ်ဖိမီၤဖိလီၤန့ၣ်နီၤ ကဲန့ၣ်တဝီသးပှၢ်န့ၣ် ဟ့ၣ်လီၤကွဲဘိတဘိ ဒိၣ်ဝဲထီၣ်ကပီၤကပြုၢ်ပာ်နၤ ကိးထီၣ်သးပှၤဒူဖိတဝီန့ၣ် ဒီဒူၣ်တဲဝဲ ထိလီၤဝဲခိၣ်လၢပကတဲမးနီၤ အဝဲ ပနၢ်ဒုးန့ၣ် ပှၤတၢ်တွံၢ်အီၤန့ၣ် တဲဝဲလဲၤဝဲလံနီၤ. လဲၤလဲၤလဲၤတုၤဝဲတၢ်တွံၢ်ပနၢ်လီၢ်န့ၣ် ပနၢ်ဒုးန့ၣ် တကိးသီၣ်လၢၤဘၣ်နီၤ ထံၣ်ဝဲတၢ်ကျိၤတဘိ သွံၣ်လဲၤလဲၤ တဲဝဲပနၢ်သွံၣ်မးနီၤ. ပှၤဒူဖိတဝီကွၢ်လီၤသးတဝီသးပှၢ်န့ၣ်တဂၤ တဂၤတဂၤနၤ ပှၤလဲၤဘူးအါဒၣ်အံၤ မ့ၢ်ဘီသူၣ်တၢ်ကဝဲၤဧါ တဲတဘၣ်ဘၣ် လဲၤတဖိပှၤဒုး စံၣ်ဝါနီတဘၣ်ဘၣ် မုၢ်နၤတၢ်ခံးထံၣ်ပူၤနၢကျဲဘၣ်နၤ. ပှၤတဝီသးပှၢ်န့ၣ် ကွၢ်လီၤက့ၤဝဲလၢတဖံဝါခိၣ်န့ၣ်နၤ ဖံမၤက့ၤယလဲၣ်အံၤဖံဧၢ, မ့ၢ်ဘီသူၣ်ဧါ မ့ၢ်တၢ်ဖိတၢ်လံၤဧါ မ့ၢ်မတၤဒုလဲၣ်ဖံဧၢ တယၤတဘၣ်ဘၣ်တဲဝဲ. ကဲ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  မ့မ့ၢ်ဒ်န့ၣ် ဘၣ်ကိၢ်ဘၣ်ဂီၤတဂ့ၤ ဘၣ်ကိၢ်ဘၣ်ဂီၤတဂ့ၤနီၤ ပှၤဒီးကၠီဝီလီၤနၤဧၢ, ဖံဝါခိၣ်န့ၣ် တဲထီၣ်ဝဲသီၣ်သဲတဂ့ၤအီၤ. ကဲတဝီသးပှၢ်ဟဲကၠီၤနကွဲဘိတဘိန့ၣ် ထံၣ်ကပီၤဒိတကဲးဖိနီၤ အံၤ ကၠီၤလၢကွဲဘိတဘိအံၤ အိၣ်ခိးယၤဖဲအံၤအီၤ လဲၤပိာ်အခံနီတဂၤတဂ့ၤ. ဖံဝါခိၣ်န့ၣ် ကၠီၤထီၣ်ဝဲဒီး တဝီသးပှၢ်ကွဲဘိတဘိတဲဝဲ, ခးချ့ထီၣ်ဘၣ်ဘၣ်အံၤလီၤ. ဖံဝါခိၣ်န့ၣ် တုၤလၢခးချ့ထီၣ်လီၤန့ၣ်နၤ လဲၤဃီၤဝဲလၢတၢ်တွံၢ်ဝဲပနၢ်န့ၣ်အလီၢ်န့ၣ်တဲဝဲ, လဲၤဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်လီၤန့ၣ် တဘူးဒံးလီၤန့ၣ် ဖံဝါခိၣ်န့ၣ်ကွၢ်ဝဲန့ၣ်တဲဝဲ အဝဲကၠီၤထီၣ်ဝဲကွဲဘိလၢတၢ်ဖီဖီန့ၣ် လ့ကွၢ်ဝဲန့ၣ် တၢ်ဖျါသူသူသူနီၤ ပတၢ်ဒုဒုန့ၣ်လဲၣ် တဲတဘၣ်ဘၣ်တဲဝဲ. တပြံဘၣ်နီၤ အိၣ်ဝဲဒၣ်ဒီးဆူၣ်ဒီးဒ့းန့ၣ် တဲဝဲဒၣ် အီၣ်ဝဲဒၣ်ပနၢ်သူၣ်သးနီၤ ဘၢအီၣ်ဝဲပနၢ်န့ၣ်နၤ. ပှၤကၠိဖံဝါစွဲဝဲလဲၣ်နီၤ ဖံဝါခိၣ်န့ၣ်ကွၢ်ဃီၤဃဲနၤ, ဟ့ မတၤလဲၣ်, ဟဲဟုအီၣ်ပှၤဒူဖိတဝီဖိပနၢ်နၤလၢတဝီပူၤမတၤလဲၣ်. ဝံၤ အဝဲနၢ်ဟူဝဲလၢဖံဝါခိၣ်ကိးပသူတၢ်ယါလီၤန့ၣ်နၤ, အဝဲဂဲၤဆၢထၢၣ်မးရီၤ တဲဝဲတပြံဒုဘၣ်နီၤ. ပှၤဝဲဆၢထၢၣ်လီၤတၢ်န့ၣ် အဝဲကဟဲတဖိဝဲဒၣ်ဖံဝါခိၣ်နီၤ, ဖဲကဟဲတဖိဝဲဖံဝါခိၣ်အဆၢကတီၢ်န့ၣ်နီၤ ဖံဝါခိၣ်န့ၣ်ရိးထီၣ်တၢ်အူတၢ်ပီလံနီၤ. ဖံဝါခိၣ်န့ၣ်ရိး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 ဖံအဝဲနၤ, ဖံဝါခိၣ်န့ၣ်အူသူလီၤဝဲဒၣ် ဒ်သိးဝဲအူကလံၤန့ၣ်တဲဝဲ တကၠိလီၤန့ၣ် ကဲထီၣ်ဝဲဖျၢၣ်တဘ့ၣ်ဘ့ၣ်န့ၣ် ထဲစုခိၣ်သၣ်န့ၣ်တဲဝဲ, ဖျၢၣ်သ့ၣ်တဖၣ်န့ၣ် အိၣ်မးဘ့ၣ် 40 50 န့ၣ် တဲဝဲ လဲၤယူၤဝဲတီတီ ဖဲတၢ်သူသူန့ၣ် အီၣ်ဝဲပနၢ်န့ၣ်, ပှၤတကၠိဖိတၢ်သူသူန့ၣ် ကိးပသူလံနီၤ. ဖဲတၢ်သူသူဒုန့ၣ် ကိးပသူတၢ်ဆၢကတီၢ်န့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် စုတနီၤခီၣ်တနီၤနီၤ တဲဝဲ, ခိၣ်ကဖီနၢ်ကဖီပျံၤတၢ်ဖုးတၢ် တဲဝဲ, ပှၤဘၣ်နီၤနီၤန့ၣ် မ့ၢ်ကဘၣ်ထီၣ်သံက့ၤဧါနၤ မ့ၢ်ဘၣ်က့ၤစံၣ်ဧါ တဲတဘၣ်ဘၣ် တဲဝဲ. တဝီသးပှၢ်န့ၣ် တဲဝဲဒ်လဲၣ်န့ၣ် စံၣ်တဂ့ၤ စံၣ်တဂ့ၤနီၤ တၢ်ဝဲဖံဝါခိၣ်လီၤနီၤ ဖံဝါခိၣ်မၤဝဲလီၤ. သနာ်က့န့ၣ် ဘၣ်ကိၢ်ဘၣ်ဂီၤတဂ့ၤ ခိးကွၢ်ဆိ ဖံဝါခိၣ်မ့ၢ်ဟးက့ၤဒီး ပကသ့ၣ်ညါဘၣ်တၢ်အဆၢလီၤမးနီၤ. ပျံၤတၢ်ဖုးတၢ်နီတဂၤတဂ့ၤ. ခဲန့ၣ်တုၤလၢကနဲဖျၢၣ်သ့ၣ်တဖၣ်န့ၣ် အ့ၣ်ဝဲတၢ်ဖးဒိၣ်န့ၣ်န့ၣ် ကိးဝဲတကဲလၢၤဘၣ်လီၤန့ၣ် ကနၣ်ဝဲတလိၤညါလၢၤဘၣ်နၤဧၢ. ကွၢ်ဟ့ဃီၤဝဲဒၣ်ဖံဝါခိၣ်န့ၣ် အိၣ်မးမဲာ်သၣ်အိၣ်မးလံဟဲနၤ မဲာ်သၣ်အိၣ်ဂီၤအိၣ်နၤတဲဝဲ. မဲာ်သၣ်ခံတအိၣ်န့ၣ် တဲဝဲဒၣ်ထဲဃီၤသၣ်န့ၣ် က့ၤစံၣ်ဝဲလၢပှၢ်ယီၤပူၤန့ၣ်နီၤ ကိးပသူဝဲကဒၢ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 လီၤမၢ်တဲဝဲ. ပှၤတကၠိဖံဝါခိၣ်န့ၣ် ဂ့ၤဂုာ်မးခိၣ်ယံာ်လီၤနီၤ. ဖဲဖံဝါခိၣ်ဂ့ၤဂုာ်ဆၢကတီၢ်န့ၣ် တဲဝဲ ဖျၢၣ်သ့ၣ်တဖၣ်န့ၣ် လူဝဲတၢ်ဒုန့ၣ်နီၤ လူဝဲနာ်က့သ့ၣ်ဖံဝါခိၣ်န့ၣ် တဲဝဲ တမၤဆူးမၤဆါအီၤအါလၢၤဘၣ်နီၤ. ဖံဝါခိၣ်န့ၣ် က့ၤရိးပျၢ်က့ၤဝဲကဒံကဒါလီၤန့ၣ် တဲဝဲဒၣ် တၢ်လၢကနဲဖျၢၣ်သ့ၣ်တဖၣ်န့ၣ် ဖံဝါခိၣ်ဒိးလီၤဝဲဒီးအထၢၣ်ကညီသူသူလၢန့ၣ် တဲဝဲ ဟးက့ၤဝဲလီၤဖဲန့ၣ် တဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ်နီၤ. တုၤလၢတၢ်ခဲလၢာ်ခဲဆ့ ပကတဲမးဖျၢၣ်သ့ၣ်တဖၣ်ဟးက့ၤဝဲလီၤဝံၤလၢာ်လီၤန့ၣ် ဖံဝါခိၣ်န့ၣ်နၤ ကိးကၠိက့ၤတဝီသးပှၢ် ဖံဝါခိၣ်ကလုၢ်သီၣ်လီၤလံနၤ. တဝီသးပှၢ် ဖံလံၤ, လ့လ့လ့ စံၣ်လံလီၤမၢ်လၢာ်လံ ဖံလံၤတဲဝဲ. ပှၤဆိတဝီသးပှၢ်န့ၣ် နၢ်ဟူထီၣ်ဝဲလၢဖံဝါခိၣ်ကလုၢ်လီၤန့ၣ်နၤ တဲထီၣ်ဝဲဒ်လဲၣ်န့ၣ် ကဲ ပကလဲၤကွၢ်တဘျီနၤ. ပှၤလဲၤဘူးဝဲနၤတဝီသးပှၢ်, ဒီးလဲၤဘူးဝဲ ဖံသးပှၢ်ပှၤသးပှၢ်ဒီတဂၤညါ လဲၤတဘၣ်နီတမံၤ, သုဒီးနီၣ်ဒိၣ်နီၣ်ထီဒီး, တမ့ၢ်သုသးပှၢ်တဲန့ၢ်တၢ်ဒံးဒီး သုပျံၤတၢ်ဖုးတၢ်တဘၢဘၢဒုးမ့ၢ်ဝဲလဲၣ်. ကဲ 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 ပတဝံဒိၣ်ခံဃၢဘၣ် ပကလဲၤလီၤ. အဝဲသ့ၣ်န့ၣ်နၤ နၢ်ဟူထီၣ်ဝဲတုၤလၢတဝီသးပှၢ်တဲထီၣ်ယဲလီၤန့ၣ် မၤတဘၣ်ဘၣ်နီၤ ကဘၣ်လဲၤလီၤတဲဝဲ ပီထီၣ်ဝဲတဝီသးပှၢ်ခံလီၤနီၤ. ပီထီၣ်ပီ, ပီထီၣ်ပီနၤ လဲၤဝဲတဘူးတယံၤလီၤန့ၣ် ကွၢ်ကၠိဝဲဖံဝါခိၣ်န့ၣ် ဆၢထၢၣ်ဝဲဒၣ်လၢပနၢ်ဒုန့ၣ် ခီၣ်ထံးလံနီၤ. ဖံဝါခိၣ်န့ၣ်ကွၢ်လီၤဒီး တၢ်သူၣ်လၢာ်သးလၢမးယံလီၤနီၤ. အံၤတဝီသးပှၢ် တၢ်ဝဲဒီးဟဲတုၤ မ့ၢ်တုၤမးယကတဲပၠးနၤနီၤ. ခဲန့ၣ်ဘျီန့ၣ် တဲဝဲ ပှၤဒူဖိတဝီဖိဒီးတဝီသးပှၢ်လဲၤတုၤကွၢ်လီၤဝဲန့ၣ် အ့ၣ်အ့ၣ် ဒီးကွၢ်ဒီးဘီသိၣ်စုမ့ၣ်လီၢ်တမံၤဒီးယ့ၢ်ဘၣ်နီၤ, ခ့မ့ၣ်စုမ့ၣ်လီၢ်တမံၤဒီးယ့ၢ်ဘၣ်နၤ. ပှၤတဝီသးပှၢ်န့ၣ် တဲဝဲတမ့ၢ်ဘၣ်အံၤ ဖံတၢ်တခါအံၤမ့ၢ်မတၤလဲၣ် မၤတဲပၠးအီၣ်ဘၣ်ကသ့ဧါနၤ, မ့ၢ်လီၤပျံၤလီၤဖုးရၤလံဖံဧၢ, တၢ်အံၤဘီသိၣ်ဝံဘီသိၣ်နါ တၢ်ယိၤတၢ်ပျဲၤဒုးမ့ၢ်ဝဲလဲၣ်နီၤ. တၢ်ဝဲအံၤဒုး ဖံတဲပၠးသုဒုး က့ၤလီၤတဲပၠးသုလၢတဝီပူၤခဲကိးမးမးနီၤ, ခဲအံၤဒီးမၤတဘၣ်ဘၣ် ပနၢ်ဒုးပာ်က့ၤယါအံၤ မ့ၢ်ကဟဲဒီးယၤတဲတဘၣ်ဘၣ်နီၤ. ဘၣ်သ့ၣ်သ့ၣ်မ့ၢ်ဟဲဒုး ဖံကဘၣ်မၤလၢဘၣ်ကၠိၣ်လီၤမးနီၤ, ဘၣ်ကိၢ်ဘၣ်ဂီၤဒုးတအိၣ်နီတမံၤဘၣ်. သနာ်က့ဒီးတၢ်ကဝဲဒုး ဖံတသ့ၣ်ညါခဲလၢာ်ခဲဆ့ဒံးဘၣ်နီၤ. တၢ်လၢပှၤအီၣ်တၢ်တခါအံၤန့ၣ်နီၤ မ့ၢ်ပှၤတ့ထီၣ်ဝဲဒီးတၢ်အူတၢ်ပီဧါ, မ့တမ့ၢ်အကစၢ်အိၣ်ဧါနီၤ, မ့ၢ်ပှၤဂဲၤဝဲတၢ်အူတၢ်ပီအသူဧါဒုး ဖံတသ့ၣ်ညါလီၤတံၢ်လီၤဆဲးဒံးဘၣ်. ဖံမ့ၢ်သ့ၣ်ညါလီၤတံၢ်လီၤဆဲးမးန့ၣ် ဖံကတဲပၠးသုနီၤ, တၢ်ဝဲအံၤန့ၣ် မ့ၢ်ဝဲတၢ်မုၢ်ဃၢ်ဖံလံ, တၢ်မုၢ်ဃၢ်ဖးဒိၣ်လီၤ, အီၣ်သူအီၣ်ကလီၤတၢ်နီၤ. အိၣ်ဝဲခံထံၣ်လီၤ, တၢတထံၣ်န့ၣ် အကစၢ်မ့ၢ်တအိၣ်ဘၣ်န့ၣ်နီၤ ပှၤကတ့ထီၣ်ဝဲလၢတၢ်အူတၢ်ပီလီၤ ဖံလံတဲဝဲ. အီ မ့ၢ်ဧါ, ဖံဧၢ, ခွံတလၢ်ဘၣ်ယ့ၢ်လီၤ, မ့ၢ်သ့ၣ်ညါဒုးမၤလီၤမၢ်က့ၤမၤသံက့ၤဒ်ဖံဧၢ. အိၣ်ယံာ်ယံာ်ယံာ်ယါဒုးန့ၣ်နီၤ ပှၤတၢ်ဖိတၢ်လံၤသံမ့ၢ်လၢာ်ဒုး ဟးဝါတၢ်ဖံးအီၣ်မၤအီၣ်က့ၤတသ့လၢၤဘၣ်, ဖံတဲဝဲ. ကဲ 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 မ့မ့ၢ်ဒ်န့ၣ်ဒီး မုၢ်လါတအိၣ်လၢၤဘၣ်နီၤ, မုၢ်နၤဒီးယီၤထီၣ်လံနၤ, ပှၤ ပှၤ ပှၤ, ဘၣ်နီတမံၤဘၣ် ဘၣ်နီတမံၤဘၣ်ဖံလံ, ဖံကကွၢ်ကျဲၤလၢအဂ့ၤကတၢၢ်လီၤနီၤ. တဝီသးပှၢ်ဒီးဖံဝါခိၣ်န့ၣ် ကိးထီၣ်လိာ်သးလီၤန့ၣ် တဲဝဲ ထိးလီၤဝဲခိၣ်လၢတဝီပူၤန့ၣ် ဟးက့ၤဝဲန့ၣ်လီၤနီၤ. ဟးက့ၤတုၤလၢတဝီလီၤနၤ ပှၤဒူဖိတဝီဖိဒုး ပၢလၢပၢ်လၢ် ပၢလၢပၢ်လၢ် သံကွၢ်သံဒိးလိာ်သးနီၤ, မတၤဒုးတၢ်ကလုၢ်သီၣ်ခါလဲၣ်. လၢမထုမရူပဖံဖုအစိၤနီၤ, လီၤက့ၤလၢပစိၤအံၤ တထံၣ်ဘၣ်နီတဘျီဘၣ်, ထံၣ်ဘၣ်လၢတဘျီညါအံၤ, မ့ၢ်လီၤပျံၤလီၤဖုးတဘၢဘၢအံၤညါလဲၣ်နီၤ, ဘၣ်နီၤနီၤဒီးသံကွၢ်သံဒိးလိာ်သးဒီး, ဘၣ်နီၤနီၤဒီးထဲးယၤတဘၣ်ဘၣ်, ဘၣ်နီၤနီၤဆိကမိၣ်လၢကစၢၢ်ကစၢ်နီၤ, မ့ၢ်သ့ၣ်ကစၢ်ဝၣ်ကစၢ်ကိးပသူဧါ, မ့ၢ်တၢ်ကစူၤကစၢ်တမံၤမံၤမးနီၤ. သနာ်က့န့ၣ် ဖံဝါခိၣ်န့ၣ် တတဲပၠးဝဲဒံးဘၣ်, ဖံဝါခိၣ်န့ၣ်တတဲကြီတၢ်ဘၣ်မးနီၤ, ဘၣ်မနုၤအဃိလဲၣ်, အဝဲန့ၣ်အါကိၢ်အါထါဝဲဘၣ်ဃးလၢတၢ်အူတၢ်ပီတၢ်ဒွးတၢ်ကၢ်လီၤ. အဝဲတဲနါစိၤ တဲနါစိၤကြီတၢ်ဘၣ်မးနီၤ, တၢ်လၢဖံဝါခိၣ်န့ၣ် တထံၣ်လၢမဲာ်ဘၣ်န့ၣ်တဲဝဲ. ခဲန့ၣ် ဖံဝါခိၣ်န့ၣ် တဲထီၣ်က့ၤဝဲတဝီသးပှၢ်ဒီးပှၤဒူဖိတဝီဖိန့ၣ်နီၤ, ဘၣ်ကိၢ်ဘၣ်ဂီၤတဂ့ၤ, အ့ၣ်က့ၤဟံးက့ၤကစၢ်တဂၤ တၢ်မံတၢ်ဂဲၤခဲမုၢ်ဆ့ၣ်မးနီၤ, မ့ၢ်ကဲထီၣ်သးဒ်လဲၣ်ဒ်လဲၣ်, ပမ့ၢ်သ့ၣ်ညါမးန့ၣ် ဖံကတဲပၠးသုနီၤ. ခဲန့ၣ်ဘျီဒီးပှၤဒူဖိတဝီဖိသ့ၣ်တဖၣ်န့ၣ်နီၤ တီၢ်မုၢ်ပဒံပရၢသးလၢတဂၤကစၢ်ယံကစၢ်ဃီက့ၤကဒါဝဲန့ၣ်လီၤ. ခဲန့ၣ်နၤ တုၤလၢလဲၤပူၤကွံာ်သးတနၤ မုၢ်ဆ့ၣ်ဝါထီၣ်တနံၤတဘျီန့ၣ်နီၤ, မုၢ်ဝါထီၣ်ဂီၤဂီၤနီၤအံၤနၤ, ပှၤဖံဝါခိၣ်န့ၣ် တဲထီၣ်ဝဲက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 ဲ တဝီသးပှၢ်ဧၢ, ဟံးန့ၢ်ဝဲသးထံတဘျၢၣ်နီၤ, ဘျၢၣ်န့ၣ်ပှဲၤပှဲၤကၠိကၠိန့ၣ်, ဒုးလီၤဆံၣ်အီၤနီတဘျီတဂ့ၤနီၤ, ဟဲက့ၤပာ်လီၤဖဲသးမဲာ်ညါအံၤတဲဝဲ. ခဲန့ၣ် တဝီသးပှၢ်န့ၣ် ဟံးဝဲလီခီသ့ၣ်ဖျၢၣ်တဘ့ၣ်တဲဝဲ, ဘျၢၣ်န့ၢ်ဝဲထံဆှံဆှံဖိတခွးနီၤ, ခဲန့ၣ်ဟဲက့ၤပာ်လီၤဝဲဖဲဖံ အဝဲဒၣ် အဝါခိၣ်အမဲာ်ညါန့ၣ်ဃဲနၤ, ပှၤဒူဖိတဝီတကၠိ ဟဲလံ, တကၠိတကၠိဟဲလံခံဂၤသၢဂၤ, ခံဂၤသၢဂၤနၤ, ပှၤယံာ်ထီၣ်ယံာ်ထီၣ်တဝီသးပှၢ်ဟံၣ်န့ၣ် ပှဲၤညီယံာ်နၤ, ကဲဖံဧၢ, ပဝဲဒုးတၢ်ဆၢကတီၢ်ဘၣ်လံဧါသ့ၣ်ဖံတဲဝဲ, တၢ်ဆၢကတီၢ်ဘၣ်လံနီၤ, ဖံဝါခိၣ်န့ၣ်တဲဝဲ, ဒွဲၣ်ထီၣ်ဝဲပနဲတဘိနီၤ, တီၣ်ထီၣ်ဝဲဒီးတဘျုးတမီတဲဝဲ တီၣ်ထီၣ်ဝဲဒီးတဘျုးတမီလီၤန့ၣ်နီၤ, ဃ့ထီၣ်ဝဲဒ်လဲၣ်န့ၣ်, ကဲ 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 ကဲနီၤ, ဖုဖးဒိၣ်ဖံဖးဒိၣ်ဧၢနီၤ, တၢ်သးအဲၣ်ဒိးသ့ၣ်ညါမးနီၤ, ဖဲတဝီသးပှၢ်တၢ်လံၤဖိတဝီအံၤမတၤဒုးကဲထီၣ်သးလဲၣ်, ပှၤတၢ်ဖိတၢ်လံၤသံကၠူၣ်မဲာ်ကဲၤမဲာ်နီၤ, သံဒုးကွၢ်တဘူၣ်ဘၣ်နၤ, သနာ်က့ဒုးမနုၤဒုးထံၣ်လီၤနီၤ, မတၤဒုးလဲၤတဲတဘၣ်ဘၣ်, သနာ်က့ဒီးခဲအံၤဒီး အဝဲနသုကဒုးသ့ၣ်ညါယၤမးနီၤ, ခဲန့ၣ်ကးထီၣ်ဝဲဝံၤလီၤန့ၣ် ဖံဝါခိၣ်န့ၣ်နၤ တဲဝဲတူၢ်လီၤခွဲးခွးဝဲဒၣ်ထံတခွးန့ၣ် တဲဝဲဒီးစုနၢန့ၣ် အူလီၤဝဲတၢ်အူတၢ်ပီလီၤနီၤ, ဖံဝါခိၣ်န့ၣ်ရိးလံနၤ, ရိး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 နၤ, ပှၤဖံဝါခိၣ်န့ၣ်ရိးဝဲတဖျၢၣ်လီၤန့ၣ် တဲဝဲ ကွၢ်လီၤဝဲဖဲထံခွးလီၤန့ၣ်အပူၤန့ၣ်နၤ, ပှၤယၢ်ခီ ယၢ်ခီ ယၢ်ခီနၤ, ပှၤအဆၢတဖျါဒံးဘၣ်နၤဧၢ, အဝဲရိးထီၣ်ဒီးတၢ်အူတၢ်ပီလီၤလံနၤ, ရိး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 နၤ, ပှၤရိးဝဲတဖျၢၣ်လီၤန့ၣ် ခွံခွးလီၤဝဲအူသူၣ်လီၤဝဲန့ၣ် ကွၢ်ဝဲန့ၣ် အဆၢတဖျါဒံးဘၣ်နၤ ပှၤတၢ်ခါဝဲထံယၤတဘၣ်လဲၣ်နၤ, ဒီးတၢ်ဒွးဒီးဒွးဒီးထံဒီးပူၤဝဲလၢညါဒီး တၢ်အံၤဒီးဆၢဖျါဒီး တၢ်ခါအံၤနမ့ၢ်ဆူၣ်ရၤလဲၣ်နၤ, ခဲန့ၣ်ဒီးဖံဝါခိၣ်န့ၣ်သ့ၣ်ညါဝဲလံနၤဧၢ, တၢ်ဝဲကဘၣ်မၤလၢဆူၣ်လီၤ, ဘၣ်ကသ့ၣ်ညါဘၣ်လီၤနီၤ, မ့ၢ်မၤလၢကၢ်ဒုးတသ့ၣ်ညါဘၣ်ဘၣ်နၤ, ဖံဝါခိၣ်န့ၣ်ရိးလီၤလံ, ရိးရိးရိးဒီးပှၤဖးယံာ်ညါနၤဧၢ, ခွံခွးလီၤဝဲစုနၢခိၣ်သၢထံၣ်န့ၣ် ကွၢ်လီၤဝဲဖဲထံခွးလီၤန့ၣ်ပူၤန့ၣ်နီၤ ပှၤဖံဝါခိၣ်န့ၣ်မဲာ်ချံကျိထီၣ်မးယံာ်လီၤနီၤ, ပှၤအံၤနၤ ပှၤဂ့ၤဂုာ်ခိၣ်ယံာ်လီၤနၤ, ပှၤကၠိလီၤဒုးတဲထီၣ်ဝဲဒ်လဲၣ်န့ၣ်, ကဲ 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 တဝီသးပှၢ်ဧၢ, အံၤ နထံတခွးလူၤဂ့ၤဘၣ်လံ, တၢ်ဝဲကဘၣ်တဲပၠးသုလီၤနီၤ, ပှၤတၢ်အံၤဆိဒံးနီၤ, မ့ၢ်တဆိဘၣ်ဒုးဘၣ်သ့ၣ်သ့ၣ်ဒုးသုတဝီဒုးကဘၣ်တိဘၣ်ဝဲတၢ်ကီတၢ်ခဲတၢ်စုၣ်မဲာ်ကဲၤမဲာ်ဒိၣ်ဒိၣ်မုၢ်မုၢ်လီၤနီၤ. ခဲန့ၣ်ဘျီန့ၣ် တဝီသးပှၢ်န့ၣ် လဲၤလူက့ၤထံတခွးန့ၣ်ဘျီန့ၣ်နီၤ, တဲထီၣ်က့ၤဝဲနၤ ပှၤဖံဧၢ, တဲပၠးအီၤအံၤ ပှၤဒူဖိတဝီဖိဒီး အဲၣ်ဒိးသ့ၣ်ညါနီၤ, ဟဲပှဲၤပှဲၤသးဟံၣ်ပူၤလံ, ဟံၣ်တကြီလီၤဘၣ်, ကဲကီးဟံၣ်ကလီၤပှီၢ်လီၤဖံဧၢ, အလၤဘၣ်ကိၢ်ဘၣ်ဂီၤတဂ့ၤ, တဝီသးပှၢ်တၢ်ဝဲဒီးမၤကျ့ကျ့တသ့ဘၣ်, ပကဘၣ်မၤကဘၢကဘၢလီၤနီၤ. ခဲန့ၣ်ဘျီန့ၣ် တဲဝဲဖံဝါခိၣ်န့ၣ် တဲထီၣ်ဝဲဒ်လဲၣ်န့ၣ်, ကဲ တဝီသးပှၢ်ဧၢ, တၢ်ဝဲအံၤဒုးနီၤ တဝီဒုးဘၣ်သ့ၣ်ဒီး ကဘၣ်ကဝီၤတံၢ်ဃာ်ဆိလီၤ, ကဘၣ်ဒီသဒၢလီၤဆိတဝီလီၤ. ဘၣ်မနုၤအဃိလဲၣ်န့ၣ်နၤ, ခဲအံၤဒုး ပှၤနါအိၣ်ဝဲတဂၤနီၤ, တၢ်လၢပှၤနါတဂၤန့ၣ် မ့ၢ်ဝဲဖံသးပှၢ်တဂၤလီၤ. သးပှၢ်ဒုးအတယွဲၢ်ဃီဒီးယၤလီၤနီၤ, သနာ်က့န့ၣ် အဲၣ်ဒိးမၤအၢမၤသီသုတဝီ, သနာ်က့ခီဖျိလၢယဟဲလီၤဆိအဃိန့ၣ်နီၤ, အဝဲန့ၣ် အဝဲစီဘၣ်ယၤကယီကယီက့ၤ တမ့ၢ်တဲဂ့ၤလိာ်သးဘၣ်နီၤ, သနာ်က့ဒီးအဝဲန့ၣ် ကအိၣ်ဝဲတဘူးတယံၤဖဲ နတဝီကတီၢ်ထံးလီၤ. သနာ်က့ဒုးဖဲလဲၣ်တက့ၢ်လၢဒုးတဲတဘၣ်ဘၣ်နီၤ, ယတၢ်ဒွးဝဲထံခွးပူၤဖျါဝဲလၢပှၤနါ, ပှၤနါ ပှၤနါသးပှၢ်အိၣ်တဂၤနီၤ, နသုတၢ်ဖိတၢ်လံၤသံ နသုပနၢ်သံသ့ၣ်တဖၣ်န့ၣ် မ့ၢ်ဝဲပှၤနါတဂၤအံၤ, အတၢ်ဖံးတၢ်မၤဒီးတၢ်ကူၣ်အၢကူၣ်သီလီၤ တဝီသးပှၢ်ဧၢ. ဝံၤတဝီသးပှၢ်ဒီးပှၤဒူဖိတဝီဖိသ့ၣ်တဖၣ်န့ၣ် တုၤလၢနၢ်ဟူထီၣ်ဝဲလီၤန့ၣ်, နကိာ်ပူၤအီဘၣ်တဂၤ, တဂၤတဂၤတဂၤနၤ ပှၤဘၣ်နီၢ်နီၢ်ဒုးကနီၢ်နီၢ်ကစုစုမဲာ်သၣ်လီၤဝါလံနၤဧၢ. တဝီသးပှၢ်န့ၣ် တဲထီၣ်က့ၤဝဲဖံမၤဂ့ၤယါလဲၣ်, အဝဲအံၤဖံဧၢ မၤစၢၤကွၢ်ဒံးနၤ, ဒုးလီၤမၢ်ဂ့ၤဖံဧၢနီၤ. ကဲ, မ့မ့ၢ်ဒ်န့ၣ်န့ၣ်နီၤ ဘၣ်ကိၢ်ဘၣ်ဂီၤတဂ့ၤ, တလိၣ်တၢ်နီတမံၤဘၣ်နၤ. ပှၤလၢဘၣ်ကိၢ်ဘၣ်ဂီၤတဂ့ၤ တလိၣ်တၢ်နီတမံၤလၢၤဘၣ် အဆၢကတီၢ်န့ၣ်, နၤဒီးကၠီအိၣ်ဘိနၤဧၢ, ဟးက့ၤစံၣ်လံ, တဲဝဲနီၤ. ဝ့တဝီသးပှၢ်, ဝ့တဝီသးပှၢ်နၤ, ဝ့တဝီသးပှၢ်လီၤန့ၣ်, တဲဝဲနီၤ ပှၤတဝီသးပှၢ်န့ၣ် ကွၢ်လီၤဒီးဘၣ်မတၤလီၤ, တဝီသးပှၢ်ဧၢ သးဝၤတဂၤမ့ၢ်တၢ်ကဲထီၣ်သးဝဲဒ်လဲၣ် တဲတဘၣ်ဘၣ်နၤ. ဟးက့ၤတုၤဖဲတဝီဃၢၤဒီး ကၢ်လီၤခီလီၤ ဟးက့ၤထီၣ်ဒီးတုၤဟံၣ်ပူၤဒံးဒီးလီၤဃံၤနၤ, အမဲာ်သၣ်လီၤဝါနၤလီၤဝါ လီၤဂာ်ဒ်သိးပှၤတနီၣ်သူၣ်နီၣ်သးဘၣ် တဝီသးပှၢ်ဧၢနီၤ. ပှၤတုၤလၢတဝီသးပှၢ်န့ၣ်နၤ နၢ်ဟူထီၣ်ဝဲဒၣ်ကလီၤန့ၣ် ဖံဧၢ မၤဒီးလံ, ဖံမၤက့ၤယါလဲၣ်. ဒီးဖျီဖံလံ နဝၤအိၣ်ဖျီအံၤ သးဝၤအိၣ်ဖဲ တဝီကတီၢ်ထံးလီၤ ဟးက့ၤတုၤဟံၣ်ဒံးဝဲ ယကွၢ်ကၠိဂီၤန့ၣ် လီၤဃံၤလီၤဖဲတဝီဃၢၤန့ၣ်တဲဝဲ. အီ မ့ၢ်ဧါနၤ ပှၤဖံ ဝါခိၣ်န့ၣ်နၤ ပှၤသူၣ်အံၤနံၤသးအံၤနံၤအီၣ်နၤယံၤနၤမးနီၤ. က့ၤ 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 လဲၤကွၢ်ကွၢ်ဘျး လဲၤကွၢ်ကွၢ်ဘျးနီၤ. ဖံဝါခိၣ်န့ၣ် ဝံထီၣ်ဝဲထၢၣ်ဖိမီၤဘျီန့ၣ် တဲဝဲဖုလီၤလဲၤလီၤနီၤ. ဖံဝါခိၣ်န့ၣ်လဲၤဝဲ ဒီးတဝီသးပှၢ်ဒီးပှၤဒူဖိတဝီဒီဒူၣ်ညါတဲဝဲ လဲၤတုၤဝဲဖဲ ပှၤတဂၤန့ၣ်လီၤဃံၤလီၤန့ၣ် တဲဝဲနီၤ ပှၤတီၢ်ပျိၢ်တအိၣ်လၢၤဘၣ်တဲဝဲ ထၢၣ်မီၤမီၤနာ်က့သ့ၣ်တအိၣ်လၢၤဘၣ်. ပှၤန့ၣ်မ့ၢ်လဲၤဃုခးအီၣ်ဒၣ် တဲတဘၣ်ယွၤမးနီၤ. ခဲန့ၣ်ဘျီန့ၣ်နၤ တဝီသးပှၢ်န့ၣ်သံကွၢ်ဝဲအမါန့ၣ် ဒီးဖျီ ဖိဒိၣ်မုၣ်နဒၣ်အံၤ နဝၤဒီးဃုခးအီၣ်ဒၣ်ဟီတဲဝဲ. ပာ်လီၤသးလၢကလဲၤဃုခးအီၣ်ဒၣ်ဒီးလဲၤဒီး တဲဝဲကလဲၤမံတ့ၢ်ပၠးနီၢ်ကၠိဒီး တၢ်အံၤတကဲထီၣ်နီတမံၤဒံး လဲၤဒၣ်ဒီးတကၠိၢ်တလီဒီးဟဲက့ၤလီၤ သးပ့ၤနီၣ်သးလီၤဃံၤယၤဒီး ပမၤတဘၣ်လီၤယုၢ်ဘၣ်နၤဧၢ. ကဲ မ့မ့ၢ်ဒ်န့ၣ် အဝဲအံၤန့ၣ်နီၤ ဖံဝါခိၣ်န့ၣ်နီၤ ဖုလဲၤလီၤအဃိသတးခံကယီကယီကယီလီၤန့ၣ်နီၤ ပှၤ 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 နဝၤအံၤဒုးဘှီတန့ၢ်လၢၤဘၣ် ဘှီတန့ၢ်လၢၤဘၣ် ဖိဒိၣ်မုၣ်ဧၢ ဖံလံၤမုၣ်ဧၢ တဲဝဲဘၣ်မနုၤဃိလဲၣ် တၢ်ဝၣ်ကလၤချုးလံ ခံမံၤတမံၤလီၤန့ၣ်နီၤ ပှၤနါတဂၤအံၤနီၤ အီၣ်သူအီၣ်ကလီဝဲအကလၤလံနီၤ မၤတန့ၢ်လၢၤဘၣ် နဝၤအံၤနကွၢ်ဒံး တမ့ၢ်လၢအမူအသးပ့ၤနီၣ်သးတမ့ၢ်ဘၣ်နီၤ ကဲသုဘိးဝဲလၢအီထီဒံးနီၤ ပှၤတဂၤတကသါလၢၤဘၣ် ဘၣ်သ့ၣ်အတၢ်အိၣ်မူဖဲတၢ်မုၢ်လၢ်ဖဲဟီၣ်ခိၣ်တဘ့ၣ်လၢာ်လံနီၤ ပှၤတဝီသးပှၢ်တနာ်ဘၣ်နၤဧၢ ကိးထီၣ်သးဒီးပှၤဒူဖိတဝီဘျီဝဲကျံၢ်က့ၤဝဲလၢ ကျၢၢ်လီၤတပၤန့ၣ်ဘျီန့ၣ် ပှၤတဂၤန့ၣ် တဲဝဲမဲာ်ကျိၣ်နါကျိၣ်ဒီးပျံၤလ့ၣ်သံတဲဝဲ ပှၤမါန့ၣ်ထံၣ်ဝဲလၢအဝၤသံတၢ်ကဲထီၣ်သးယါဘျီန့ၣ် ဟီၣ်လံဒီး ပှၤဖုပှၢ်ဧၢ မၤက့ၤယါလဲၣ် ဒီးနလုၢ်အီၣ်ပှၤလၢကဲထီၣ်မီၤဆိအဃုခးအီၣ်တၢ်လီၤဒီး နတၢ်အံၤနပာ်တ့ၢ်က့ၤပှၤလံ မၤက့ၤယါလဲၣ် ဒ်ဆံးဖိဆံးအံၤ ကဘၣ်လုၢ်အီၣ်က့ၤဖိ ကဘၣ်လုၢ်အီၣ်က့ၤလံၤယါလဲၣ် နတအိၣ်လၢၤဘၣ် တၢ်ကဲထီၣ်သးယါလဲၣ်နီၤ ပှၤဟီၣ်သံယၢၤဂီၤနၤတဲဝဲ ပှၤဒီးကအိၣ်လီၤတၢ်မုၢ်ပှၢ်န့ၣ် ပှ့ၤယိၣ်ဒၣ်လံနၤဧၢ အဝၤသံနီၤ ကိးပသူကၠိဝဲတီတီဝဲအဝၤဟဲက့ၤကျဲန့ၣ်နၤ မုၢ်ဂၤမၤသံက့ယဝၤလဲၣ် တဲကွၢ်ယၤဒ်နၤ နမဲာ်ဘူၣ်န့ၣ် နဟဲလိၣ်ဖျါထီၣ်သးလၢနကစၢ်ဒ်နၤ ဘၣ်မနုၤဃိနမၤအၢမၤသီ နမၤသံပှၤဖိပှၤဝၤဒ်လဲၣ် ပှၤဘၣ်အိၣ်ကမဲအိၣ်တ့ၢ်က့ၤဒီးဒ်ဒီးဖိဒီးသုဒီးသ့ၣ်ညါအီၤနီၤ ပှၤဒီးဟီၣ်ဒီးယၢၤဝဲဃါကၠိနီၤယၤန့ၣ် နကၠိဖံဝါခိၣ်န့ၣ် တဲနီၣ်ကဲဘၣ်ကိၢ်ဘၣ်ဂီၤတဂ့ၤနီၤ ကဲ တဝီသးပှၢ်ဧၢနီၤ ဟံၣ်ကိးဖျၢၣ်ဒဲးန့ၣ်နီၤ ထုးထီၣ်လုၢ်ဘဲတဂၤတခူတဂၤတခူနီၤ မၤကရီမၤကရီတၢ်ဂ့ၢ်ဝဲ နပာ်ယါတသ့ဘၣ် တဝီသးပှၢ်ဧၢ ကီးနပှၤဒူဖိတဝီဝဲကသံအါထီၣ်လီၤနီၤ ပှၤတဝီသးပှၢ်လၢတၢ်ကိၢ်တၢ်ဂီၤပူၤန့ၣ်နီၤ ဝၤတွံၢ်ထီၣ်က့ၤဝဲတၢ်ပိာ်မုၣ်ပှၢ်ဂၤန့ၣ် အဝၤလၢဟံၣ်ပူၤန့ၣ်ဝဲ တဝီသးပှၢ်န့ၣ် နမၢပှၤဒူဖိတဝီအိၣ်တကိးဆိဖဲပှၤသံအဟံၣ်န့ၣ်နီၤ အိၣ်အါတကိးဖဲတနီၤ ခံမံၤတမံၤနီၤန့ၣ်နီၤ တဝီသးပှၢ်န့ၣ် ဟးဃုထၢန့ၢ်ဝဲလုၢ်ဘဲတဲဝဲ ဟးဃုထၢဝဲလုၢ်ဘဲတဂၤတခူ တဂၤတခူ တဂၤတခူလီၤန့ၣ်နီၤ ခဲန့ၣ်နၤ စဲးထီၣ်ဝဲဖးထီနီၤ တကၠိလီၤန့ၣ်နၤ ဖံဝါခိၣ်န့ၣ်ရိးဝဲတၢ်အူတၢ်ပီလံနီၤ ဖံဝါခိၣ်န့ၣ်ရိး ရိး ရိး ရိးနီၤ ပှၤဖံဝါခိၣ်န့ၣ်ရိးဝဲဖံအဝဲယံၤ တဲဝဲနမီၢ်ဘၣ်နီၤ တကၠိလီၤန့ၣ် ဖံဝါခိၣ်န့ၣ်တဲန့ၢ်ဝဲကဲ တဝီသးပှၢ်ဧၢ အံၤလုၢ်တခူအံၤန့ၣ်နီၤ ကိးခူဒဲးမ့ၢ်ဂ့ၤ ကဝီၤတံၢ်ဂၤသုတဝီမၤဒီးဆၢနီၤ သနာ်က့ဒုးနုာ်လီၤနီတစဲးတဂ့ၤ ပှၤဝဲန့ၣ် ကွၢ်ဟုၣ်ကွၢ်လ့ၤကွၢ်ဒ်နီၤ တယံာ်တမီၢ်ဒုးကပၢၢ်ထီၣ်ဖဲ တဝီပူၤဒုးလီၤတံၢ်လံ ခဲန့ၣ်ဒ်သိးဖံဝါခိၣ်တဲဝဲအသိးန့ၣ် တဝီသးပှၢ်န့ၣ်လၢတၢ်ကိၢ်တၢ်ဂီၤနီၤ တၢ်ပျံၤတၢ်ဖုးအပူၤန့ၣ် ကိးထီၣ်သးပှၤဒူဖိတဝီလီၤန့ၣ် ကဝီၤတံၢ်ဃာ်ဝဲတဝီလံလီၤနီၤ ကဝီၤတံၢ်ဃာ်ဝဲဒၣ်ပှၤဒူဖိတဝီဖိအဂၤအါနီၤ ကဝီၤတံၢ်ဃာ်ဝဲတကၠိၢ်ဒီးတဝီလၢန့ၣ်တၢ်ဝးညီက့ၤတဲဝဲ ဒီးတၢ်ဝးဒီးလုၢ်တခူၣ်န့ၣ် တၢ်လၢညီက့ၤတဲဝဲ တုၤလၢပှၤဒူဖိတဝီဖိဒီးတဝီသးပှၢ်န့ၣ် ကဝီၤတံၢ်ဃာ်ဝဲလုၢ်ဝံၤလီၤန့ၣ်နီၤ ဟဲက့ၤဝဲဒၣ်လၢဖံဝါခိၣ်န့ၣ် ဖံဧၢ ကဝီၤတံၢ်ဃာ်တဝီဝံၤလံ ဖံအံၤဝဲမၤက့ၤယါလဲၣ်နီၤ မၤက့ၤယါလဲၣ် မၤက့ၤယါလီၤတဂ့ၤ မၤတဘၣ်ဘၣ်နီၤ ကိးကွၢ်ကွၢ်ဒ်အံၤ ဖဲပှၤသံတဂၤတနၤညါ မ့ၢ်တၢ်ကဲထီၣ်သးအီၤမ့မ့ၢ်ယၤတဲတဘၣ်ဘၣ် ခံမံၤတမံၤနီၤန့ၣ်နီၤ ကဘၣ်စိာ်သီစၢၤဝဲပှၤသံတဂၤအံၤလီၤနီၤ သံဒုးတဘၣ်ပံဘၣ်ကၠီၣ်ပှၤကညီဘၣ်မ့ၢ်နီၤ သနာ်က့ခဲအံၤဒီး ယကဝီၤတံၢ်ဃာ် ကဘၣ်မၤတံၢ်ဃာ်မ့ၢ်နီၤ သုတၢ်တဂ့ၤတဝါဝဲနုာ်လီၤတန့ၢ်တဂ့ၤနီၤ ကဘၣ်စိာ်သီဖဲလီၤ တနၤညါအံၤတဝီသးပှၢ် က့ၤတဲကျၢၤဘၣ်ဝဲနဖိနမါန့ၣ်နီၤ တနၤညါဒီးပှၤဒူဖိတဝီဒီးဟဲအိၣ်အါစဲးအိၣ်အါတကိးမ့ၢ်နီၤ ခဲန့ၣ်ဘျီဒီးဒ်သိးဖံဝါခိၣ်တဲဝဲန့ၣ်နီၤ တဝီသးပှၢ်န့ၣ်နၤ က့ၤတဲကျၢၤဘၣ်ဝဲအဖိအလံၤ အဖိမါလီၤန့ၣ် ဟဲစိာ်သီဝဲဒၣ်လၢပှၤသံညါဟံၣ်န့ၣ်လီၤနီၤ တၢ်မုၢ်ပှၢ်တဂၤဒုး ဒီးဟီၣ်ဒီးယၢၤနီၤ ဒီးဒ်ဆံးဖိဆံးဘၣ်ညါဒီး အဝၤသံဝဲန့ၣ် သူၣ်ဘၣ်ဖှီၣ်သးဘၣ်ဖှီၣ်ယံၤတဲဝဲ ဖံဝါခိၣ်န့ၣ်တဲဝဲကဲ ဖံလံၤဧၢနီၤ တလိၣ်ဟီၣ်ထဲန့ၣ်တဲဝဲ ဘၣ်ကိၢ်ဘၣ်ဂီၤတဂ့ၤနီၤ တယံာ်ဘၣ်ဒုးကနၢ်ဟူဘၣ်အဆၢလီၤနီၤ ခဲန့ၣ်ဘျီန့ၣ် တၢ်နၤန့ၣ် တဲဝဲစိာ်သီဝဲဒၣ်ဖဲပှၤသံတဂၤလီၤနီၤ စိာ်သီဝဲန့ၣ်နၤ ဘူးထီၣ်လၢဖီဖီမုၢ်တကွၢ်နါလီၤန့ၣ် တဲဝဲဒၣ်လၢပှၤဒူဖိတဝီဖိအကျါန့ၣ်တဲဝဲ ဖဲပှၤစိာ်သီတၢ်အကျါန့ၣ်နၤ ပှၤဂဲၤထၢၣ်မးတဂၤနၤဧၢ ရီဒ်န့ၣ် ဟ့ ကမၤသံက့ၤလီၤပှၤတဂၤအံၤနၤ ဝဲကမၤသံပှၤတဂၤန့ၣ် တဲဝဲတမၤသံပှၤညီဃၣ်ဃၢၤနီတဂၤဘၣ်နီၤ အလဲၤဘ့ၣ်ဝဲတၢ်မုၢ်ပှၢ်တဂၤန့ၣ်အကိးတဲဝဲ လဲၤဘ့ၣ်ဝဲတၢ်မုၣ်ပှၢ်နၤ ကိးဖဲအဝၤသံန့ၣ်နၤ, အၢၣ်ဟုဒီး ပှၤတဝီသးပှၢ်န့ၣ်တဲဝဲဒိၣ်ဖု, ဒီးဘ့ၣ်တဂ့ၤသုနၤ, ပှၤဝၤသံဝၤသူဘၣ်ဖှီၣ်သးဘၣ်ဖှီၣ်လံဒီး နလဲၤဘ့ၣ်ယၤလၢပှၤမါကိးဒီးတယၤတဘၣ်လဲၣ်, အံၤပှၤဒံၣ်ဆံးပှၤဖိဆံးဒီး, ဟ့ တဝီသးပှၢ်, တဲအါတၢ်တဂ့ၤ, သုတဘၣ်တဲအါတၢ်နီတစဲးတဂ့ၤ စံၣ်လီၤကိးဂၤဒဲး. ပှၤဝဲဘ့ၣ်ဝဲနၤ ဖံဝါခိၣ်ဒီးသ့ၣ်ညါဝဲလံနၤ, ပှၤဝဲဒုးတမ့ၢ်လၢ ပဝဲဘ့ၣ်ဝဲကိးဝဲဒီး ကဘၣ်မ့ၢ်ပှၤသူဝဲတၢ်တဂ့ၤတဝါမံၤမံၤလီၤဒီး ပှၤတကၠိလၢဖံဝါခိၣ်န့ၣ် ထုးထီၣ်ဝဲအလုၢ်သူသူတခူနီၤ, ပှၤတကၠိရိးထီၣ်ဝဲတၢ်အူတၢ်ပီန့ၣ်နၤ လၢပှၤပြဲးဝဲပှၤတဂၤန့ၣ်နီၤ. ပှၤတပလီၢ်သူၣ်တပလီၢ်သးဘၣ်န့ၣ်နၤ, ပှၤဘံတ့ၢ်လံနီၤ, ဖံဝါခိၣ်န့ၣ်ဘံတ့ၢ်ဝဲဖဲပှၤဘ့ၣ်ကိးန့ၣ် တကၠိကိးပသူလံနၤဧၢနီၤ. ဝ့ၢ် နသုမၤယၤဒ်လဲၣ်ဖံဧၢ, ကိၣ်အူကိၣ်ဖးတြးမး, မ့ၣ်အူဖးဆါအီၣ်ယၤလၢာ်လံဖံဧၢနီၤ. ကဲ, တ့ကွၢ်ယၤထံၣ်နီၤ, နအိၣ်နလီၢ်နကျဲဖဲလဲၣ်နီၤ. ပှဲၤပျဲပျဲတဝီသးပှၢ်နၤ, ပှၤဒူဖိတဝီဖိပျဲပျဲ, ပှၤဝဲအံၤမ့ၢ်လၢဟိးတန့ၢ်လၢၤမးနၤ. ပှၤဖံဝါခိၣ်န့ၣ် ကသးပၠးပှၢ်က့ၤနီၤဖးဒိၣ်ညါနၤဧၢ, တဲနီၤ, တဲမ့ၢ်တဲဘၣ်လဲၣ်, တဲဘၣ်ဒီးအိၣ်ဆိးတံၢ်ဃာ်နၤပျးလီၤအံၤ. ပှၤဖံဧၢ, ဝဲတဲတၢ်တီတီလီၤနီၤ, အဝဲအံၤန့ၣ်နီၤ, ပှၤသံတဂၤမ့ၢ်ဒၣ်သး, ပကတဲမးသးကၠိၣ်လီၤမးနီၤ, သးဝဲမ့ၢ်ဒီးသးကလၤနီၤ, နီၢ်ကီၢ်န့ၣ်သး တဲဒီးဟဲက့ၤမၤသးမၤယါယ့ဘၣ်, ဘၣ်မနုၤဃိလဲၣ်, ခီဖျိလၢဖံသးပှၢ်အိၣ်တဂၤဒီးယ့ၣ်, အိၣ်ဖဲလဲၣ်အိၣ်ဖဲလဲၣ်တဲတဘၣ်ဘၣ်နၤ. မၢဝဲပျၢ်လီၤဝဲလၢယကဟးက့ၤဘ့ၣ်ယမါကိးနီၤ, ဘၣ်မနုၤဃိလဲၣ်, ဖဲမဆါကၢၤယမါကိးပသူန့ၣ် ဃါကၠိဝဲအီၤန့ၣ် အဝဲနၢ်ဟူဝဲလီၤနီၤ. သနာ်က့န့ၣ် ဝဲအိၣ်ဆိးတံၢ်ဃာ်ယကလၤ, ဖီၣ်ဃာ်တံၢ်ဃာ်ယကလၤလီၤန့ၣ် ယလဲၤတဘၣ်က့ၤတဘၣ်ဘၣ်နီၤ, ယမၤတၢ်တဘၣ်နီတမံၤဘၣ်နီၤ, ခီဖျိလၢအဝဲမၤယၤတၢ်အူတၢ်ပီစိကမီၤလီၤန့ၣ် ယဟဲက့ၤဒၢးလီၤဝဲဒိၣ်ဖုတဂၤအံၤ, ယဘ့ၣ်ဝဲယမါကိး တဲဝဲ. ပှၤတုၤလၢတဝီသးပှၢ် ပှၤဒူဖိတဝီဖိနၤ, ဒီးဖံဝါခိၣ်နၢ်ဟူဝဲယၤလီၤန့ၣ်နၤ, ဖံဝါခိၣ်တဲနီၣ်ဝဲကဲ မ့မ့ၢ်ဒ်န့ၣ်နီၤ, ဖံသးပှၢ်တဂၤန့ၣ်နီၤ အိၣ်တၢ်လီၢ်တၢ်ကျဲဖဲလဲၣ်, အိၣ်ဆိးဖဲလဲၣ်နီၤ. ဖံသးပှၢ်တဂၤန့ၣ်ဧါနီၤ အိၣ်ဖဲကစၢၢ်ဖျါဒ်သိးဃိၣ်န့ၣ် အခီၣ်ထံးလီၤနီၤ. ဝံၣ်တဝီသးပှၢ်န့ၣ် တဲဝဲဖဲဃိၣ်ဖျၢၣ်န့ၣ် အခီၣ်ထံးလၢနၤ, ပှၤဒီးအိၣ်ဘူးလီၤမုၢ်ဖံတဲဝဲ. မ့မ့ၢ်ဒ်န့ၣ်ဒုး ခဲမုၢ်ဆ့ၣ်ဒုး ပကလဲၤကွၢ်ကွၢ်ဖဲတဘျီနီၤ, ဘၣ်ကိၢ်ဘၣ်ဂီၤတဂ့ၤ. ကဲ မ့မ့ၢ်ဒ်န့ၣ်နီၤ ခဲအံၤဒီးသးကအိၣ်ဆိးတံၢ်ဃာ်နၤ, သနာ်က့န့ၣ် ယတပျဲက့ၤနၤလၢဖံသးပှၢ်န့ၣ်အိၣ်လၢၤဘၣ်နီၤ. ဒီးဖံဧၢ, မၤကွၢ်ယၤထံၣ်နီၤ, နမၤမ့ၢ်သ့ဒီးမၤကွၢ်ထံၣ်ဖံဧၢ, ခဲအံၤဒီးသးအိၣ်ဝဲတမုာ်လၢၤဘၣ်နီၤ, ဘံတံၢ်ဃာ်ဒီးသးလုၢ်ဂီၤလုၢ်ဝါလုၢ်သူဝဲန့ၣ်နၤ, မၢလီၤသးန့ၣ် ဘၣ်ဒီးကသူအီၣ်သးဒ်သိးအပျဲၢ်တဂၤလီၤမးနီၤ. ကဲ မ့မ့ၢ်ဒ်န့ၣ် ဘၣ်ကိၢ်ဘၣ်ဂီၤတဂ့ၤနီၤ, တကၠိနၤဧၢ, ဖံဝါခိၣ်န့ၣ်နၤ ရိးထီၣ်တၢ်အူတၢ်ပီတဖျၢၣ်အီၤလံ, ရိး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 နၤ, ရိးဝဲဖျဲၣ်လီၤန့ၣ် တီလီၤဝဲဖဲ ပှၤတဂၤန့ၣ်နၤ ခိၣ်ထံဒီးခိၣ်ထံန့ၣ် ပာ်ကလးလီၤန့ၣ် လီၤဃံၤလီၤဝဲ. ဖဲလီၤဃံၤအဆၢကတီၢ်န့ၣ်နီၤ ပှၤတဂၤအကလၤဒုးဘၣ်သ့ၣ်န့ၣ် လဲၤဖဲလဲၣ်က့ၤဖဲလဲၣ်ဒုး က့ၤဝဲဒၣ်လၢပှၤတဂၤန့ၣ် အိၣ်တန့ၢ်လၢၤဘၣ်မးနီၤ. လၢအဝဲဖံသးပှၢ်ဝံနါန့ၣ် အိၣ်တန့ၢ်လၢၤဘၣ်တဲဝဲ. ခဲန့ၣ်ဘျီန့ၣ်နၤ ဖံဝါစိဝဲလဲၣ်နီၤ, ဖံဝါခိၣ်န့ၣ် တဲထီၣ်ဝဲကဲ ကဲ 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 တၢ်လံၤမုၣ်ဧၢနီၤ, ဘၣ်ကိၢ်ဘၣ်ဂီၤတဂ့ၤနီၤ, တၢ်လၢပှၤဘံၣ်နကိာ်အံၤ တမ့ၢ်တၢ်အဂၤဘၣ်နီၤ, မ့ၢ်ဝဲနဝၤကလၤလီၤနီၤ, ဟးက့ၤဒၢးဝဲဒၣ်ဒိၣ်ဖုတဂၤအံၤ, တထံၣ်ကထံၣ်န့ၣ် ကနီၤထီၣ်သးလီၤနီၤ, သနာ်က့ဘၣ်ကိၢ်ဘၣ်ဂီၤတဂ့ၤ, တၢ်ဝဲအစိကမီၤဆူၣ်မး တဝီသးပှၢ်ဧၢ ကဘၣ်မၤလီၤမၢ်က့ၤလီၤ. ခဲန့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ, ခဲန့ၣ်တုၤလၢမုၢ်ဆ့ၣ်ဝါနံၤလီၤန့ၣ် ပှၤလဲၤစိာ်သီမၤဂ့ၤမၤဝါက့ၤဝဲဒၣ် တၢ်မုၣ်ပှၢ်န့ၣ်အဝၤလီၤန့ၣ် တၢ်မုၣ်ပှၢ်န့ၣ် က့ၤမံလၢဟံၣ်တဘူၣ်လၢၤဘၣ်, တဲဝဲကလၤဟးတ့ၢ်တၢ်လံနီၤ. လဲၤအိၣ်က့ၤဝဲဒီးဆွေအမျိုးဒီးမုၣ်တခွါတဂၤဂၤတဲဝဲလၢအဟံၣ်န့ၣ်, အဟံၣ်န့ၣ်ဘၣ်မနုၤအဃိလဲၣ်နီၤ, ခီဖျိလၢအဝၤသံအကလၤဟးက့ၤဘ့ၣ်အကိာ်ယါန့ၣ်လီၤဒီး အဝဲပျံၤတၢ်တ့ၢ်တၢ်လံမးနီၤ. ခဲန့ၣ်ဘျီန့ၣ် တဲဝဲ ဘူးထီၣ်လၢမုၢ်လီၤယၢၤဘီဘီဘီန့ၣ်နီၤ, ဖံဝါခိၣ်န့ၣ် တဲထီၣ်ဝဲတဝီသးပှၢ်နၤကဲ တဝီသးပှၢ်ဧၢ, အဝဲဒုးပကဘၣ်ကိးလီၤနီၤ, သနာ်က့ပတလဲၤလၢၤဘၣ်, ဘၣ်မနုၤအဃိလဲၣ်, ဆိကမိၣ်သးလၢပာ်လီၤသးကလဲၤဒုး တၢ်ဆၢကတီၢ်ဒုးကယဲၢ်စဲးဘိကဘၣ်ကိးလီၤနီၤ. ကဲ ဃုထၢန့ၢ်ပှၤကညီလၢအဒူဒူကိးကိး, ပှၤကညီလၢပျံၤတၢ်ဖုးတၢ်တသ့ဘၣ်န့ၣ်မးနီၤ, သနာ်က့ဒီးမၢလဲၤပိာ်ပခံ, ခဲအံၤဒီးပကလဲၤထီၣ်လၢတဝီကတီၢ်ထံးန့ၣ် ခဲန့ၣ်ဘျီန့ၣ် ဖံဝါခိၣ်န့ၣ်နၤ ကိးထီၣ်သးတဝီသးပှၢ်, တဝီသးပှၢ်န့ၣ် ဃုထၢထီၣ်န့ၢ်ဝဲပှၤဒူဖိတဝီဖိသ့ၣ်တဖၣ်န့ၣ်လၢပျံၤတၢ်တသ့ဘၣ်န့ၣ်နီၤ, ဒီဒူၣ်ဖိညါက့ၤတဲဝဲ ဒွဲထီၣ်ဝဲဒီးမ့ၣ်အူဖးဆါလီၤန့ၣ် လဲၤထီၣ်ဝဲလၢတဝီကတီၢ်ထံးန့ၣ်တဲဝဲ, တဟးထီၣ်ဝဲလၢစံကွီၤချၢဘၣ်နီၤ, အဝဲသ့ၣ်ကဝီၤတံၢ်ဃာ်လုၢ်န့ၣ်မးနီၤ. ခဲန့ၣ်ဘျီဒီး ဖံဝါခိၣ်န့ၣ်တဲထီၣ်ဝဲက့ၤအံၤ, ဖဲနသုကဝီၤတံၢ်ဃာ်ဝဲဒၣ်လုၢ်ဝါ လၢအချၢတဖၣ်န့ၣ် ဟးထီၣ်နီတဂၤတဂ့ၤအီၤ ဖိသ့ၣ်လံၤသ့ၣ်ဧၢ, အိၣ်ဝဲကိးဂၤဒဲးနီၤ. ခဲန့ၣ်ဘျီန့ၣ် ဖံဝါခိၣ်န့ၣ် တဲဝဲထုးထီၣ်ဝဲလၢအထၢၣ်ပူၤန့ၣ်နီၤ, ဒွဲထီၣ်ဝဲပနဲန့ၣ်ဒ်သိး ပနဲကိၢ်ဃီၤလၢပလၢာ်လံဝဲ ပနဲသ့ၣ်တဖၣ်ဖးယံာ်လံမးနီၤ. ဘျီန့ၣ် ထုးထီၣ်ဝဲဒီးလီခီလၢာ်တဲဝဲ, လီခီလၢာ်ဃးယုၢ်လၢာ်နီၤ. ကၠီလီၤဝဲပနဲဝဲလီခီလၢာ်ဖျၢၣ်န့ၣ် ခၢၣ်သးတဘိဒီးဝဲအကပၤန့ၣ် အဝဲကဝီၤဝဲဒၣ်ပနဲန့ၣ် ဝၢ်လိကိ ဘျီန့ၣ် ဝဲဒွဲၣ်ထီၣ်မ့ၣ်အူနီၤ. ဒွဲၣ်ထီၣ်ဝဲမ့ၣ်အူဖးဆါမတၤဝံၤလီၤန့ၣ်နီၤ ကဲသီတဂ့ၤသဲတဂ့ၤအီၤ ဖိသ့ၣ်လံၤသ့ၣ်ဧၢ, တၢ်မ့ၢ်လီၤတူၢ်လီၤဆီမံၤမံၤ တၢ်မ့ၢ်ကဲထီၣ်သးတမံၤဂ့ၤတမံၤဂ့ၤန့ၣ်နီၤ ပျံၤတၢ်ဖုးတၢ်တဂ့ၤ, ကွၢ်မ့ၢ်ဘူၣ်ဒီးကွၢ် ကွၢ်မ့ၢ်တဘူၣ်န့ၣ်ဘံၣ်လီၤမဲာ်နီၤ မၤဆူးမၤဆါ မၤပျံၤမၤဖုးသုနီၤ တန့ၢ်နီတဂၤဘၣ်. သနာ်က့တကလီၤပျံၤတၢ်လီၤမးနီၤ. ပှၤတုၤလၢတဝီသးပှၢ်ဒီးပှၤဒူဖိတဝီသ့ၣ်တဖၣ်နၢ်ဟူထီၣ်ယဲလီၤန့ၣ် ပျံၤတၢ်ဖုးတၢ်ဝဲသု တဲဝဲနၤဂ့ၤယၤဂ့ၤနၤ. ခဲန့ၣ်ဘျီန့ၣ် တဲဝဲနီၤ ဖံဝါခိၣ်န့ၣ် ဝၤကံၣ်လီၤဝဲမူးနီၢ်နီၢ်လီၤန့ၣ် စးထီၣ်ရိးဝဲတၢ်အူတၢ်ပီဖးဒိၣ်န့ၣ်လီၤ. ပှၤတၢ်အူတၢ်ပီဖးန့ၣ်သု ဘၣ်တဲန့ၣ်မးနီၤ. ပှၤကံၣ်လီၤလီၤရိးလံ နရိးတရိး ရိးတရိး ရိးတရိးနၤ ပှၤရိးဝဲဖျါဝဲယံၤနၤဧၢ, ပှၤတကၠိဖိလီၤနၤဧၢ တဲဝဲ လီၤဂာ်ဒ်သိးသ့ၣ်ဘျ့ၣ်ဝၣ်ဘျ့ၣ်နၤဧၢ ဒ်သိးတၢ်ဖးဒိၣ်န့ၣ်တဲဝဲ ဟဲဝဲညါဒီးအူ အူဒီးအူ အူဒီးအူနၤ. ပှၤတဝီသးပှၢ်ဒီးပှၤဒူဖိတဝီသ့ၣ်တဖၣ်န့ၣ် တဲဝဲနီၤ ပြံးခိၣ်ပြံးခံကွၢ်ဝဲတဘူၣ်ဘၣ် တဲဝဲ. ပှၤဟဲဝဲဘူးဒီး ဘူးဒီး ဘူးဒီးလီၤန့ၣ် တဲဝဲဟဲဝဲလီၤဖဲတဝီပူၤတန့ၢ်ဘၣ်နီၤ ပှၤမ့မ့ၢ်လၢဖံဝါခိၣ်န့ၣ် ဝၤကံၣ်လီၤဒီးရိးလီၤ တဲဝဲ. ဘၣ်ဃးလၢတၢ်အူတၢ်ပီသ့ၣ်တဖၣ်ဒုးဒုးလီၤတိၤဝဲနီတဘျီဘၣ်နီၤ ရိးမးမးလီၤ တၢ်ဖးဒိၣ်န့ၣ်ဟဲဘူးဒီး ဘူးဒီးလီၤန့ၣ် တဲဝဲ. တၢ်ဖးဒိၣ်န့ၣ် ကဟဲဃီၤဝဲဒၣ်လၢဖံဝါခိၣ်အိၣ်ဆၢကတီၢ်န့ၣ်နီၤ ဖံဝါခိၣ်အိၣ်ဆိးတံၢ်ဃာ်ဝဲဒီးလုၢ်ဝါလံ တဲဝဲ နုာ်လီၤဝဲတန့ၢ်ဘၣ်နီၤ. လၢကယီၢ်လီၤဝဲတဝီကတီၢ်ထံးလီၤန့ၣ် မ့ၣ်အူကဲၤနီၣ်လံနၤဧၢ, ဝ့ၢ်မ့ၣ်အူကဲၤနီၣ်လံနၤဧၢ, ကပီၤကပြုၢ်ပာ်န့ၣ်နၤ ပှၤဒ်သိးနၢ်ရၤပူၤန့ၣ်တဲဝဲ. ဝ့ၢ်ဝဲဆိးမးခံရီနၤ အဝဲထုးထီၣ်အခီၣ်န့ၣ်နၤ, ဝ့ၢ်ဝဲကွၢ်ဟ့ၣ်လီၤဝဲဖံဝါခိၣ်န့ၣ်နၤ, လၢဝဲကပီၤလီၤဝဲဖံဝါခိၣ်န့ၣ် မ့ၣ်အူကဲၤနီၣ်လံနၤဧၢ, ဟိ မ့ၣ်အူလၢကဲၤနီၣ်နၤ ပှၤဝဲထုးထီၣ်စုလီၤလံနၤ. ပှၤတကၠိကနၣ်ဝဲတလူၤညါဘၣ်နၤဧၢ, ဖံသးပှၢ်ဒီးဝၤကံၣ်လီၤဒီးရိးမတၤလဲၣ်နၤ, ပှၤဝဲကွၢ်လီၤဝဲဖံဝါခိၣ်န့ၣ်နၤ, ဟ့ နမ့ၢ်မတၤတဂၤလဲၣ်, နတဲပျးကွၢ်ယၤတထံၣ်, ဘၣ်မနုၤဃိနကိးယကစၢ်လဲၣ်, ယကစၢ်န့ၣ်အိၣ်လၢအလီၢ်အကျဲလီၤ, တမၤပံၤပိာ်မၤစိနၤနီတမံၤတဂ့ၤ. တၢ်လၢတၢ်ဖံးတၢ်မၤတခိၣ်အံၤ တမ့ၢ်နတၢ်ဖံးတၢ်မၤဘၣ်, ဟဲမၤဘံဘူကၠီၤဃာ်သးဒံးတဂ့ၤ. အူအီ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 , ပှၤကလုၢ်သီၣ်မးလီၤကလၢဖဲတဝီပူၤန့ၣ်, နထွံၣ်မီၤထီၣ်ဖုန့ၣ်တဲတဂ့ၤတဲဝဲ, ထွံၣ်မးန့ၣ်မီၤတၢ်န့ၣ် ကလုၢ်တသီၣ်လီၤဘၣ်. အူယူၤကအံၤမးန့ၣ် ကလုၢ်တသီၣ်လီၤဘၣ်, ပျံၤတၢ်ဖုးတၢ်ဝံကအံၤဝဲခံမဲာ်န့ၣ်တဲဝဲ. ပှၤတကၠိဖိလီၤနၤဧၢ, တုၤလၢဖံဝါခိၣ်န့ၣ် နၢ်ဟူထီၣ်ဝဲဒ်န့ၣ်လီၤန့ၣ်နီၤ, ဖံဝါခိၣ်န့ၣ် ကၠီထီၣ်ဝဲမဲာ်ကယီ ကယီကယီကယီနီၤ. ကဲ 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 ကဲနီၤ, တၢ်ဝဲအံၤတမ့ၢ်သးကိးနၤဘၣ်နီၤ, သးကိးလၢနကစၢ်လီၤနီၤ, တဲပျးကွၢ်ယၤထံၣ်နီၤ, နကစၢ်န့ၣ်အိၣ်ဝဲတဘူးတယံၤဖဲလီၤ နမ့ၢ်ယၤနၤ. တဲပျးနၤသ့ဝဲလဲၣ်, တဲပျးနၤသ့ဘၣ်နီၤ, သနာ်က့န့ၣ် မ့ၢ်တဲပျးနၤဒုးတညီဘၣ်နၤဧၢ, နၤတယၤဒုးမ့ၢ်ဝံၤဘၣ်မးနီၤ, မ့ၢ်တဲပျးနၤဒုးတဲပျးနၤကသ့လီၤနီၤ. ဖံဝါခိၣ်ကွၢ်ဝဲနၤဂ့ၤဂ့ၤမးခိၣ်ယံာ်လီၤနီၤ, ပှၤဝဲဒုးတဲတၢ်ယၤဒုးတန့ၢ်ဘၣ်နၤ, ကဘၣ်မၤလၢဘၣ်တကၠိၢ်လီၤနၤဧၢ. ဖံဝါခိၣ်န့ၣ်ထုးထီၣ်ဝဲလၢထၢၣ်ပူၤန့ၣ်နီၤ, ပှၤဘီသိၣ်ကွီလီသူကရံၣ်တဒုနီၤ. ဖံဝါခိၣ်န့ၣ်တဲထီၣ်ယလဲၣ်န့ၣ်, ကဲဖိခွါဒိၣ်ဧၢ, ပှၤဝဲတဲအီၤတန့ၢ်ဘၣ်နီၤ, လဲၤအ့ၣ်ဖှီအ့ၣ်ဆါအီၤလံနီၤ. တုၤလၢကိးဝဲမ့ၢ်တကဲဘၣ်န့ၣ် ကဘၣ်တဲပျးဝဲလီၤနီၤ, ကစၢ်န့ၣ်အိၣ်တၢ်လီၢ်တၢ်ကျဲဖဲလဲၣ်. ပှၤတကၠိဖိလီၤနၤဧၢ, ဖံဝါခိၣ်န့ၣ်ရိရိရိနၤ, ရိဖျဲးအီၤန့ၣ် ကွံာ်လီၤဝဲဒ်န့ၣ်, ပှၤဘီသိၣ်ဒုးကဲကဆီန့ၣ်တဲဝဲ. ပှၤမ့ၣ်အူလၢကဲထီၣ်ယၤဟူ ဟူ ဟူနၤ သူသူမးနီၤ. ပှၤတကၠိဖိလီၤနၤဧၢ, တဲဝဲညိပှီၤဝဲတၢ်ဖးဒိၣ်န့ၣ် ဘျီဃီလၢကိာ်ဘိခီၣ်ထံးန့ၣ်, တဲဝဲအ့ၣ်ဆ့ဆိဝဲဒ်န့ၣ်တဲတဂ့ၤနၤ. ပှၤတကၠိတၢ်ဖးဒိၣ်န့ၣ် ကိးပသူလံနၤ, ကိးပသူဒီးကိးပသူ, ကိးပသူဒီးကိးပသူနၤဧၢနီၤ. ကိးပသူန့ၣ် အကလုၢ်န့ၣ်တခါဃီ ဖဲတၢ်ဖးဒိၣ်အီၣ်ဝဲပနၢ်တဒုန့ၣ်လီၤ. တဲဝဲကိးပသူတကဲကိးပသူတကီလီၤန့ၣ် ဘီသိၣ်အ့ၣ်ဆ့ဆိလဲၤလိာ်နၤဧၢတဲဝဲ. ပှၤတကၠိတဲထီၣ်ဝဲဒ်လဲၣ်န့ၣ် ပျၢ် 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 ပျၢ်နီၤ, ပှၤအံၤ သးပျံၤနၤလံဖံဧၢ, သးပျံၤနၤလံနီၤ, သးကစၢ်အိၣ်တၢ်လီၢ်တၢ်ကျဲဖဲလဲၣ်နီၤ, အိၣ်ဖဲလဲၣ်အိၣ်ဖဲလဲၣ်န့ၣ်ဖံဧၢ, ယကတဲပျးနၤနီၤ, ဝံသးစူၤလီၤပျၢ်က့ၤယၤနီၤ. ပှၤလၢပျၢ်က့ၤယၤလီၤန့ၣ်နီၤ, ပှၤကၠိဖံဝါခိၣ်န့ၣ် တဲထီၣ်ဝဲကဲ မ့မ့ၢ်ဒ်န့ၣ် မ့ၢ်ပျၢ်က့ၤနၤန့ၣ် တဲပျးယၤနီၤ. မ့မ့ၢ်ဖံဧၢ ယကတဲပျးနၤနီၤ. လၢကတဲပျးနၤအဆၢကတီၢ်န့ၣ်နီၤ, တကၠိတၢ်နံၤသီၣ်ထီၣ်ဝဲတခါနၤ, ဒ်သိးပှၤသးပှၢ်ပှံၤထီၣ်တၢ်ကလုၢ်န့ၣ်နီၤ, ပှၤနံၤထီၣ်ဝဲဒ်န့ၣ်, တဲဝဲကလုၢ်သီၣ်မးခံကထၢ သၢကထၢ သၢကထၢ ခံကထၢနၤ, ပှၤနံၤလီၤကၢ်လီၤကုၤဝဲန့ၣ်တဲဝဲ. ပှံၢ်တဝီသးပှၢ်ဒီးပှၤဒူဖိတဝီဖိန့ၣ် ကနၣ်ဝဲတလိၤညါလၢၤဘၣ်နီၤ. ပှၤဒူဖိတဝီန့ၣ် တဲဝဲ လဲၤဝဲတဝးန့ၣ် တဲဝဲနီၤ, ပကတဲမးဟးက့ၤစံၣ်ဝဲန့ၣ် အိၣ်တ့ၢ်က့ၤဝဲခံဂၤသၢဂၤလီၤနီၤ. ဒီးတဝီသးပှၢ်န့ၣ်လၢပျံၤတၢ်သ့မးန့ၣ် တဲဝဲ, သနာ်က့ကွၢ်ဝဲန့ၣ် ကွၢ်ဝဲမုာ်လီၤယံၤ ပျံၤဒီးပျံၤဒိၣ်ဒိၣ်ယံၤနီၤ. လၢကွၢ်ဝဲတဘူၣ်ဘၣ်ပျံၤတၢ်သ့ၣ်တဖၣ်န့ၣ် တဲဝဲဟးက့ၤစံၣ်ဝဲဖဲတဝီပူၤလၢာ်လံနီၤ. ဖဲတဝီပူၤန့ၣ် တၢ်တမံၤမးသီၣ်ဝဲ တဲဝဲ အိၣ်မးဘှ့ၣ်ယုၢ်နီၤ. ဘၣ်ဒီးပှၤဒူဖိတဝီဖိသ့ၣ်တဖၣ်န့ၣ် ခိးကနၣ်ဝဲနီၤ, မ့ၢ်ဖံဝါခိၣ်လဲၤဝဲန့ၣ် ကမၤဝဲဒ်လဲၣ်, ကမၤဝဲဒ်လဲၣ်မးနီၤ. ခဲန့ၣ်ဘျီန့ၣ် တဲဝဲနီၤ, အဝဲနံၤ အဝဲဟဲဘူးထီၣ်ဘူးထီၣ်လီၤန့ၣ်နီၤ, ဖံသးပှၢ်တဂၤန့ၣ် တဲဝဲနီၤ, အမဲာ်သၣ်န့ၣ်လီၤဂာ်ဘျါကၣ်နၤ, တဲဝဲနီၤ, အဝဲလၢာ်ဝဲဒီးယၣ်ထါသူသူတဘ့ၣ်, တဲဝဲခိၣ်ဖုရူနၢ်ဖးရၤနၤ, တဲထီၣ်ဝဲဒ်လဲၣ်န့ၣ် ကဲ ဒိၣ်မုၢ်ပှၢ်ဧၢ, နၤအံၤနအဲၣ်ဒိးဆါဝဲတၢ်သ့တၢ်ဘၣ်တၢ်စိတၢ်ကမီၤဒီးယၤမုၢ်နၤအံၤနီၤ. ပှၤတုၤလၢဘီသိၣ်ဒုန့ၣ်နီၤ အဝဲအ့ၣ်ဒၣ် ပကတဲမးနီၤ, တၢ်ဒုန့ၣ်ကိးဝဲတပ့ၢ်လီၤန့ၣ် သနာ်က့ဘီသိၣ်ဒီးအဝဲတၢ်တဒုန့ၣ် လီၤမၢ်လီၤတဲဝဲ, သနာ်က့လီၤဆီယံၤတဲဝဲ. ဘၣ်ဒီးအဝဲဖံဝါခိၣ်ဒီးကမၤလီၤမၢ်က့ၤဘီသိၣ်, ဖံသးပှၢ်ဝံနါတဂၤဒီးကမၤလီၤမၢ်က့ၤတၢ်ဒုန့ၣ်မးနီၤ. ခဲန့ၣ်ဘျီန့ၣ်နီၤ ဖံဝါခိၣ်န့ၣ် ကၠီထီၣ်က့ၤဝဲမဲာ်ကယီကယီကယီလီၤန့ၣ် ဖံဝါခိၣ်န့ၣ် တဲထီၣ်ဝဲဒ်လဲၣ်န့ၣ် ပှၤတမ့ၢ်ဘၣ်ဒိၣ်မုၢ်ပှၢ်ဧၢနီၤ, ဘၣ်မနုၤဃိလဲၣ် နကဘၣ်ဟဲမၤတံာ်တာ်ပှၤဒူဖိတဝီဖိ, နကဘၣ်ဟဲမၤဘၣ်ကီဘၣ်ခဲပှၤဒူဖိတဝီဖိ, နကဘၣ်မၤပျံၤမၤဖုးပှၤဒူဖိတဝီဖိနီၤ, နကဘၣ်မၤသံဝဲပှၤတၢ်ဖိတၢ်လံၤလၢစုမဲာ်ကဲၤမဲာ်လဲၣ်နီၤ. တဲကွၢ်ယၤတဘျီဖိနီၤ, သနာ်က့န့ၣ် သးအဲၣ်ဒိးဆါဝဲတၢ်သ့တၢ်ဘၣ်န့ၣ်နၤတမ့ၢ်ဘၣ်နီၤ, ဒိၣ်မုၢ်ပှၢ်ဧၢ. တၢ်လၢယတၢ်ဖံးတၢ်မၤအိၣ်န့ၣ် ယကမၤလီၤနီၤ, ဘၣ်မနုၤဃိနဟဲမၤပံးပိာ်ယၤလဲၣ်. နတၢ်ဖံးတၢ်မၤအိၣ်န့ၣ် နမၤကွၢ်လၢနကျိၤနကျါန့ၣ်နီၤ, ယလဲၤမၤပံးပိာ်နၤတဘျီဘျီယၤနၤ. ဖံဝါခိၣ်န့ၣ် တဲထီၣ်ဝဲဘၣ်လီၤမး, နတဲယၤန့ၣ် နာ်က့သ့ၣ်န့ၣ်နၤဧၢနီၤ, နတၢ်ဖံးတၢ်မၤအိၣ်န့ၣ်မ့ၢ်လံ. နတၢ်ဖံးတၢ်မၤတခါအံၤန့ၣ် တမ့ၢ်ကျဲလၢအဂ့ၤအလိၤအဘျၢဘၣ် ဒိၣ်မုၢ်ပှၢ်ဧၢ, မ့ၢ်ကျဲလၢကဲထီၣ်န့ၢ်နၤတၢ်ဒဲးဒိးတၢ်ဒဲးဘး ကျဲလၢမ့ၢ်တဂ့ၤတဝါဘၣ်နီၤ. ပှၤဖံဝါခိၣ်တဲထီၣ်ဝဲယလီၤနၤဧၢ, ဝဲကွၢ်ဝဲဖံဝါခိၣ်အမဲာ်သၣ်န့ၣ်နၤ, မဲာ်သၣ်အိၣ်မးဟ့ညီနၤ, ဘၣ်ဒီးကပှံၤထီၣ်ဝဲဖံဝါခိၣ်ဖးဒိၣ်ညါနၤဧၢ. ကဲ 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 မ့မ့ၢ်ဒ်န့ၣ်န့ၣ်နီၤ, နတဲတမံၤယတဲတမံၤဒုတညီဘၣ်နီၤ, ကဲ ပကဘၣ်ဆါတၢ်သ့တၢ်ဘၣ်လီၤနီၤ. ပှၤဝဲဝးကံၣ်လီၤလံနၤဧၢ တဲဝဲ, ပှၤလၢအဝဲဝးကံၣ်လီၤန့ၣ် ဝဲရိးယလံတဲဝဲ ဖံဝံနါတဂၤန့ၣ်, ဖံဝံနါန့ၣ် ရိးရိးရိးနၤ ပှၤတကၠိနၤဧၢနီၤ, ဖံဝါခိၣ်န့ၣ်ကွၢ်အီၤဒုး, ပှၤဝဲဒုး မၤတန့ၢ်ဘၣ်နီၤ, ကဘၣ်မၤအီၣ်သးလၢတၢ်ကူၣ်ဘၣ်ကူၣ်သ့တၢ်သ့တၢ်ဘၣ်လီၤနီၤ. ဖံဝါခိၣ်န့ၣ်နီၤ သဝီသးပှၢ်ကိးကဲ ဖံဧၢနီၤ, ကဲဖံဖးတဂ့ၤ သဝီသးပှၢ်အိၣ်ခိးကၠိဘၣ်ကၠိနီၤ, ဖံဝါခိၣ်န့ၣ် ဝးကံၣ်လီၤန့ၣ် ဘံၣ်လီၤမဲာ်လီၤန့ၣ် တဲဝဲ, ခွံခွးလီၤဝဲဖဲ အဝဲကၠီလီၤဖဲန့ၣ်အိၣ်ဒီးထံခွးန့ၣ်နီၤ, သၢထံၣ်လီၤန့ၣ် တဲဝဲဝးကံၣ်လီၤဒီးရိးဝဲယလီၤနီၤ, နၤရိးယၤရိး နၤရိးယၤရိးတဖျၢၣ်ဝဲအံၤတဲဝဲ. ပှၤဖံသးပှၢ်ဝံနါန့ၣ်ရိးလီၤန့ၣ် အတၢ်ကဲထီၣ်ဒ်သိးပနၢ်ဘ့ၣ်နီၤ, ပှၤပနၢ်ဘ့ၣ်တက့ၢ်န့ၣ်ဒုးနီၤ, ပှၤခုၣ်နီၣ်ညါသူသူသူနီၤနီၤ, မၢဟဲဖျီၣ်ဘၢဝဲဒၣ်ဖံဝါခိၣ်ယဲနၤသု ဟဲဝဲဘူးထီၣ် ဘူးထီၣ် ဘူးထီၣ်လီၤန့ၣ် ဖံဝါခိၣ်န့ၣ်နၤ ရိးရိးတကၠိနၤဧၢ, ဖဲဖံဝါခိၣ်ခိၣ်ဒီန့ၣ်တဲဝဲ ကဲထီၣ်လၢမ့ၣ်အူနီၤ, မ့ၣ်အူတလိၣ်နၤ ကပီၤကပြုၢ်ပာ်နီၤ, ပှၤလဲၤယူၤတဲာ်ဝဲဒၣ်ပနၢ်ဘ့ၣ်တဘ့ၣ်န့ၣ်ဘျီန့ၣ် ပနၢ်ဘ့ၣ်တဘ့ၣ်န့ၣ် ကဲထီၣ်အူအီၣ်ဝဲဒ်န့ၣ်, ပှၤဖံဝံနါတဂၤန့ၣ် ကွၢ်ဝဲလၢအပနၢ်ဘ့ၣ်အူအီၣ်လီၤန့ၣ် ပှံၤအီၣ်ဒၣ်လၢတၢ်သူၣ်ဒိၣ်သးဖျိးတဲဝဲ. ပှၤကၠိနၤဧၢ ဝဲဘံၣ်လီၤမဲာ်ဝဲရိးလီၤလံနီၤ, ဝဲရိးလီၤနၤ ပှၤကၠိဒၣ်ဖံဝါခိၣ်န့ၣ်ရိးလီၤယလံနီၤ. ဖံဝါခိၣ်န့ၣ်ရိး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 တဖျၢၣ်လီၤနၤဧၢနီၤ, ပှၤဖံသးပှၢ်န့ၣ်ရိးလီၤန့ၣ် တဲဝဲနၤ ပှၤကဲထီၣ်ဝဲဒၣ်လၢ မတၤဒုလဲၣ် တဲတဘၣ်အီၤဒီး ဘၣ်ဒီးကဟးဟံးန့ၢ်ဝဲပှၤကလူးကလၤနီၤ, ကဟးလၢပှၤသွၣ်ခိၣ်သဲးတဲဝဲ, ကဟးဟံးန့ၢ်ဝဲတၢ်တဂ့ၤတဝါဘၣ်, ပှၤလဲၤကျဲတဘၣ်က့ၤကျဲတဘၣ်အီၤဒီး ကကိးန့ၢ်ဝဲဒီးကဘုၣ်ဝဲကဲထီၣ်တၢ်မုၢ်ဃၢ် တၢ်ယိၤတၢ်ပျဲၤညါသုတဲဝဲ. ဝ့ၢ်တကၠိတဝီသးပှၢ်န့ၣ် ကွၢ်ကၠိဃီၤဝဲန့ၣ် သူပာ် တဲဝဲ ဃိသၣ်ဃံအိၣ် ဘၣ်နီၤနီၤစုအိၣ် ဘၣ်နီၤနီၤဒီးသူၣ်ဒဲးပှ့ၤ တဲဝဲ မဲာ်လီၤစဲၤခီလီၤစဲၤနၤ နီၢ်ထံလီၤနၢ်ထံပျၢ်မးယ့ၢ်လီၤ တဲဝဲ ဟဲဝဲန့ၣ်ဒီး ပှၤတဝီသးပှၢ်ကနၣ်ဝဲတလိၤညါလၢၤဘၣ် တၢ်တကွဲးနၤ. ကဲဖံဧၢ, ကဲဖိသ့ၣ်လံၤသ့ၣ်ဧၢ, ဒ်လီၤ ဒ်လီၤ တၢ်ဝဲဒုးခဲကီးဒုးနီၤ ပကသံဘၣ်ဖုးနၤ. တဝီသးပှၢ်ဒီးပှၤဒူဖိတဝီသ့ၣ်တဖၣ်န့ၣ် ပျံၤတၢ်ဖုးတၢ်လီၤန့ၣ် စံၣ်ဝဲန့ၣ်လီၤ. ပှၤစံၣ်နာ်က့ၤသ့ၣ်နၤ ဖံဝါခိၣ်န့ၣ်ခးလီၤဘိးဘိးအံၤလီၤနီၤ. ဖံဝါခိၣ်န့ၣ်နၤ တဲဝဲနီၤ ဟံးန့ၢ်ဝဲအထၢၣ်ဖျၢၣ်ဃဲ အိးထီၣ်ဝဲခိၣ်လီၤန့ၣ်နၤ ပဒိးပဒ့ၣ်အီၤလံ ရိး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 နၤ ပှၢ်နၤရိးယၤရိးလီၤတဲဝဲ. တဖျဲယၤဝဲဖဲထၢၣ်ဖျၢၣ်န့ၣ်ပူၤန့ၣ်နီၤ ဟဲယူၤထီၣ်ဝဲကနဲတဘ့ၣ်ဘ့ၣ်ဖးဒိၣ်တဲဝဲ. ဖ ဖဲဖံဝါခိၣ်ပျၢ်လီၤဝဲတၢတၢအ့ၣ်ဝဲတၢ်ဖးဒိၣ်တဒုန့ၣ်မ့ၢ်နီၤ တဲဝဲ ထၢၣ်ပူၤန့ၣ် ကနဲဖးဒိၣ်သ့ၣ်တဖၣ်တဲဝဲ ပှၤကနဲယူၤထီၣ်ဝဲတဘ့ၣ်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 နၤဧၢ ဒီဒူၣ်ဒီထၢ ကနဲသ့ၣ်တဖၣ်န့ၣ်တဲဝဲ တကၠိလီၤနၤဧၢ တဲဝဲ ကနဲန့ၣ်လဲၤယူၤအ့ၣ်ဝဲ တဲပြဲၢ်တၢ်မုၢ်ဃၢ်သ့ၣ်တဖၣ်န့ၣ်မ့ၢ်နီၤ ပှၤအ့ၣ်ဖှိၣ်ဝဲဒ်န့ၣ် တဲပြူၤတဲပြဲၢ်တရဲၣ်ခးတၢ်ဝံတၢ်နါသ့ၣ်တဖၣ်န့ၣ် ကိးပသူလံ တဲဝဲ ကိးပသူဒီးကိးပသူ ကိးပသူဒီးကိးပသူနၤ ကိးပသူဝဲမ့ၢ်ခံထံၣ်ယၤသၢထံၣ်ယၤနၤ တကၠိဖိနၤဧၢ လီၤမၢ်ပျီၢ်နၤတဲဝဲ ပှၤကၠိကနဲန့ၣ်တဲဝဲ ကဟဲယူၤဝဲလၢဖံဝံနၤအိၣ်လီၤန့ၣ်နၤ ဖံဝံနၤဒီသဒၢဝဲဒီး အဘီနီၣ်ထိးဃးသံတကုာ်တဲဝဲ ပဒီဝဲလီၤန့ၣ်နၤ ပှၤကနဲန့ၣ် အ့ၣ်အီၤတန့ၢ်ယံၢ်ဘၣ်တဲဝဲ ပှၤတကၠိလီၤကနဲန့ၣ် ဟဲက့ၤယူၤလီၤဝဲလၢထၢၣ်ပူၤန့ၣ် တဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ်နီၤ တုၤလၢကနဲယူၤလီၤဝဲလၢာ်လီၤန့ၣ်နၤ ပှၤသးတမံဒံးဘၣ်နၤဧၢ တဲဝဲ ရိဒီးလံနၤဧၢ ဖံဝံနၤဂၤတဲဝဲ ရိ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 နၤဧၢနီၤ ပှၤရိဝဲဖၠါဝဲလီၤနၤဧၢ တဲဝဲကဲထီၣ်မတၤလဲၣ် တဲတဘၣ်ဘၣ် တဲဝဲ နမ့ၢ်ကွၢ်ဒီးပှၤကညီဒီးပှၤကညီတမ့ၢ်ယံၢ်ဘၣ် တဲဝဲ စုလၢ်ဖးဒိၣ်ခီၣ်လၢ်ဖးဒိၣ် တဲဝဲ ပှၤဟဲအါဒိၣ်ဒိၣ်ဒိၣ်နၤ ပှၤတကၠိဖိလီၤနၤဧၢ ဖံဝါခိၣ်န့ၣ် ဝၤကံၣ်လီၤရိဒီးလံတဲဝဲ ရိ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 နၤ ဖံဝါခိၣ်ရိဝဲဖၠါဝဲလီၤန့ၣ် တဲဝဲနီၤ ပှၤကဲထီၣ်လၢဘီသိၣ်သူသူဒုန့ၣ် ဒိၣ်န့ၢ်အလီၢ်ဒံး တဲဝဲ ဖုညိအ့ၣ်ဝဲတၢ်ဖးဒိၣ်ဒုန့ၣ် အ့ၣ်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 နၤ ပှၤအ့ၣ်ဝဲတဖၠါဝဲလီၤန့ၣ် တဲဝဲ တၢ်ဖးဒိၣ်န့ၣ် ကိးပသူကိးပတီၤလီၤန့ၣ်နၤ ပှၤကနၣ်ဝဲတလူၤညါလၢၤဘၣ် တဲဝဲ တၢ်ဖးဒိၣ်န့ၣ်လီၤမၢ် တကၠိဒီးဘီသိၣ်လီၤမၢ်န့ၣ်လီၤ ပှၤတကၠိနၤဧၢ တၢ်လၢဖံဝံနၤတဂၤန့ၣ် ဝဲပတုာ်မၤခရူၣ် တဲဝဲ ကွၢ်ထံဝဲဒၣ်ဖံဝါခိၣ်န့ၣ်တဲဝဲ ကွၢ်ထံဝဲဖံဝါခိၣ်ယၢ်ခီ ယၢ်ခီ ယၢ်ခီနၤ အ့ၣ်အ့ၣ် ဖံသးပှၢ်တၢ်မုၢ်ပှၢ်တဂၤတကဘၢမုၢ်နီၤ မ့မ့ၢ်လၢအဝဲဖံဝါခိၣ်န့ၣ် ကၠီၣ်ထီၣ်ဝဲအမဲာ်န့ၣ်နီၤ ကွၢ်ဝဲဒၣ်ဖံဝံနၤန့ၣ် ကယီကယီကယီ ကဲ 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 ဒိၣ်မုၢ်ပှၢ်ဧၢ နတၢ်သ့တၢ်ဘၣ်လၢာ်လံဧါနၤ ပာ်ဖျါထီၣ်က့ၤတဘျီမးနီၤ သနာ်က့န့ၣ်နၤ အိၣ်ပှဲၤလၢနၤ သးတၢ်သ့တၢ်ဘၣ်ဒုးအိၣ်ဒၣ်ပှဲၤလီၤနီၤ နာ်က့န့ၣ်န့ၣ်နီၤ ကဲ နကဲနမၤကွၢ်နတၢ်သ့တၢ်ဘၣ်ဒံး သးကအိၣ်ခိးပဒီက့ၤမးနီၤ ဖံဝံနၤန့ၣ်တဲထီၣ်ဝဲ ခဲအံၤန့ၣ်ဖံဝါခိၣ်န့ၣ်နီၤ ကွၢ်ဝဲအမဲာ်န့ၣ် နံၤထီၣ်ဝဲကမူၣ် ကမူၣ်ကမူၣ်နီၤ ဖံဝါခိၣ်န့ၣ် ဖဲနံၤထီၣ်ဝဲကမူၣ်မူၣ်ဆၢကတီၢ်န့ၣ် ဘံၣ်လီၤမဲာ်လီၤန့ၣ် တဲဝဲနီၤ ကၠီၣ်ထီၣ်ဝဲမဲာ်လီၤန့ၣ် တဲဝဲလၢအထၢၣ်ပူၤန့ၣ် ဟဲထီၣ်ဝဲဒ်သိးပျံၤတဘိနီၤ ပျံၤမ့ၣ်အူ တဲဝဲ ပျံၤတဘိန့ၣ် ဟဲထီၣ်ညါစဝံတဖုဘၣ်နၤ တဲဝဲ ပှၤဂီၤအူနၤ မ့ၣ်အူအ့ၣ်ဒီလိၣ်ပျံၤဒီဘိယါန့ၣ်မးနီၤ တကၠိလီၤန့ၣ်နၤဧၢ တဲဝဲ လဲၤယူၤဃီၤဝဲဒၣ်လၢဖံဝံနၤအအိၣ်န့ၣ်နီၤ ဖံဝံနၤန့ၣ် ပဒီဝဲတန့ၢ်လၢၤဘၣ် တဲဝဲ ဖံဝံနၤန့ၣ် တုၤလၢပဒီဝဲတန့ၢ်လၢၤဘျီန့ၣ်နၤ ပှၤတကၠိပျံၤမ့ၣ်အူန့ၣ်ဘံအီၤလံနီၤ ပျံၤမ့ၣ်အူန့ၣ်ဘံတဘံ ဘံတဘံ ဘံတဘံနၤဧၢနီၤ ပျံၤမ့ၣ်အူန့ၣ်ဘံဝဲတကၠိနၤဧၢ တဲဝဲ အ့ၣ်အ့ၣ်ဒီတဂၤနၤ အိၣ်တ့ၢ်ခိၣ်သၣ်ဃံဖျၢၣ်လီၤနီၤ တကၠိလီၤဒီးဖံဝံနၤန့ၣ်လီၤဃံၤနီၤ ဖံဝံနၤန့ၣ် ဖဲလီၤဃံၤဆၢကတီၢ်န့ၣ် တဲဝဲကိးပသူလံနၤ ကိးပသူဒီးကိးပသူ ကိးပသူဒီးကိးပသူနၤ ကိးပသူတကဲတကိးလီၤန့ၣ်နၤ တဲထီၣ်ဝဲဒ်လဲၣ်န့ၣ် ဒိၣ်မုၢ်ပှၢ်ဧၢ ပျၢ်သး ပျၢ်သးနီၤ မ့ၢ်ဘၣ်ကိးနၤလၢသရၣ်ဒီးကိးနၤဒၣ်ဝဲ မ့ၢ်ဘၣ်ကိးနၤလၢ ပကတဲမးနီၤ တၢ်ဒိၣ်နီၤ တၢ်ဒိၣ်မုၢ်ဒိၣ်ပၢ်ဒီးကိးနၤဒၣ်ဝဲနီၤ သနာ်က့ပျၢ်က့ၤသး ကိၢ်အူကိၢ်ဖးရၤမး ပှၤ ဆိကမိၣ်သးဒီးသးတၢ်သ့တၢ်ဘၣ်ဒီးသးမၤလိတၢ်နံၣ်အလါယံာ်မးနီၤ ဆိကမိၣ်သးလၢကဒိၣ်ကထီယံာ်နီၤ ကမၤနၢၤတၢ်ယံာ် ပှၤသးတၢ်သ့တၢ်ဘၣ်ညါန့ၢ်နၤဒ် မၤတၢ်တန့ၢ်ဘၣ်နီၤ ဝံသးစူၤ ပှၤဃ့ဝံသးစူၤဝဲဒၣ်ဖံဝါခိၣ်ယါလီၤန့ၣ်နီၤ ဖံဝါခိၣ်န့ၣ်ဂဲၤထီၣ်ဝဲကယီ ကယီ ကယီ ကဲ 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 မ့မ့ၢ်န့ၣ်ဂ့ၤလံနီၤ ဂ့ၤလံ ဂ့ၤလံ နၤဒ်ယကဘၣ်သိၣ်ကဘၣ်သီနၤ ကဘၣ်ဘှီနၤလီၤ. ခဲန့ၣ်ဖံဝါခိၣ်န့ၣ် လဲၤဃီၤဝဲဒၣ်လၢဖံဝံနၤအိၣ်န့ၣ် ကယီ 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 ကဲ ဒိၣ်မုၢ်ပှၢ်ဧၢနီၤ ခဲအံၤန့ၣ် နအၢၣ်လီၤယၤဘှါ ဘၣ်ဃးလၢနတၢ်သ့တၢ်ဘၣ် ဘၣ်ဃးလၢနတၢ်ကူၣ်ဘၣ်ကူၣ်သ့နီၤ အိၣ်လၢနသူၣ်ကံၢ်သးလဲပူၤနီၤ အိၣ်လၢနခိၣ်နူာ်ပူၤသ့ၣ်တဖၣ်အံၤနီၤ ဘၣ်ဃးလၢတၢ်အူတၢ်ပီသူသ့ၣ်တဖၣ်အံၤ ယကဟံးန့ၢ်က့ၤဒီး ယကမၤဟးဂီၤက့ၤ ယကအိၣ်ဆူၣ်တံၢ်က့ၤခဲလၢာ်လီၤနီၤ နအဲၣ်ဧါ. နမ့ၢ်အဲၣ်မးန့ၣ် ယကပျၢ်က့ၤနၤ နမ့ၢ်တအဲၣ်ဘၣ်ဒီး သးတပျၢ်နၤဘၣ်. ဘၣ်မနုၤဃိလဲၣ် တၢ်ခါအံၤမ့ၢ်ဝဲကျဲလၢတဂ့ၤတဝါဘၣ် ကျဲလၢအအၢသီသီနီၤ မ့ၢ်ကျဲတဘိလၢမၤပျံၤမၤဖုးပှၤဒူဖိတဝီဖိ မၤသံပှၤဒူဖိတဝီဖိ မ့ၢ်ကျဲလၢတဂ့ၤတဝါဘၣ် အၢအၢရၢရၢဆၢဆၢလီၤနီၤ နမ့ၢ်အဲၣ်မးန့ၣ် ယကပျၢ်နၤနီၤ ပှၤကၠိလီၤနၤ ဖံဝံနၤန့ၣ် ကွၢ်ထီၣ်ဝဲဖံဝါခိၣ်န့ၣ်ဘျါနၤ ပှၤဒိၣ်မုၢ်ပှၢ်ဧၢ ကွၢ်လၢနကမၤဟးဂီၤက့ၤလီၤ သးကအးလီၤန့ၣ်က့ၤဒီး သးကမၤဘူၣ်မၤဘါလီၤက့ၤဒီးနၤလီၤနီၤ ကွၢ်လၢနကမၤဟးဂီၤန့ၣ် သနာ်က့သးတလီကီလၢၤဘၣ်နၤ ဝံသးစူၤလီၤနီၤ. ကဲ မ့မ့ၢ်ဒ်န့ၣ်ဂ့ၤလံနီၤ တကၠိနၤဧၢ တဲဝဲ ဖံဝါခိၣ်န့ၣ် ရိးပျၢ်က့ၤဝဲနီၤ ဘၣ်ဃးလၢပျံၤမ့ၣ်အူကၢတံၢ်ဃာ်ဝဲဒၣ်ဖံဝံနါတဲဝဲ ရိးတရိး ရိးတရိးနၤ ဖံအူလီၤနၤဧၢနီၤ ပျံၤမ့ၣ်အူန့ၣ် တဲဝဲနီၤ ဃဲလီၤက့ၤသးလီၤန့ၣ် ဟဲက့ၤအိၣ်က့ၤဝဲဒၣ်လၢဖံဝါခိၣ်အထၢၣ်ပူၤန့ၣ်နီၤ တကၠိလီၤနၤဧၢ ဖံဝါခိၣ်န့ၣ် ထုးထီၣ်ဝဲခိၣ်ဘၣ်ဝါဝါတဘ့ၣ်နီၤ ကဲ ဘံၣ်လီၤမဲာ်နီၤ လၢဖံဝံနါန့ၣ် ဘံၣ်လီၤမဲာ်အဆၢကတီၢ်န့ၣ်နီၤ ဖံဝါခိၣ်န့ၣ် ရိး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 ဖံအူနၤဧၢ တဲဝဲလၢအဝဲဖံဝံနါအလိၤန့ၣ်နီၤ ပှၤဟဲထီၣ်ဝဲဒ်န့ၣ် တဲဝဲဒၣ်နီၤ မ့ၢ်တၢ်ဝံတၢ်ကလၤနီၤ မ့ၢ်ပှၤသံသ့ၣ်တဖၣ်န့ၣ်နီၤ လၢဘုၣ်ဝဲတၢ်မုၢ်လံၤမုၢ်ဃၢ်မ့ၢ်ဂ့ၤ တၢ်တဂ့ၤတဝါမ့ၢ်ဂ့ၤနီၤ ဟးက့ၤဖြံဖြါဝဲဒ်န့ၣ် တဲဝဲဒ်လၢမုၢ်ထီၣ်ဒ်လၢမုၢ်နုာ်နီၤ ပှၤကလၤသ့ၣ်တဖၣ်န့ၣ်မ့ၢ်နီၤ လဲၤတဘၣ်က့ၤတဘၣ်ဘၣ်တဲဝဲ ဘၣ်နီၤနီၤန့ၣ်နီၤ သူၣ်ခုသးခုနီၤ အဝဲဒ်သိးပူၤဖျဲးဘၣ်ဝဲနီၤ ဒ်သိးတၢ်အိၣ်ဆိးတံၢ်ဃာ်အဝဲသ့ၣ်န့ၣ်မ့ၢ်နီၤ ခဲန့ၣ်ဘျီန့ၣ်နၤ ဘၣ်ဃးလၢတၢ်အူတၢ်ပီစိကမီၤတဂ့ၤတဝါဘၣ် သူသူသ့ၣ်တဖၣ်န့ၣ် တဲဝဲ ဟဲက့ၤလီၤတဲာ်ဝဲဒၣ်လၢခိၣ်ဖၢၣ်ဝါဝါတဘ့ၣ်အလိၤန့ၣ် ကယီကယီကယီတမီၢ်ဘၣ်တဲဝဲ ဖံဝါခိၣ်န့ၣ်ရိးလီၤ ရိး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 နၤ ပှၤတုၤလၢဖံဝါခိၣ်န့ၣ်ရိးဝဲပျၢ်လၢာ်လီၤန့ၣ်နီၤ ဖံဝံနါန့ၣ်နီၤ သူၣ်ပ့ၤနီၣ်သးပ့ၤနီၣ်သးတနီၣ်သူၣ်နီၣ်သးလၢလီၤဃံၤဝဲန့ၣ်လီၤနီၤ ဖံဝံနါန့ၣ်တုၤလၢလီၤဃံၤလီၤန့ၣ်နၤ ဖံဝါခိၣ်န့ၣ်နီၤ ဘိၣ်ထီၣ်က့ၤဝဲတၢ်တဘိၣ်န့ၣ်ဃဲ ဘိၣ်ထီၣ်ဝဲဝံၤဘျီန့ၣ် ဟံးန့ၢ်ဝဲဒၣ်တၢ်ကံးညာ်တကထၢဒံးနီၤ တၢ်ကံးညာ်တကထၢန့ၣ်မး သူဃာ်သူဃာ်တဲဝဲဒၣ် အိၣ်ဒီးအ့ကွဲးလဲၣ်လဲၣ်နီၤ ထုးထီၣ်ဘိၣ်တံၢ်ဃာ်ခံကထၢလီၤန့ၣ်တဲဝဲ ဆူလီၤက့ၤဝဲဖဲထၢၣ်ပူၤဃဲနီၤ တကၠိဘျီန့ၣ်နၤဧၢတဲဝဲ ဖံဝါခိၣ်န့ၣ်နၤ ထုးထီၣ်ဝဲလၢထၢၣ်ပူၤတမံၤဒီးနီၤ မ့ၢ်ထံအူထံပီဧါ မ့ၢ်ထံမတၤလဲၣ်တဲတဘၣ်တဲဝဲ အဝဲလူကၠီၣ်ဝဲဒၣ်ဖံဝံနါခိၣ်သၣ်ဃံပျၢ်ဝဲ ဖံဝံနါအမဲာ်လီၤန့ၣ်နီၤ တကၠိနၤဧၢ ဖံဝံနါန့ၣ်က့ၤနီၣ်သးကယီကယီကယီလီၤန့ၣ် ပှၤဖုမၤစၢၤဖုတဲဝဲ ခိၣ်တိခါန့ၣ်နၤ ဒိၣ်တၢ်သးပှၢ်တဃဲတဲဝဲ ဒိၣ်တၢ်ဒ်သိးပှၤသးပှၢ်လၢအီၣ်ဘ့ၣ်စ့အယွဲၢ်န့ၣ်မ့ၢ်နီၤ တုၤလၢတၢ်အူတၢ်ပီသူသ့ၣ်တဖၣ်ဟးထီၣ်တၢ်တဂ့ၤတဝါ ဟးထီၣ်လၢလိၤလၢာ်လီၤန့ၣ်တဲဝဲဒၣ် ပှၤဝဲဒိၣ်တၢ်န့ၣ်လီၤဂာ်ဒ်သိးပှၤကညီနံၣ်40ဘျဲၣ်ဘျဲၣ်လီၤတဲဝဲ တုၤလၢဝဲကွၢ်ထီၣ်က့ၤဖံဝဲကတဲမးနီၤ ဝါခိၣ်အမဲာ်လီၤန့ၣ် တဲထီၣ်ပှၤတၢ်ဘျုးတၢ်ဖှိၣ်မးလီၤ ဖံဧၢ တဲဝဲနီၤ အနီၢ်ကီၢ်ဒုးသးဒုးသးတရဲၣ်ဒ်သိးနၤတမ့ၢ်ဘၣ် သးညၣ်ဘီၣ်ဘီၣ်လီၤနီၤ ခီဖျိလၢသးသူဝဲတၢ်အူတၢ်ပီသူအံၤအနံၣ်အလါယံာ်လံ သးမၤဟးဂီၤတန့ၢ်ဘၣ် သးအဲၣ်ဒိးမၤဟးဂီၤလဲၣ် လိာ်သးမၤတန့ၢ်နီတဘျီဘၣ်တဲဝဲ ဒ်ယံာ်ဒ်ဆူၣ်ထီၣ် ဒ်ယံာ်ဒ်ဆူၣ်ထီၣ်လၢက့ၤလီၤသးပၢၤသူၣ်ပၢၤသးတန့ၢ်ဘၣ်လီၤန့ၣ်နီၤ တၢ်တဂ့ၤတဝါဘၣ်အိၣ်ဆိးတံၢ်ဃာ်သးသူၣ်ကံၢ်သးလဲလီၤန့ၣ်တဲဝဲ တၢ်သ့ၣ်တဖၣ်သးမ့ၢ်တသူဘၣ်သးအိၣ်တကဲဘၣ်နီၤ သးဟးဃုတရူးတရၣ်ဘၣ်န့ၣ် သးဟးဃုတဘၣ်ဘၣ် တရူးတရၣ်ဘၣ်န့ၣ် မၤသးတန့ၢ်ဘၣ်နီၤ ပှၤမၤသးန့ၢ်လၢနၤတဂၤဒုး တၢ်ဘျုးတၢ်ဖှိၣ်လီၤနီၤ ကဲ မ့မ့ၢ်ဒ်န့ၣ်ဖံလံၤဂ့ၤလံနီၤ နၤဒုးနညၣ်ဘီၣ်လီၤလံ ဘၣ်ဃးလၢတၢ်တဂ့ၤတဝါသ့ၣ်တဖၣ်တအိၣ်လၢနလိၤလၢၤဘၣ်နီၤ ကဲက့ၤပိာ်ဖံခံလၢတဝီပူၤအီၤနီၤ သနာ်က့ဒီးပှၤဒူဖိတဝီပူၤဒုးဘၣ်သ့ၣ်ဒီးကွၢ်ဆါမဲာ်နၤ ပှၤဒူဖိတဝီပူၤဘၣ်နီၢ်နီၢ်ဒီးနီၤ ကသူၣ်ဟ့သးဟ့နၤလီၤ ဘၣ်နီတမံၤဘၣ် ဖံကတြီစၢန့ၢ်နၤဒၣ်ဝဲနီၤ ဖံကတဲက့ၤလၢပကတဲမးနီၤ ခဲအံၤဒီးတၢ်ဟးဂီၤလၢာ်လံ ဘၣ်ဃးလၢတၢ်တဂ့ၤတဝါသ့ၣ်တဖၣ်န့ၣ် လီၤမၢ်ကွံာ်လၢာ်လံနီၤ ခဲအံၤဘျီန့ၣ် မ့ၢ်ဘၣ်တဲလၢအဖုၣ်န့ၣ်ဒီး ဖံဝါခိၣ်န့ၣ် ဖီၣ်ထီၣ်က့ၤဝဲဒၣ်နီၤ ဖံဝံနါစုလီၤန့ၣ် ကဲ ဖိဒိၣ်မုၣ်ဧၢ က့ၤလီၤလီၤနီၤ ပိာ်ထီၣ်သးခံလီၤန့ၣ် တဲဝဲ က့ၤလီၤက့ၤဝဲလၢတဝီပူၤန့ၣ်လီၤနီၤ က့ၤ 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 က့ၤနၤ ပှၤက့ၤလီၤတုၤလၢတဝီပူၤလီၤန့ၣ် တဲဝဲ မ့ၢ်ဘၣ်တဲလၢဖုၣ်န့ၣ်နီၤ တဘျီဃီလၢတဝီသးပှၢ်ဟံၣ်န့ၣ် ပှၤဒူဖိတဝီဖိသ့ၣ်တဖၣ်န့ၣ် ကွၢ်စူၣ်လီၤတၢ်တဂၤ တဂၤတဂၤနီၤ ပျံၤတၢ်ဖုးတၢ်ဒိၣ်မးလီၤ တဲဝဲ ခဲအံၤဘျီန့ၣ် တဝီသးပှၢ်န့ၣ် ကွၢ်ဝဲနၤဧၢ အမါတဲဝဲ တမ့ၢ်ဝဲပှၤဖုပှၢ်ဧၢ နကွၢ်ဝဲ တၢ်တဂၤန့ၣ် ဖံဝါခိၣ်တမ့ၢ်ယၤ ဟဲက့ၤကိးထီၣ်ပှၤကညီတဂၤနၤဧၢ နကွၢ်ဒ်လၢလီၢ်ခံန့ၣ် တဲဝဲ ဟဲက့ၤဝဲခံဂၤန့ၣ် ဖျါဝဲသူသူသူနၤ ပှၤကၠိဖံဝါခိၣ်န့ၣ် ဟဲက့ၤတုၤဝဲတဝီသးပှၢ်ဟံၣ်တဘိအံၤလီၤန့ၣ် ဝ့ၢ်တၢ်လံၤ ဝ့ၢ်တၢ်လံၤတဝီသးပှၢ် ဒွဲၣ်ထီၣ်မ့ၣ်အူဖးဆါသု ပှၤကၠိတဝီသးပှၢ်န့ၣ် နၢ်ဟူထီၣ်ဝဲဖံဝါခိၣ်ကလုၢ်လီၤ ဒွဲၣ်ထီၣ်မ့ၣ်အူဖးဆါလံနီၤ ဒွဲၣ်ထီၣ်ဝဲမ့ၣ်အူဖးဆါမတၤဝံၤလၢာ်လီၤန့ၣ်နီၤ တ့ထီၣ်ဝဲဒ်လဲၣ်န့ၣ် ကဲဖံလံၤဧၢ အဝဲဒုးစ့လၢာ်လံနီၤ ဘၣ်ဃးလၢနတဝီအံၤတၢ်ကဲထီၣ်သးတတီၤဘၣ်တတီၤ တဆီဘၣ်တဆီနီၤ တၢ်သ့ၣ်တဖၣ်အံၤမ့ၢ်ဝဲတၢ်အမိၢ်လံၤမိၢ်ပှၢ်န့ၣ် မ့ၢ်ဝဲဒၣ်ဖိဒိၣ်မုၣ်တဂၤအံၤလီၤနီၤ သနာ်က့ဒီးသူၣ်ဟ့သးဟ့အီၤတဂ့ၤ သူၣ်ထီၣ်သးထီၣ်အီၤတဂ့ၤနီၤ ခီဖျိလၢတၢ်အၢတၢ်သီအိၣ်လၢအလိၤနီၤ ဂဲၤပျုၢ်ဂဲၤဆးဝဲ နီၢ်ကီၢ်န့ၣ်တမ့ၢ်အကစၢ်ဘၣ်နီၤ ဘၣ်ဃးလၢတၢ်အူတၢ်ပီအသူအစိကမီၤလၢတဂ့ၤတဝါသ့ၣ်တဖၣ်န့ၣ် သးမၤဟးဂီၤလၢာ်လံနီၤ ခဲန့ၣ်ဘျီန့ၣ်ဒၣ် တဝီသးပှၢ်န့ၣ် ကွၢ်ဃီၤဝဲဒၣ် ပကတဲမးနီၤ ဖံဝံနါန့ၣ် အ့ၣ်ဒီးကိၣ်တိကါဒီးလီၤပျံၤလီၤဖုးရၣ်နၤဧၢ ဒိၣ်ဒၣ်ပှၢ်တဃဲၤနီၤ ခိၣ်ဖုရူနါဖးရၣ်နၤ အတၢ်ယီၤညၣ်အိၣ်မးဘီဘီပူၤလီၤနီၤ 40 ဘျဲၣ်ဘျဲၣ်လီၤ တဲဝဲ, တယွဲၢ်ဃီဒီးတဝီသးပှၢ်လီၤနီၤ. ခဲအံၤလီၤန့ၣ် တဝီသးပှၢ်န့ၣ် မၤတဘၣ်ဘၣ်နီၤ, တဲထီၣ်ကဲဖံဧၢ တမံၤတမံၤဒီးကဘၣ်ဒုးသ့ၣ်ညါပှၤဒူဖိတဝီဖိတစဲးဖိ ဘၣ်မနုၤဃိလဲၣ် တၢ်ဂ့ၢ်ဝဲအံၤန့ၣ် ပှၤဒူဖိတဝီကီးမ့ၢ်သ့ၣ်ညါဒီး ကသးဟ့ဘၣ်ဖုးဝဲဒိၣ်မုၢ်ပှၢ်တဂၤအံၤ ဖံဝံနါတဂၤအံၤနီၤ, ခဲကိးဒီး ကမၤဆူးမၤဆါဘၣ် ကမၤဘၣ်ဒိဘၣ်ထံးဘၣ်မံၤမံၤဒီး ပကဘၣ်ဒုးသ့ၣ်ညါပှၤဒူဖိတဝီဖိလီၤ. ကဲ မ့မ့ၢ်ဒ်န့ၣ် တဝီသးပှၢ်ဧၢနီၤ တဟါညါဒုး ပကဘၣ်တဲဝံၤတဲတဲာ်က့ၤလီၤနီၤ. ခဲန့ၣ် တဝီသးပှၢ်န့ၣ်နၤ ကိးပသူထီၣ်လၢကလုၢ်ဖးဒိၣ်န့ၣ်နီၤ, ဖိသ့ၣ်လံၤသ့ၣ်ဧၢနီၤ လၢတမံတဂဲၤဒံးဘၣ်သ့ၣ်တဖၣ်န့ၣ် ခါအံၤဒီးဖံဝါခိၣ်အဲၣ်ဒိးတဲကိးနၤသုတမံၤနီၤ, ခါအံၤဒီးမ့ၢ်တၢ်ရ့ဒိၣ်လီၤမးနီၤ. ပှၤဒူဖိတဝီဖိသ့ၣ်တဖၣ်န့ၣ်နၤ တုၤလၢနၢ်ဟူတၢ်ဒ်န့ၣ်ဘျီန့ၣ်နီၤ နၤဟဲယၤဟဲနၤပှၤ ခဲန့ၣ်ဒုးတၢ်ပျံၤတၢ်ဖုးဒုးလီၤစးဖးဒိၣ်ညါ, ဘၣ်မနုၤဃိလဲၣ် ဖံဝံနါဟဲက့ၤလံန့ၣ်မး တၢ်ကဲထီၣ်သးနီတမံၤဘၣ်နီၤ. တဝီပူၤန့ၣ် ဘၣ်ဃးလၢတၢ်လီၤတူၢ်လီၤဆီ တၢ်ကလုၢ်လီၤပျံၤသ့ၣ်တဖၣ်လီၤမၢ်လၢာ်လံနီၤ. ခဲန့ၣ်ဘျီန့ၣ်နၤ နၤဟဲယၤဟဲနၤပှၤကသံးကနိၣ်ပာ်နီၤ. ခဲန့ၣ်ဘျီန့ၣ်နၤ တဝီသးပှၢ်န့ၣ် တဲထီၣ်ဝဲကဲကဲခဲအံၤန့ၣ်နီၤ ပကအးလီၤဝဲတၢ်တဲလၢ ဖံဝါခိၣ်အစုပူၤလီၤနီၤ. ဖံဝါခိၣ်န့ၣ် တဲထီၣ်ဝဲကဲ ဖိသ့ၣ်လံၤသ့ၣ်ဧၢနီၤ အဝဲအံၤ တၢ်လၢသုကျီၢ်သံဆီသံနီၤ တၢ်ဖိတၢ်လံၤသံအံၤ မ့ၢ်ဝဲဒၣ်ဒီး ဖိဒိၣ်မုၣ်အံၤ ဖံဝံနါတဂၤအံၤလီၤ. တၢ်ဖံးတၢ်မၤလီၤနီၤ. နီၢ်ကီၢ်န့ၣ် တၢ်ဖံးတၢ်မၤတမ့ၢ်ဘၣ်. မ့ၢ်ဝဲဒၣ်တၢ်အူတၢ်ပီအသူအစိကမီၤဂဲၤအီၤလီၤနီၤ. အကစၢ်န့ၣ် တဲယၤလံ တအဲၣ်ဒိးမၤဘၣ်. ခီဖျိလၢတၢ်အူတၢ်ပီအိၣ်လၢသူၣ်ကံၢ်သးလဲပူၤနီၤ, ဒ်သိးတၢ်အူတၢ်ပီဂဲၤဝဲသ့ၣ်တဖၣ်န့ၣ်နီၤ ခီဖျိလၢအကၠိကၢ်အစိကမီၤတနၢၤဝဲတၢ်အူတၢ်ပီဘၣ်အဃိန့ၣ် တၢ်က့ၤဂဲၤအဃိန့ၣ် ကဲထီၣ်ဝဲဒ်အံၤလီၤနီၤ. ခဲအံၤန့ၣ် မၤဆူးမၤဆါအီၤနီတမံၤတဂ့ၤ, တၢ်အူတၢ်ပီတၢ်သ့တၢ်ဘၣ်သ့ၣ်တဖၣ်တအိၣ်နီတမံၤလၢၤဘၣ်. ယအိၣ်ဆိးတံၢ်ဃာ်မၤဘူၣ်မၤဘါလီၤယၤဒဲး ဒဲးယၤဝံၤလၢာ်လံနီၤ. သနာ်က့ဒီးမၤဆူးမၤဆါအီၤနီတမံၤတဂ့ၤ, သးအဲၣ်ဒိးဒုးသ့ၣ်ညါသုန့ၣ် အဂုၤအဂၤတအိၣ်နီတမံၤဘၣ် အိၣ်ဒၣ်ပှဲၤလီၤ ဖိသ့ၣ်လံၤသ့ၣ်ဧၢနီၤ. ကွၢ်ဟ့အီၤဒီး မၤဆူးမၤဆါအီၤနီတမံၤတဂ့ၤနီၤ. ဖံဝါခိၣ်န့ၣ် တဲထီၣ်ဝဲဒ်န့ၣ်လီၤန့ၣ် နပှၤဒူဖိတဝီန့ၣ် ကွၢ်သးယၢ်ကီယၢ်ကီ အ့ဟ့ လၢဃၢဝဲတၢ်တဂၤလီၤမုၢ်နီၤ. ဒီးဖံမ့ၢ်ယဲနတၢ်အံၤဒီး အကစၢ်တသံအီၤနၤ, ဒီးမ့ၢ်ကိးဒီးဖံသးပှၢ်ကလုၢ်ဒီးနတၢ်အံၤဒီး ဟူထီၣ်က့ၤလၢပှၤတဂၤညၣ်ဘီၣ်ဘီၣ်လီၤ တယၤတဘၣ်လဲၣ်နၤ. အဝဲန့ၣ် ခီဖျိလၢအသးပှၢ်ထီၣ်နီၤ, ခီဖျိလၢတၢ်နကွၢ်န့ၣ်ဖျါပှၢ်အဃိန့ၣ် တၢ်တဂ့ၤတဝါအိၣ်လၢအလိၤလီၤနီၤ. ခဲအံၤနကွၢ်ဒ်လီၤတူၢ်လီၤဆီကွၢ်ဒီးထံဒီးသိ, ခီဖျိလၢတၢ်တဂ့ၤတဝါန့ၣ် အိၣ်လၢအလိၤလၢၤဘၣ်. ခဲန့ၣ်ဘျီန့ၣ် ပှၤဒူဖိတဝီဖိသ့ၣ်တဖၣ်န့ၣ်နီၤ မၤတဘၣ်ဘၣ် ဒ်သိးဖံဝါခိၣ်မၤစၢၤဝဲသ့ၣ်နီၤ, ဒ်သိးဖံဝါခိၣ်တဲဝဲသ့ၣ်န့ၣ် ကဘၣ်ကနၣ်ဝဲလီၤနီၤ. ခဲန့ၣ်ဘျီန့ၣ် တဝီသးပှၢ်န့ၣ် တဲထီၣ်ဝဲကဲ မ့မ့ၢ်ဒ်န့ၣ်ဖံဂ့ၤလံနီၤ, မုၢ်နၤဒီးယိးထီၣ်လံ ဘိးထီၣ်လၢမုၢ်ကဝီလံဝဲ ကဘၣ်မံဘၣ်ဂဲၤလီၤနီၤ. တၢ်တဟါန့ၣ် တၢ်အိၣ်ဖှိၣ်မတၤပျၢ်လီၤန့ၣ် တဲဝဲနီၤ တၢ်လၢဖိဒိၣ်မုၣ်တဂၤန့ၣ် မံဝဲဒီးဖံဝါခိၣ်န့ၣ်လီၤနီၤ. မံဝဲဒီးဖံဝါခိၣ်န့ၣ် ဘိးထီၣ်လၢမုၢ်ဝါထီၣ်တဲဝဲ, သနာ်က့မုၢ်ဝါထီၣ်တဂ့ၤဒံးဘၣ်နီၤ, တကၠီၣ်ဝိနၤဧၢ ဖိဒိၣ်မုၣ်ဂၤနၤကိးပသူလံ. သးက့ၤတဘူၣ်ဘၣ်, သးက့ၤတဘူၣ်ဘၣ်, သးပျံၤနၤရၤမး, မၤဆူးမၤဆါဘၣ်သးနီတမံၤတဂ့ၤအီၤ, သးပျံၤနၤလံ, သးပျံၤနၤလံနၤ, ပှၤကိးပသူကိးပတီၤဝဲဒ်န့ၣ်တဲဝဲ လီၤပျံၤလီၤဖုးရၣ်နၤဧၢ. ပှၤကၠိဝဲဒူဖိတဝီဒီးတဝီသူၣ်ကံၢ်သးပှၢ်န့ၣ် ဟဲဒီးလံနၤဧၢ, ဒီးဘၣ်မတၤလီၤ ဒိၣ်မုၢ်ပှၢ်တဲဝဲ, မတၤဒုဒုလဲၣ်, အလိၤန့ၣ်မ့ၣ်အူလဲၣ်လဲၣ်, တဲဝဲကၠီၤဒီးကွၢ်မ့ၣ်အူတဘ့ၣ် သးပျံၤရၤမး, ကၢတံၢ်ဃာ်သးခီၣ်လံ, ကၢတံၢ်ဃာ်သးခီၣ်လံနၤတဲဝဲ, ပှၤကၢတံၢ်ဃာ်သးခီၣ်လီၤမၤတဘၣ်လီၤနီၤ, ပှၤဖံဝံနါန့ၣ်နၤ လူၤပျံၤဝဲလၢလိၤနၤ အ့ၣ်ဒီးမတၤတွံၢ်အီၤလဲၣ်နၤ, ဖံဝံနါန့ၣ်ယိဝဲတန့ၢ်ဘၣ်နီၤ, ခီဖျိလၢဖံဝံနါန့ၣ်မၤဝဲတန့ၢ်နီတမံၤဘၣ်, တၢ်ဖိဒိၣ်မုၣ်ဂၤတၢ်တွံၢ်အီၤလံ ဖံဝံနါတဂၤတဲဝဲ, ပှၤကၠိဝဲဒူဖိတဝီဖိကွၢ်ထံၣ်န့ၣ်ကိာ်ပူၤအီၤမးတဂၤ, တဂၤတဂၤ ပှ့ၤတၢ်တွံၢ်အီၤတဲဝဲ လီၤဂာ်တၢ်တွံၢ်အီၤန့ၣ် တထံၣ်မိၢ်လံမိၢ်ပှၢ်ဘၣ်နီၤ. ဖံဝါခိၣ်န့ၣ် လူၤပျံၤအီၤမၤဒီးတၢ်အူတၢ်ပီကိးနာ်က့သ့ၣ်န့ၣ် တန့ၢ်ဘၣ်နီၤ. ဖံဝါခိၣ်န့ၣ်မၤဝဲတန့ၢ်အလီၢ်န့ၣ်နၤ တဲထီၣ်ဝဲကဲဖိသ့ၣ်လံၤသ့ၣ်ဧၢ ပျဲပျဲမၤဘိးဘိးတဂ့ၤအီၤလီၤ, ကဘၣ်ကူဘၣ်ဂာ်ကတွံၢ်ဘၣ်ဃုာ်နသုအီၤ. ဖံဝါခိၣ်န့ၣ် ရိးထီၣ်ဝဲတၢ်အူတၢ်ပီဝးကံၣ်လီၤဝဲကၠိလီၤန့ၣ် ဘံၣ်လီၤမဲာ်လီၤန့ၣ်နီၤ မၤဝဲတန့ၢ်ဘၣ်လၢမနုၤအဃိလဲၣ် တဲဝဲ. ပမ့ၢ်ဘၣ်တဲန့ၣ်နီၤ တၢ်သံဒိၣ် တဲဝဲ တၢ်သံဒိၣ်တူၢ်ဝံၤဝဲဒၣ် တၢ်ပိာ်မုၣ်ဖံဝံနါတဂၤန့ၣ်နီၤ ဘၣ်မနုၤအဃိလဲၣ် ဆၢကတီၢ်ဘၣ်လၢကဘၣ်သံလံ အိၣ်ဝဲဟီၣ်ခိၣ်ချၢအခါန့ၣ်နီၤ ဘၣ်မနုၤအဃိလဲၣ် မၤဝဲတၢ်ဒဲးဒိးတၢ်ဒဲးဘးအါလၢ ခီဖျိလၢသူဝဲတၢ်အူတၢ်ပီအသူ တၢ်လၢတဂ့ၤတဝါအါလၢလီၤန့ၣ်နီၤ အတၢ်တအိၣ်လီၤဝဲနာ်က့သ့ၣ်န့ၣ် တၢ်ဒဲးဘးဒီးအကစၢ်လီၤ. ပှၤဖံဝံဝါခိၣ်န့ၣ်နီၤ တုၤလီၤကၠီထီၣ်မဲာ်လီၤန့ၣ် တဲထီၣ်ဝဲကဲ တၢ်လံၤမုၣ်ဧၢ နမ့ၢ်က့ၤဒီးက့ၤနဝဲမုာ်မုာ်နီၤ မၤစၢၤနၤတဘၣ်ဘၣ် ခီဖျိလၢတၢ်ဒဲးဘးနကစၢ်လီၤ. အဝဲအံၤနီၤ သနာ်က့ဒီး အဲၣ်ဒိးဖံဒီးအဲၣ်ဒိးမၤစၢၤနၤလဲၤလိာ်နီၤ မၤဟးဂီၤက့ၤနတၢ်သ့တၢ်ဘၣ်လၢအၢသီသ့ၣ်တဖၣ်န့ၣ်ဝံၤလံ ခဲအံၤဒုးမ့ၢ်ဝဲတၢ်ဒဲးဘးနကစၢ်ဒိၣ်ဒိၣ်မုၢ်မုၢ်လီၤနီၤ. ပှၤတုၤလၢဖံဝါခိၣ်န့ၣ် တဲထီၣ်က့ၤဝဲယဲလီၤန့ၣ် ပှၤဒူဖိတဝီကွၢ်ထံဝဲတၢ်ပိာ်မုၣ်တဂၤန့ၣ် နက့ၤတုၤလၢပှၢ်ယိၤပူၤတၢ်ကတီၢ်ထံးလီၤန့ၣ် ကိးပသူလံနီၤ. ဝ့ၢ် မၤစၢၤက့, မၤစၢၤက့, ပှၤဖီညါကိာ်ပူၤလံ, မၤစၢၤက့နီၤ. ကိးပသူထီၣ်မ့ၢ်ခံထံၣ်ဧါသၢထံၣ်ဧါလီၤန့ၣ် အိၣ်မးဘှ့ၣ်ယုၢ်နီၤ, ပှၤကၠိထွံၣ်မီထီဖုကယၢ်န့ၣ်တဲဝဲ. ပှၤတၢ်တနၤန့ၣ် တဲဝဲ ပှၤဒူဖိတဝီတဝီသးပှၢ်န့ၣ် တမံဘၣ်လၢၤဘၣ်, တအိၣ်ဘှံးဘၣ်နီတဂၤလၢၤဘၣ်တဲဝဲ. အိၣ်ဝးထီၣ်က့ၤမုၢ်န့ၣ်လီၤနီၤ, တုၤလၢအိၣ်ဝးထီၣ်က့ၤမုၢ်လီၤန့ၣ်နၤ, တဝီသးပှၢ်န့ၣ် ကိးသးဒီးဖံဝံနါန့ၣ်နီၤ, sorry, ဒီးဖံဝါခိၣ်န့ၣ်ဒီး ပှၤဒူဖိတဝီန့ၣ် လဲၤပိာ်ကၠိက့ၤ လဲၤကွၢ်ကွၢ်တဘျးဖိမး, သနာ်က့ဒီး မ့ၢ်တၢ်မတၤဒုးက့ၤကဲထီၣ်သးသးဒီးအီၤလဲၣ်နီၤ. လဲၤကွၢ်ဝဲန့ၣ်တဲဝဲ, လဲၤဝဲဘူးထီၣ်ဘူးထီၣ်ဖဲတၢ်တွံၢ်အလီၢ်န့ၣ် သွံၣ်လီၤကတၢၢ်တၢၢ်န့ၣ် တဲဝဲနီၤ, တုၤလၢထံၣ်ထီၣ်ဝဲပှၤတဂၤန့ၣ်လီၤန့ၣ် တလီၤဂာ်ပှၤကညီလၢၤဘၣ် တဲဝဲ, ကွၢ်နီၣ်က့ၤဘၣ်မနုၤကဆ့ကူဆ့ကၤဒီးအနံၣ်လီၤနီၤ. အပျ့ၤတအိၣ်လၢၤ မဲာ်ချံတအိၣ်လၢၤ တဲဝဲနီၤ, သနာ်က့န့ၣ် အဟုဖၢပူၤန့ၣ် လီၤဂာ်တၢ်တအိၣ်နီတမံၤဘၣ်နီၤ, အိၣ်ဝဲအဘ့ၣ်ဒီးအဃံလီၤမးနီၤ, အိၣ်မးဒ်သိးပှၤဃ့ထးဒ်သိးပှၤကၢ်ဒ့ၣ်ဃ့န့ၣ် တဲဝဲ. သနာ်က့နၤ ဖံဝါခိၣ်န့ၣ်ကွၢ်လီၤဝဲနၤ, တဝီသးပှၢ်န့ၣ် တဲဝဲဖံ ယလီၤဟိလီၤဒၣ်အံၤ လီၤပျံၤလီၤဖုးဒိၣ်န့ၢ်အလီၢ်ဒံးဖံတဲဝဲ. ဝ့ၢ်ဒီးတၢ်ခါကလီၤဖံတဲဝဲ, ထံၣ်ယၤတဘၣ်လဲၣ်, လၢပျုၤလၢစှၤလၢမထူမရူဒီးဖံတဲဝဲ တထံၣ်ဘၣ်နီတဘျီတၢ်ခါအံၤ. အဝဲအံၤဖံကတဲပၠးသုနီၤ, တၢ်ဝဲအံၤန့ၣ် မ့ၢ်ဝဲတၢ်ဒဲးဘးနီၢ်ခိ ဖံလံ, တၢ်ဒဲးဘးနီၢ်ခိနီၤ. သနာ်က့န့ၣ် ဝဲက့ၤဝဲဒၣ်လၢပျုၤကီၢ်နာ်က့သ့ၣ်န့ၣ် ဘၣ်သ့ၣ်သ့ၣ်ကဘၣ်က့ၤတူၢ်က့ၤဝဲဒံးဧါ တဲတဘၣ်ဘၣ်. သနာ်က့န့ၣ်န့ၣ် ခီဖျိလၢဝဲအိၣ်ဟီၣ်ခိၣ်ချၢတဘ့ၣ်အခါန့ၣ် မၤဝဲတၢ်ဒဲးဒိးတၢ်ဒဲးဘးအါတလၢ ခီဖျိလၢထံသူၣ်ထံသးတန့ၢ်ယံာ်ဘၣ် တုၤလၢတၢ်တဂ့ၤတဝါဝါ အိၣ်လၢအလိၤအါလၢလီၤန့ၣ်နီၤ. သနာ်က့ဒီးအိၣ်ဆိးတံၢ်ဃာ်လီၤန့ၣ် တၢ်အၢတၢ်သီသူအီၤက့ၤ, အဝဲသူဝဲတၢ်အူတၢ်ပီလၢသူသ့ၣ်တဖၣ်န့ၣ်မးနီၤ. သနာ်က့န့ၣ် ကဘၣ်သံဝဲစုမဲာ်ကဲၤမဲာ်ဒံးလီၤနီၤ. ပှၤတဝီသးပှၢ်ဒီးပှၤဒူဖိတဝီန့ၣ် တဲဝဲဒီးမၤက့ၤကလီၤဖံ ပှၤတဂၤအံၤ အဝဲဒီးမၤတဘၣ်ဘၣ်နီၤ, ဖဲသနၢၣ်ဒၣ်ဝဲဒီး ပကဘၣ်ခူၣ်လီၤဘံၣ်ခူၣ်လီၤဘၢဒီး ပကဘၣ်မၤဂ့ၤမၤဝါထီၣ်က့ၤလီၤဖံလံ, မၤဃၣ်ဃၢၤဒုးမၤတဘၣ်နီတကၠိၢ်ဘၣ်နီၤ. တုၤလၢဖံဝါခိၣ်န့ၣ် တဲထီၣ်ဝဲဒ်န့ၣ်လီၤန့ၣ်နီၤ, မ့ၢ်ဘၣ်တဲလၢအဖုၣ်န့ၣ်နီၤ မၤတဘၣ်ဘၣ်, တဝီသးပှၢ်န့ၣ် မၢလီၤဝဲပှၤဒူဖိတဝီကဲဟံးဝဲကွဲးကၠီၤပီတူၢ်လၢတဝီန့ၣ်တဲဝဲ. ဟဲထီၣ်လီၤန့ၣ် တဲဝဲနီၤ ခူၣ်ဘံၣ်ခူၣ်ဘၢလီၤက့ၤဝဲမူးမူးနီၢ်နီၢ်နီၤ, ခဲန့ၣ်လီၤန့ၣ် ဟဲက့ၤက့ၤဝဲလၢတဝီပူၤန့ၣ်လီၤ. ဟဲက့ၤတုၤလၢတဝီပူၤနာ်က့သ့ၣ်န့ၣ် အဝဲသ့ၣ်န့ၣ် မၤဂ့ၤမၤဝါက့ၤဝဲဒၣ် ပကတဲပှၤတဂၤန့ၣ်ဒံးမးနီၤ, ဖဲဖံဝံနါတဂၤန့ၣ်ဝဲ, အဝဲသ့ၣ်မၤဂ့ၤမၤဝါဝဲမူးမူးနီၢ်နီၢ်လီၤဒီး တၢ်ဆၢကတီၢ်န့ၣ်နၤ, ဖံဝါခိၣ်န့ၣ် အိၣ်ခိးကနၣ်ဝဲဒၣ်နီၤ, မ့ၢ်တၢ်ကကဲထီၣ်သးမံၤမံၤဒံးဧါနီၤ. တနံၤဘၣ်တနံၤ, တသီဘၣ်တသီနီၤ, ပှၤသၢသီမးတပှဲၤထီၣ်ဘၣ် တဲဝဲ, ပှဲၤထီၣ်ဝဲခံသီလီၤနီၤ. ပှဲၤထီၣ်ဝဲခံသီတနံၤန့ၣ် တဲဝဲနီၤ, ပှၤအိၣ်လၢတဝီဖဲဖံဝါခိၣ်လဲၤမၤစၢၤတဝီလၢန့ၣ် အဆၢလၢ်န့ၣ် တဝီအိၣ်ဒီဒူၣ်ညါတဝီဖိန့ၣ်တဲဝဲ, ပှၤဟဲထီၣ်န့ၣ်ဘၣ်ဒီးဖးအံၤညါနၤ, ဘၣ်လၢတသီ တသီခံသီကျဲန့ၣ်မးနီၤ. ဟဲထီၣ်ဘျီန့ၣ် တဲဝဲလၢတဝီကတီၢ်ထံးန့ၣ်တဲဝဲ, ပှၤခဲန့ၣ်လီၤဒီး ဟဲအိၣ်ဘှံးအိၣ်သါဒီး ထံၣ်လိာ်သးဒီးပှၤဒူဖိတဝီဖိန့ၣ်နၤ, ပှၤဒူဖိတဝီဒီးကးဝဲန့ၣ်နၤ, ဒီးဖျီဒိၣ်ဖုသုဒၣ်အံၤ ကဖျီဖးအံၤဧါ, ဒီးမံၤတပၢၤဒီးတၢ်ဘူၣ်တၢ်စၢၤနၤ. ပှၤတမ့ၢ်ဘၣ်အံၤဒီး ဖံဝံနါဝဲလဲၣ်နီၤ, ဖံဝါခိၣ်အတဝီန့ၣ်နၤ မ့ၢ်အိၣ်ဖးယံာ်ဒံးဧါ, တဲတဘၣ်ဘၣ်နၤတဲဝဲ, တၢ်အံၤဒီးကလဲၤထီၣ်အိၣ်သကိးကွၢ်အီၤတဘျီဖိဝဲနၤ. ခဲန့ၣ်ဘျီပှၤဒူဖိတဝီန့ၣ် လီၤကမၢကမၣ်ယဲနၤ, တၢ်န့ၣ်ဖံဝါခိၣ်န့ၣ် ဖဲလဲၣ်တဂၤလဲၣ်, ဖံဝါခိၣ်န့ၣ် အိၣ်တဝီလၢ ပကတဲမးတဝီန့ၣ် မ့ၢ်ဝဲကစၢၢ်ခိၣ်တဝီန့ၣ် ကစၢၢ်ဖးဒိၣ်ခီၣ်ထံးန့ၣ်ဧါတဲဝဲ. သးနၢ်ဟူဒီးပှၤတဲဘၣ်ယၤဒ်န့ၣ် ပှၤတဂၤတဲတလီၤတံၢ်ဘၣ်နၤ, မ့ၢ်အိၣ်တဝီဖျၢၣ်အံၤဧါ, မ့ၢ်တဝီဆူညါ တဲတဘၣ်ဘၣ်နၤ. ဖံဝါခိၣ်န့ၣ် အခိၣ်သၣ်ဃံန့ၣ် ဝါလၢာ်လံနီၤ, အပိၢ်ပၢ်ယါန့ၣ်ယါန့ၣ်တဲဝဲ, အိ တၢ်တဂၤန့ၣ်ဧါဒိၣ်ဖု, မ့မ့ၢ်တၢ်တဂၤန့ၣ်ဒုးနီၤ အိၣ်ဒံးဝဲဖဲပတဝီဒံးလီၤနီၤ, တဝီသးပှၢ်မၢ ပှၤဒူဖိတဝီထီၣ် ကၠိၣ်ပီၣ်ကၠိၣ်အီၤန့ၣ်နီၤ, ဟဲလီၤမၤစၢၤဝဲပတဝီန့ၣ်နၤ, ပူၤက့ၤတသီခံသီလီၤတဲဝဲ, ပတဝီ မဟါကခံသီသၢသီန့ၣ် ပှၤလီၤပျံၤလီၤဖုးရၣ်နၤဧၢဒိၣ်ဖု, ပှၤတူၢ်ဘၣ်တၢ် ပှၤဒူဖိတဝီပျံၤတၢ်ဒီတဝီန့ၣ်တဲဝဲ. အိ မ့ၢ်ဧါအံၤ ဒီးတၢ်ဘူၣ်တၢ်ကၢ်ဂ့ၤဒီး နတၢ်အံၤ ဟဲတုၤဒၣ်အံၤဒီးဘၣ်လၢအတီၤဒီး ကဲကဲ မ့ၢ်က့ၤတဝီသးပှၢ်ဟံၣ်ဝဲလဲၣ်နီၤ, လူၤဒဲးနဲၣ်ပှၤဒ်နၤ. တဝံၤဒိၣ်ခံဃၢဘၣ်နီၤ, လဲၤပျးဝဲနၤ, ဘူးထီၣ်ကတုၤလီၤဒုးနဲၣ်ဝဲအိၣ်ဖဲန့ၣ်ဖဲန့ၣ်လီၤန့ၣ် ပှၤဒူဖိတဝီအိၣ်ပိာ်ခွါခံဂၤသၢဂၤန့ၣ်တဲဝဲ. လဲၤလီၤတုၤဖဲတဝီသးပှၢ်ဟံၣ်လီၤန့ၣ် ထံၣ်ဝဲတဝီသးပှၢ်ဒီးပှၤဒူဖိတဝီဖိဒီးဖံဝါခိၣ်န့ၣ်တဲဝဲ, တဲတကိးဒၣ်အီၣ်တဘျုးတၢ်ယါ, တၢ်န့ၣ်ဖံဝါခိၣ်န့ၣ် ပာ်လီၤသးလၢကက့ၤထီၣ်ကလၢကစၢ်တဝီဒီးဟံၣ်လီၤမးနီၤ. ခဲန့ၣ်ဘျီန့ၣ်ဒီး ပှၤတမှံၤသ့ၣ်တဖၣ်န့ၣ် ကိးကၠိဒၣ်ဒီး ဟ့ ဒိၣ်ဖု, တၢ်ဖျၢၣ်တဝီသးပှၢ်ဟံၣ်ဧါနၤတဲဝဲ. တၢ်ဖျၢၣ်တဝီသးပှၢ်ဟံၣ်ဒီးဒိၣ်ဖု, အီၤဘၣ်ပိာ်နၤ ကလဲၤထီၣ်အိၣ်ဘှံးအိၣ်သါကွၢ်တစဲးဖိနၤတဲဝဲ, ဒီးဟဲထီၣ်သုဒိၣ်ဖု, ဒီးသုအိၣ်တဝီဖးယံာ်ဧါနၤ, အိၣ်တဝီဒုးကဘၣ် ဟဲတသီဒီးတမုၢ်ထူၣ်ဘိးလၢခံသီညါနၤဒိၣ်ဖု, နကွၢ်မး ဟဲဝံယၤန့ၣ် မံၤတပၢၤတၢ်အီၣ်တၢ်အီမူးမူးနီၢ်နီၢ်လီၤတဲဝဲ, အိ မ့ၢ်ဧါ မ့မ့ၢ်ဒ်န့ၣ်ဒီး ဟဲထီၣ်ဟဲထီၣ်နၤ, ခဲန့ၣ် ပှၤဒူဖိတဝီသ့ၣ်တဖၣ်လဲၤထီၣ်အိၣ်သကိးဝဲတဝီသးပှၢ်က့ၤန့ၣ်ဃဲနီၤ, သံကွၢ်သံဒိးထီၣ်ဝဲနၤ ပှၤဝဲဒုး အတူအနၢ်ဘၣ်ဒီး အတူအနၢ်ဘၣ်ယံၤနၤ တဝီသးပှၢ်သနာ်က့ဒီး အဲၣ်ဒိးသံကွၢ်သံဒိးကွၢ်နၤတမံၤနၤ ဝံသးစူၤနီၤ မ့ၢ်ကရူၢ်ကမၣ်မ့ၢ်ဂ့ၤနၤ တဝီသးပှၢ်န့ၣ်ကွၢ်လီၤဘျးနၤ ကရူၢ်ကမၣ်ဝဲလဲၣ်နၤ ဒိၣ်ဖုနၤတဂၤအံၤ ကွၢ်လၢနကသံကွၢ်သံဒိးဝဲအံၤ ဘၣ်မံၤမံၤယၤနၤ ဖံဝါခိၣ် ဖံဝါခိၣ်န့ၣ်နၤ ပှၤမ့ၢ်အိၣ်တဝီဖဲအံၤဧါ မ့တမ့ၢ်အတဝီလၢဆၢခိၣ်ဧါနၤ ပှၤခဲဒုးပလိၣ်ဘၣ်အီၤတၢ်မၤစၢၤတမံၤနၤ အိ ဖံဝါခိၣ်နၤ ဒိၣ်ဖုအံၤ ဒီးကးတၢ်ဒီးကစၢ်အိၣ်ဖဲနမဲာ်ညါမးအံၤ ဖံဝါခိၣ် ဖံဝါခိၣ်နၤ ပှၤကၠိဖံဝါခိၣ်န့ၣ်နၤ အီၣ်ပၠးဒီးတဘျုးန့ၣ် နံၤနီၢ်ယၤထံၣ်န့ၣ် တဲဝဲတဘျုးသံဖျိးမတၤဖျိးနီၤ ပှၤဒီးဖံလံၤန့ၣ်တၢ်အံၤဒီးဖံအိၣ်ဖဲနမဲာ်ညါလီၤနီၤ နသ့ၣ်ညါဖံဒီးယၤလဲၣ်နၤ ပှၤသ့ၣ်ညါဒုးသ့ၣ်ညါနၤဝဲ ဖံနၤန့ၣ်ဖံဝါခိၣ်ဧါ သးန့ၣ်သးဖံဝါခိၣ်လီၤဖံလံၤ အါ ပှၤဖံဧၢနီၤ သနာ်က့နၢ်ဟူလၢပှၤဒူဖိတဝီဖဲန့ၣ်ဒီး နၢ်ဟူဝဲနပရၢပစၢၢ်န့ၣ်တဲဝဲ နတဝီဒုးအိၣ်ဖးယံာ်ညါ သနာ်က့န့ၣ်နီၤ နမ့ၢ်ဝဲ အိၣ်ဒီးတၢ်သ့တၢ်ဘၣ်ဒိၣ်ဒိၣ်မုၢ်မုၢ်တဂၤလီၤ ဖံခဲဒုးပတဝီဒုးပှၤတၢ်ကဲထီၣ်သးတမံၤနၤဖံ လဲၤမၤစၢၤဝဲပှၤတထံၣ်နီၤ တၢ်အူတၢ်ပီသရၣ်မ့ၢ်ဂ့ၤ သီဘူၣ်သီခါမ့ၢ်ဂ့ၤနီၤ မၤတန့ၢ်ဘၣ်ဖံဧၢတဲဝဲ ဒီးသီဘူၣ်သီခါမၤတန့ၢ်ဘၣ် သရၣ်မးမၤတန့ၢ်ဘၣ်မတၤလဲၣ် ဖံလံၤ တဲပၠးဝဲဖံဒ်နၤ ပှၤဖံဝါခိၣ်န့ၣ်ကနၣ်န့ၣ်နၤ မၤသးကၠီၣ်ထံသးယံၤ တၢ်ခဲလီၤတူၢ်လီၤဆီရးမးနၤဧၢ ခဲန့ၣ်ဘျီန့ၣ် တဲထီၣ်ဝဲဒ်လဲၣ်န့ၣ် ပှၤတမ့ၢ်ဘၣ် ဖံဖိသၣ်အိၣ်ဝဲတဂၤနီၤ ဖိသၣ်တဂၤန့ၣ်နီၤ အပၢ်န့ၣ်မဲာ်သၣ်ချံတထံၣ်တၢ်ဘၣ် အပၢ်န့ၣ်မဲာ်သၣ်ချံတထံၣ်တၢ်ဘၣ်န့ၣ်နီၤ အဝဲသံန့ၣ်တဲဝဲ န့ၢ်ဝဲဒၣ်န့ၣ်နီၤ တဘျုးသီလံ သနာ်က့န့ၣ်နီၤ မၤဂ့ၤအီၤနဲၣ်အီၤကျဲနာ်က့သ့ၣ်န့ၣ် ဟးက့ၤတဘၣ်ဘၣ်ဖံတဲဝဲ အဝဲမၤဖဲအသး လူဖဲအသးလီၤနီၤ ဟးမၤတၢ်ပှၤဒူဖိတဝီဖိဟးက့ၤထီၣ်ပျၢ်ဖဲန့ၣ် တမူတကိးလၢသ့ၣ်ညါသ့ၣ်ခိးဝဲသ့ၣ်တဖၣ်န့ၣ်နီၤ လဲၤတရူးဝဲဟံၣ်လူၤပှီၢ်ဝဲပှၤဟံၣ်ကပၤနၤဧၢ မုၢ်နၤတၢ်ခံးကိးနၤဒဲးကိးနၤဒဲးနၤ ထွံၣ်အူယူၤဒီးအဝဲမၤတၢ်တၢ်န့ၣ် တဝီဒီတဖျၢၣ်န့ၣ် ပှၤပျံၤတၢ်လၢာ်လံ ဖံတဲဝဲ ဃုသရၣ်ဒီးသရၣ်မၤတန့ၢ်လၢၤ သီခါနဲၣ်ကျဲတဝီဝီခံဝီဝီဒီးကၠိၣ်တန့ၢ်က့ၤတန့ၢ်နၤ ပှၤတဂၤကလဲၤခီလဲၣ် ဖံဧၢ သနာ်က့ဒီးလိၣ်တၢ်မၤစၢၤလဲၤမၤစၢၤကွၢ်တဘျးဖိနၤ ကိးနၤဒဲးကိးနၤဒဲးန့ၣ်နၤ တဝီသးပှၢ်ဘၣ်ပျံၤတ့ၢ်ဒၣ်လံနီၤ ဟီၣ်သံယၢၤဂီၤ ဘၣ်ဘျီဘျီဒီးဆိတၢ်ထုတၢ်နီၤ ဟဲက့ၤလၢအပၢ်ဟံၣ်န့ၣ် ဒီးဟီၣ်ဒီးယၢၤ ကိးပသူဖးဒိၣ်ဖးဒိၣ်နၤဧၢ တထံၣ်မိၢ်လံၤမိၢ်ပှၢ်ဝဲဖံတဲဝဲ ပှၤဖံဝါခိၣ်န့ၣ်ကနၣ်န့ၣ် ပှၤ တၢ်ဝဲဒီး တဝီသးပှၢ်ဧၢ အဝဲဒီးနကဘၣ်လဲၤနသးလီၤနၤ အဝဲဒီးမၤတဘၣ်ဘၣ်နီၤ ကဲပှၤဒူဖိတဝီဖိဒီးလိၣ်ဘၣ်တၢ်မၤစၢၤ ဖဲအသ့သ့ဒီးဖံဒုးသးအိၣ်မၤစၢၤဘၣ်ပှၤဒူဖိတဝီဂ့ၤမး ဖံဒီးသးပှၢ်လံ ကိးမူက့ၤပှဲၤနံၤပှဲၤသီပှဲၤနံၣ်ပှဲၤလါလဲၣ်ဒုးတဲတဘၣ်ဘၣ်ဒီး ဖဲဖံမၤသ့သမးန့ၣ် ဖံကတိစၢၤမၤစၢၤဒၣ်ဝဲလၢအဂ့ၤကတၢၢ် ဘၣ်ကိၢ်ဘၣ်ဂီၤတဂ့ၤဖံလံနီၤ ဖံဝါခိၣ်န့ၣ် အီၣ်ပၠးတဘျုးကိးညါ ကိးညါကိးညါနီၤ ထူဖှဲးဖဲအပူၤထံ ပူၤထံပူၤထံနၤကဲဖံလံဧၢ မ့မ့ၢ်ဒ်န့ၣ်အိၣ်ဘှံးအိၣ်သါနီၤ တဘျီညါဒီးဖံကလဲၤမၤစၢၤကွၢ်သုကလဲၤကွၢ်ကွၢ်ဒံး ပှၤတဂၤအံၤဒီးတုၤလၢသီဘူၣ်သီခါနဲၣ်ကျဲမးက့ၤတဘၣ်ဝဲဒုး ဖံကလဲၤကွၢ်ကွၢ်တဘျးဖိနီၤ မ့ၢ်လဲၤဟးက့ၤသံထီၣ်ပျၢ်ဒ်လဲၣ်ခီလဲၣ်တဲတဘၣ်ဘၣ်နီၤ တၢ်ဝဲန့ၣ်ပှၤကိးဝဲလၢပှၤထီၣ်ပျၢ် ပှၤထီၣ်ပျၢ်ဖံလံဧၢနီၤ ပှၤလၢပှၤထီၣ်ပျၢ်န့ၣ် ဘၣ်သ့ၣ်သ့ၣ်အလီၢ်ခံန့ၣ် မ့ၢ်အလီၢ်ကီထွဲဒၣ်အိၣ်တမံၤမံၤဧါ မ့တမ့ၢ်အတၢ်စုလီၢ်ခီၣ်ခိၣ်နီၤ လၢအလီၢ်ကီသူၣ်လီသးကွံဝဲန့ၣ် ကအိၣ်တမံၤမံၤဧါ တဲတဘၣ်ဘၣ်နီၤ အဃိသတးန့ၣ် ခဲအံၤဒီး ဖံကလဲၤကွၢ်ကွၢ်တဘျးနၤ ပှၤဖံတဲန့ၣ်ဘၣ်နီၤဘၣ်ကြီၤ တဲတဘၣ်ဘၣ်ဖံ အိၣ်ဝဲဒီဖိပၢ်ခံဂၤလီၤနီၤ အပၢ်န့ၣ်ဖံတဲဝဲ ဂုၢ်သီပျီပရိဘၣ်ဝဲအမဲာ်သၣ်န့ၣ် တဲဝဲ အမဲာ်သၣ်ခံဖျၢၣ်န့ၣ်ထံၣ်တၢ်လၢၤဘၣ် သးပှၢ်လံအပၢ်န့ၣ် သနာ်က့တယံာ်တမီၢ်န့ၣ် အဝဲသံနီၤ အဝဲသံလီၤန့ၣ် ခီဖျိလၢသူၣ်ကညီၤသးကညီၤဘၣ်ဝဲအပၢ်ဒီးကွၢ်ဒီး ပှၤတအံးထွဲကွၢ်ထွဲစၢၤအပၢ်နီတဂၤဘၣ် ခီဖျိလၢပှၤလဲၤက့ၤဂုာ်ဖံးဂုာ်မၤဂုာ်အပၢ်တအိၣ်နီတဂၤဘၣ်ဒီး ပကတဲမးမ့ၢ် အဝဲ သးကညီၤဘၣ်အပၢ်ဒီးမ့ၢ်က့ၤတက့ၤဒံးမးဟီဧါ တဲတဘၣ်ဘၣ်ဖံ ဟဲက့ၤထီၣ်ပျၢ်ဝဲကိးနၤဒဲးကိးနၤဒဲးန့ၣ်နၤ နတဲနီၢ်ကဒုးဘၣ်နီၢ်ကမ့ၢ်ဒီးက့ၤဧါ တဲတဘၣ်ဘၣ်နၤဖံလံ သနာ်က့ဒီးဖံကလဲၤကွၢ်ကွၢ်တဘျးဖိနီၤ သနာ်က့န့ၣ်နၤ တၢ်ဖုပှၢ်တဂၤန့ၣ် နတဲဂုၢ်သီပရိအမဲာ်သၣ်ဖံလံ ဂုၢ်သီပရိမဲာ်သၣ်ထံၣ်ဘၣ်အပၢ်န့ၣ် အိ မ့မ့ၢ်ဒ်န့ၣ်ဒုးဘၣ်ကိၢ်ဘၣ်ဂီၤတဂ့ၤဖံလံ သနာ်က့ဒီးဖဲသ့သ့န့ၣ်ဖံကမၤဒၣ်ဝဲနီၤ ခဲန့ၣ်ပှၤဒူဖိတဝီပှၤတမှံၤသၢဂၤန့ၣ်နီၤ သူၣ်ခုသးခုဝဲတဘျီညါလၢဖံဝါခိၣ်ကလဲၤမၤစၢၤဝဲသ့ၣ်ဒိၣ်မးလီၤနီၤ. ခံမံၤတမံၤနီၤန့ၣ်နီၤ ဖံဝါခိၣ်န့ၣ်တဲဝဲတဝီသးပှၢ်န့ၣ် တဝီသးပှၢ်ဧၢ, တၢ်တနံၤညါကတဲာ်ကတီၤပာ်စၢၤတၢ်ဘိၣ်တၢ်စၢၤစဲးဖိနီၤ, သနာ်က့ဒီးပကလဲၤမၤစၢၤဝဲဒံး ဒိၣ်အဝဲတၢ်လံၤခွါမ့ၢ်ဒိၣ်ဖုပှၢ်တဲတဘၣ်ဘၣ်နီၤ, သူၣ်ကညီၤသးကညီၤအါကရၤမး ဟဲက့ၤထီၣ်ပလၢ်လဲၤတဘၣ်က့ၤတဘၣ်. ခံမံၤတမံၤနီၤဒီး ဒိၣ်ဖုပှၢ်တဂၤန့ၣ်ဧါ မ့ၢ်လိၤလၢသးလံၤဧါ တဲတဘၣ်ဘၣ်နီၤ, ဂုၢ်သီ အူသီပျီမးနီၤ, ပြိအမဲာ်သၣ်ဒီးမဲာ်သၣ်ထံၣ်ထီၣ်ဝဲဒုးကလဲၤကွၢ်ဝဲတဘျီ သနာ်က့ဖံမၤကဘၣ်ကြီတဲတဘၣ်ဘၣ်နၤဖံလံ သနာ်က့ဘၣ်ကိၢ်ဘၣ်ဂီၤနီတမံၤဒီးယီၤ ဖံလံဧၢနီၤ အိၣ်မုာ်မုာ်ကဲ, တမံၤတမံၤဂ့ၤ ပကိးဘှံးအိၣ်သါက့ၤလီၤဖံလံ ဖံနာ်က့သ့ၣ်ဒီးလီၤဘဲအီၣ်ယဲၢ်လံနၤ, တကၠိလီၤဒီးတဝီသးပှၢ်မါန့ၣ် ဖီတၢ်မံၤဒီးယံာ်ဒၣ်ဝဲ, ခွဲးလီၤဝဲမ့ၤလီၤန့ၣ်နီၤ, အီၣ်ဝဲမ့ၤဒီးပှၤတမှံၤတပျီၤဒီးတဝီသးပှၢ်ဒီး ဖံဝါခိၣ်န့ၣ်နီၤ, ခဲအံၤဘျီဒီး လဲၤပူၤကွံာ်သးတနံၤန့ၣ် တုၤလၢမုၢ်ဆ့ၣ်ဝါထီၣ်နံၤလီၤန့ၣ်နီၤ ဖံဝါခိၣ်ဒီးပှၤဒူဖိတဝီဖိသၢဂၤန့ၣ်တဲဝဲ ဒီးတဝီသးပှၢ်န့ၣ်နီၤ ထိလီၤခိၣ်လီၤန့ၣ် က့ၤလီၤက့ၤဝဲဒၣ်လၢ ဂုၢ်သီပြိဘၣ်ဝဲဖုသးပှၢ်မဲာ်သၣ်ချံတထံၣ်တၢ်ဘၣ်န့ၣ် အတဝီန့ၣ်လီၤ. ပှၤတဘျီန့ၣ်ဒုးတၢ်လၢပှၤဒူဖိတဝီဖိဟဲထီၣ်ကိးဝဲဒၣ်နီၤ ဖံဝါခိၣ်သၢဂၤန့ၣ်, ဒီးတဝီသူၣ်က့သးပှၢ်န့ၣ် ဒီးဖံဝါခိၣ်န့ၣ် ပိာ်သးခံဒီး က့ၤက့ၤဝဲလၢပှၤတမှံၤသၢဂၤန့ၣ် အတဝီန့ၣ်လီၤ. က့ၤလံနၤ က့ၤတက့ၢ် က့ၤတက့ၢ် ပှၤဒီဒီနံၤယံာ်တၢ်န့ၣ် တုၤလၢမုၢ်လီၤယဘီဘီဘီလီၤ ကွၢ်ကၠိဝဲတဝီဖျါလံနၤ ပှၤဒူဖိတဝီဖိနၤဧၢ ခိးကွၢ်ဝဲလၢပှၤသၢဂၤလဲၤထီၣ်ကိးဝဲနီၤ, ပှၤသံပှၤဘၣ် ပှၤကညီလၢကမၤလီၤမၢ်က့ၤဝဲနီၤ ပှၤဟဲက့ၤထီၣ်ပျၢ်တဂၤအံၤန့ၣ် အိၣ်ခိးကွၢ်လံနီၤ သနာ်က့န့ၣ် မ့ၢ်ကမူၤနီၢ်ဧါယံၤ မ့ၢ်တမူၤနီၢ်ဧါတမူၤနီၢ်ဧါယဲန့ၣ်မ့ၢ်နီၤ. ခံဘျီန့ၣ် တဝီသးပှၢ်န့ၣ် အိၣ်လၢဟံၣ်ပူၤန့ၣ်နီၤ ကွၢ်လီၤကၠိဒၣ်န့ၣ် အ့ဟ့ၣ် ဒီးယပှၤသၢဂၤန့ၣ် ထီၣ်ကိးဝဲဖံဝါခိၣ်တဂၤဒုး နၢ်ဟူအဂ့ၢ်ကျိၤဒုးမူၤနီၢ်လီၤ ထံၣ်အကစၢ်ဒီး မၤယါလီၤတၢ်အံၤ လီၤသငဲးပၠးကယီယီလံဧါသု မ့ၢ်ကလိညါနၤ. တဝီသးပှၢ်န့ၣ် ပာ်ဆံးဝဲဖံဝါခိၣ်ဒိၣ်မးနီၤ ကွၢ်ဝဲန့ၣ်လီၤဂာ်ဒ်သိး အဝဲသူၣ်ဆံးသးဆံးလၢနၤ. ခံန့ၣ်ဘျီဒီးပှၤတမှံၤသၢဂၤန့ၣ်နီၤ က့ၤလီၤတုၤဝဲကစၢ်တဝီလီၤန့ၣ် က့ၤတုၤလၢတဝီသးပှၢ်န့ၣ် ကဲတဝီသးပှၢ်ဧၢ တုၤဒီးလံအံၤ ဖံဝါခိၣ်အံၤ ဟဲတုၤလံ. အံၤန့ၣ်မ့ၢ်ဝဲတဝီသးပှၢ်လၢတဝီခိၣ်ထီၣ်တက့ၢ်န့ၣ်လီၤ တဲဝဲ. အိ မ့ၢ်ဧါနၤဒိၣ်ဖု အိၣ်ဆူၣ်အိၣ်ချ့နၤ, အိၣ်ဆူၣ်အိၣ်ချ့ဒိၣ်ဖုတဲဝဲ. ကဲ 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 ဒိၣ်ဖုဧၢ, မၤတဘၣ်ဘၣ်နၤ, ခဲအံၤဒီးပလိၣ်ဘၣ်သုတၢ်မၤစၢၤလီၤ, ဒီးပဒူပတဝီအံၤနၤ, တၢ်ကဲထီၣ်သးခဲအံၤဒုး, လၢမိၢ်ပၢ်ဖံဖုစိၤဒုးဒံးဒုးထံၣ်ဘၣ်နီတဘျီဘၣ်ဒိၣ်ဖုတဲဝဲ. သနာ်က့ဒီးတဘၣ်နီတမံၤဘၣ်နၤဒိၣ်ဖု, အခဲအံၤဒီးဖံဖံဝါခိၣ်ဒီးဟဲတုၤဒီးလံန့ၣ် ကမၤစၢၤသုလၢအဂ့ၤကတၢၢ်လီၤနၤ. ခံန့ၣ်တဝီသးပှၢ်တဂၤန့ၣ်နီၤ ဒါလီၤန့ၢ်ဝဲဖံဝါခိၣ်နၤဧၢ, ချီၣ်နီၤ, ခဲန့ၣ်ပာ်လီၤဝဲဒီး ထံဒီးနိဒီးဘျုးလၢ်သဲးသၣ်နၤ. ဖံဝါခိၣ်န့ၣ် ဆ့ၣ်နီၤအိၣ်ဘှံးအိၣ်သါဃဲ တတဲတၢ်နီတမံၤဘၣ်, ဘၣ်မနုၤဃိလဲၣ် တၢ်လၢဖံဝါခိၣ်န့ၣ် ပှၤကွၢ်အီၤန့ၣ် ပှၤသ့ၣ်ညါလီၤနီၤ. သနာ်က့န့ၣ် အဝဲနာ်က့သ့ၣ်န့ၣ် သ့ၣ်ညါလီၤသးလီၤ. တဝီသးပှၢ်ဝဲအံၤနီၤ ဆိကမိၣ်ယၤဒုးဘၣ်ဒီးလၢယတကျၢၤဘၣ်ယဲန့ၣ်မ့ၢ်နီၤ, သနာ်က့အကစၢ်န့ၣ် တပာ်သူၣ်ပာ်သးဘၣ်, တပာ်ဒ့ၣ်ပာ်ကမၣ်ဝဲတဝီသးပှၢ်ဘၣ်မး. ခံဘျီန့ၣ်နီၤ တဝဲဖံဝါခိၣ်န့ၣ် တဲထီၣ်ဝဲဒ်လဲၣ်န့ၣ် ကဲတဝီသးပှၢ်ဧၢနီၤ, တၢ်လံၤတဲဝဲ သနာ်က့ဒီး တၢ်ဂ့ၢ်တၢ်ကျိၤဝဲဒုး နပှၤဒူဖိတဝီဖိသၢဂၤလၢလဲၤထီၣ်ကၠိယၤဒုး တဲပျးဒုး တၢ်ကဲထီၣ်သးယၤဒုး သနာ်က့န့ၣ် ဖးယံာ်လံဧါနၤ, ဖံဒီးအဲၣ်ဒိးနၢ်ဟူတဝီဒီးနၤ, သနာ်က့န့ၣ် မ့ၢ်တဲပျးဘၣ်ဖံကသ့ဧါနၤ. တၢ်တခါန့ၣ်ဒုး တဝီသးပှၢ်န့ၣ် ဆိကမိၣ်တၢ်ကယီ ကယီကယီ, တဲပျးနၤသ့လီၤမ့ၢ် ဖံတဲဝဲဘၣ်နီတမံၤဘၣ်. တၢ်ဂ့ၢ်တၢ်ကျိၤအံၤဒ်အံၤလီၤနီၤ. တဝီသးပှၢ်န့ၣ် တဲပျးဝဲတတီၤဘၣ်တတီၤ တဆီဘၣ်တဆီ ဒ်သိးပှၤဒူဖိတဝီဖိလဲၤထီၣ်ကိးဝဲဒၣ်ဖံဝါခိၣ်တဂၤန့ၣ်မ့ၢ်နီၤ. သၢဂၤန့ၣ်တဲဝဲ ဒ်န့ၣ်လီၤ တဲပျးဝဲ. ဖံဝါခိၣ်န့ၣ်တဲဝဲ နတၢ်အံၤဒ်သိးနပှၤဒူဖိတဝီဖိသၢဂၤန့ၣ် ထီၣ်တဲပျးလီၤမ့ၢ် ဖံလံၤန့ၣ် သနာ်က့ဒီးဘၣ်ကိၢ်ဘၣ်ဂီၤတဂ့ၤအံၤ, တနၤညါအံၤဒီး ကနၣ်ကွၢ်မုၢ်မ့ၢ်ဟါလီၤဘျီန့ၣ်နီၤ, တၢ်မ့ၢ်ကဲထီၣ်သးတမံၤတမံၤဒီး ဖံကကွၢ်ကျဲၤဝဲဒံး သနာ်က့န့ၣ်နၤ တနၤညါအံၤမ့ၢ်ကနၢ်ဟူဒံး တဲတဘၣ်ဘၣ်နၤ. ဆိကမိၣ်သးဒုးခိးကနၣ်ကွၢ်ယၤဖံ, သနာ်က့ဖဲစးထီၣ်ဖဲပှၤလဲၤထီၣ်ကိးနသုယဲၢ်ဖံဧၢ တဲဝဲ, မၤသးဒ်သိးအဝဲဂဲၤဒၣ်တဂဲၤဒၣ်ဒိၣ်ဒိၣ်လီၤဘၣ်, လဲၤထီၣ်ဂဲၤကဒါလၢတဝီကတီၢ်ထံးန့ၣ်ဖံဧၢ တဲဝဲ, ဟးက့ၤမၤတၢဝဲညီ ပှၤလဲၤလၢသံၣ်လဲၤလၢဃုာ်န့ၣ်တဲဝဲ, ပှၤထံၣ်ဝဲန့ၣ်ဖံဧၢ လီၤပျံၤလီၤဖုးရၣ်လီၤ. ကနၣ်ဒီးကွၢ်ဒ်အံၤ ဒီးမဲာ်သၣ်န့ၣ်တလီၤဂာ်ပှၤကညီလီၤ ပှၤထံၣ်ဝဲလီၤပျံၤလီၤဖုးဝဲဒ်န့ၣ်နၤ, ဘၣ်ကိၢ်ဘၣ်ဂီၤတဂ့ၤ ဘၣ်ကိၢ်ဘၣ်ဂီၤတဂ့ၤ. ခံနုာ်လီၤန့ၣ်နီၤ ဖံဝါခိၣ်န့ၣ် တဲဝဲနီၤ တုၤလၢပကတဲမးပှၤဒူဖိတဝီဖိဒီးကွၢ်ထံအီၤန့ၣ် တကးထံကးကိၣ်တၢ်နီတမံၤဘၣ်, ဘၣ်နီၢ်နီၢ်ဒီးပှၤတပာ်သူၣ်ပာ်သးယုၢ်ဘၣ်, တၢ်မ့ၢ်ဖံသးပှၢ်ဟဲမၤအိၣ်မဲာ်အီၤဧါ ပှၤဘၣ်နီၢ်ဆိကမိၣ်ဒံးဝဲညါန့ၣ်မ့ၢ်နီၤ. သနာ်က့အနီၢ်ကီၢ်န့ၣ် ဖံဝါခိၣ်သးအိၣ်မၤစၢၤဝဲသ့ၣ်နီၢ်နီၢ်လီၤ တမ့ၢ်လၢမၤအိၣ်မဲာ်ဘၣ်နၤ. ကဲဘျီဒီးအိၣ်ဝဲတုၤလၢမုၢ်ဟါလီၤဘျီန့ၣ်နီၤ အီၣ်မ့ၤအီထံမတၤဝံၤဒီးတဲကိးဒၣ်တဝီသးပှၢ်ခံဂၤန့ၣ်နီၤ ထံၣ်လိာ်သးတၢပီၢ်တၢပီၢ်ဒီး ကဲန့ၣ်တဝီသးပှၢ်လၢအဝဲဖံဝါခိၣ်နီၤ မၤစၢၤဝဲတဝီသးပှၢ်တၢတၢတဝီသးပှၢ်တဂၤန့ၣ်ဒီး တဲပျးဝဲယံၤ ဘၣ်ကိၢ်ဘၣ်ဂီၤတဂ့ၤ ဒိၣ်ဖုနီၤ တၢ်လၢဖံဝါခိၣ်တဂၤဒီးပှၤမုၣ်နီၢ်လီၤ တမ့ၢ်ပှၤကလီကလးဘၣ်. ယတဝီန့ၣ်မးန့ၣ် ကဲထီၣ်သးနီၤ ဂ့ၤလၢဖံဝါခိၣ်လီၤတဲဝဲ, မ့တမ့ၢ်ဖံဝါခိၣ်ဘၣ်ဒုး ဘၣ်သ့ၣ်သ့ၣ်တခါအံၤမး တၢ်ဂ့ၢ်တၢ်ကျိၤန့ၣ် တလီၤဘၣ်ဒံးဘၣ်, ပှၤဒူဖိတဝီဖိန့ၣ် အိၣ်ဒီးတၢ်ပျံၤတၢ်ဖုးဒီတဝီလီၤဒိၣ်ဖုတဲဝဲ. ဒ်န့ၣ်လီၤနၤဒိၣ်ဖု အိၣ်ခိးကနၣ်ဝဲဒၣ်နီၤ, မ့ၢ်တၢ်ဖိသၣ်တဂၤခါက့ၤထီၣ်ပျၢ်ဒံးဧါ တဲတဘၣ်ဘၣ်နၤ. အဝဲသ့ၣ်န့ၣ်နီၤ အူခီ အူခီ အူခီနၤ ပှၤဘူးထီၣ်လၢ ပိာ်ဖီမုၢ်ကွၢ်နါလီၤန့ၣ်နီၤ နၢ်ဟူလံ တဲဝဲလၢအပၢ်ဟံၣ်ကတီၢ်ထံးန့ၣ်နၤ ပှၤနၢ်ဟူဝဲတၢ်ဟီၣ်တၢ်ယၢၤသီဒီး နၢ်ဟူဝဲတၢ်ဟီၣ်တၢ်ယၢၤသီလီၤနၤ ပှၤဒူဖိတဝီဘၣ်နီၤနီၤဒုး ဟဲစံၣ်ဝဲတဝီသးပှၢ်ဟံၣ်လံနၤဧၢ, ဝ့တဝီသးပှၢ်, ဝ့တဝီသးပှၢ်ဧၢ, စးထီၣ်ဒီးလံအီၤ စးထီၣ်ဒီးလံအီၤ တဝီသးပှၢ်ဧၢတဲဝဲ. ပှၤတဝီသးပှၢ်န့ၣ် ကွၢ်လီၤကၠိဃဲ နသဲဒိၣ်ဒိၣ်တဂ့ၤသုနၤ ပှၤကၠိလီၤနၤဧၢ ဖံဝါခိၣ်န့ၣ် ဒိးဝဲနၢ်ကယီ ကယီကယီသဲတဂ့ၤနီၤ အိၣ်ခိးဖံကဒီးဝဲနၢ်ဒ်အသီၣ်လိၤဖဲလဲၣ်ပာ်လဲၣ် သီၣ်လိၤဖဲသးစုနၢခိၣ်ထီလိၤလိၤလီၤ တဝီသးပှၢ်န့ၣ်တဲဝဲ. အိ ဖံဆိကမိၣ်ဒုးကလိၤဖဲန့ၣ်နၤဖံလံ. တကၠိလီၤနၢ်ဟူဝဲလၢတၢ်ဖိသၣ်အပၢ်န့ၣ်မ့ၢ်နီၤ အကလုၢ်သီၣ်ထီၣ်လံနၤ. ပှၤမၤတဘၣ်ဘၣ်ဖိခွါဧၢ, တၢ်ဟဲဝံဟဲကၢ်တဃၣ်ညါအံၤမ့ၢ်အၢနၤလဲၣ် တဲတဘၣ်ဘၣ် သနာ်က့ပၢ်ဒီးမဲာ်သၣ်ချံထံၣ်တၢ်ဒၣ်ဘၣ်နီၤ. နသံလံဒီးနီၤ သနာ်က့ဒီးက့ၤဒီးက့ၤလၢအဂ့ၤအဝါ သီဘူၣ်သီခါဒီးမၤဂ့ၤမၤဝါဒီးမအိၣ်ဘူးနီၢ်နီၢ်လံ. နဟးက့ၤတၢ်ခါအံၤ ပၢ်ထံၣ်ယၤမးတဘၣ်ဘၣ်နၤ, နဲၣ်တကျဲတဝီ တဝီဝံၤတဝီ တဝီဝံၤတဝီနၤဧၢနီၤ, နတကၠိဝဲနက့ၤကျဲတဘၣ်ဘၣ်လၢမနုၤအဃိလဲၣ် ပၢ်တသ့ၣ်ညါက့ဘၣ်. သနာ်က့ဒီးပၢ်အိၣ်လီၢ်ခံန့ၣ် ပှၤဒူဖိတဝီဝဲဒၣ်တဝီသးပှၢ်ဒီးအံၤ ထွဲကွၢ်ထွဲပၢ်လီၤ, တိစၢၤမၤစၢၤပၢ်လၢအဂ့ၤကတၢၢ်လီၤနီၤ. နဲက့ၤလံဒီးက့ၤဝဲမုာ်မုာ်မး မၤတံာ်တာ်လီၤပှၤဒူဖိတဝီဖိလၢတဂ့ၤ, ပှၤဒူဖိတဝီဒီးပျံၤတၢ်ဖုးတၢ်ဒီးဒံၣ်ဆံးဖိဆံးနၤ ဒီတဝီလံအံၤ, လၢနၤတဂၤအဃိအံၤ ပှၤမံဘၣ်တဘျဲအီၣ်ဘၣ်တဘျဲ, ပှၤဟးဘၣ်တလိၤလၢ်ဘၣ် ဖိခွါဧၢ, က့ၤနဝဲနက့ၤနဲမုာ်မုာ် ဘၣ်ကိၢ်ဘၣ်ဂီၤတဂ့ၤပၢ်တဲ အဝဲဟီၣ်ဒိၣ်ထီၣ်လီၤ နၢ်ဟူဝဲပၢ်ကလုၢ်ဒ်န့ၣ်န့ၣ်နီၤ ဘၣ်ဒီးသူၣ်ဘၣ်ဖှီၣ်သးဘၣ်ဖှီၣ်အံၤနၤ. ခဲန့ၣ်ဘျီန့ၣ် ဖံဝါခိၣ်န့ၣ် တဲထီၣ်ဝဲတဝီသးပှၢ်ခံဂၤနီၤ ဒီးပှၤဒူဖိတဝီဟဲကိးတၢ်သ့ၣ်တဖၣ်န့ၣ် ကဲသီၣ်သဲဒံးအီၤ ဖံကလဲၤကွၢ်ကွၢ်တၢ်အူသးတဘျီဖိနီၤ. ဖံဝါခိၣ်န့ၣ် ဝံထီၣ်ဝဲထၢၣ်ဖိမီၤဖိဒီး ရိးထီၣ်ဝဲတၢ်အူတၢ်ပီလၢစုညါသးလိၤန့ၣ် ဖုလဲၤထီၣ်ဝဲအမဲာ်သၣ်သၢထံၣ်ဘျီန့ၣ် ဖံဝါခိၣ်န့ၣ်စံၣ်လီၤဝဲန့ၣ်လီၤ. ဖံဝါခိၣ်န့ၣ်စံၣ်လီၤဝဲန့ၣ် လဲၤဃီၤဝဲဒၣ်လၢတၢ်ဖိသၣ်န့ၣ် ဟီၣ်သီၣ်န့ၣ် လဲၤလဲၤဘူးထီၣ်ဘူးထီၣ်ဘူးထီၣ်လီၤန့ၣ် ဖံဝါခိၣ်န့ၣ်ထံၣ်ဝဲလီၤ. ပှၤတၢ်ဖိသၣ်တဂၤဒုး ဟးက့ၤထီၣ်ပျၢ်မၤပျံၤမၤဖုးပှၤညီ မၤတၢပှၤညီအံၤ တမ့ၢ်တၢ်အဂၤဘၣ်မုၢ်နီၤ. ခီဖျိလၢအသူၣ်တလၢာ်သးတလၢာ်ပၢ်ဘၣ်, အပၢ်တသူၣ်ကံၢ်သးပှၢ်လံ ပှၤအံးထွဲကွၢ်ထွဲအီၤလၢစုထံးခီၣ်ထံးတအိၣ်နီတဂၤဘၣ်. ခီဖျိလၢအဝဲက့ၤန့ၣ် အသးတတုၤလီၤဘၣ်နီၤ. ခဲန့ၣ်ဘျီန့ၣ် ဖံဝါခိၣ်န့ၣ် လဲၤဝဲဘူးထီၣ်ဘူးထီၣ်န့ၣ် ဖံဝါခိၣ်န့ၣ်ကွၢ်ဃီၤခဲဒၣ် ဒီးဖျီဖံလံ ဖံတဲဒၣ်အံၤ ဒီးဟီၣ်ဒီးယၢၤဒီး ပှၤကၠိအပၢ်န့ၣ် ကွၢ်ဃီၤဝဲဖံသးပှၢ် ဖံဝါခိၣ်န့ၣ်မ့ၢ်နီၤ. ဒီးဖျီဒိၣ်မုၢ်ပှၢ် နအိၣ်ဖျီဒၣ်အံၤ, ပှၤတကၠိလီၤန့ၣ်နၤဧၢ ဘၣ်ဒီးလၢအဝဲပှံထီၣ်ဝဲဖံဝါခိၣ်နၤဧၢဒၣ်, ဟဲမၤပံၤပိာ်ယၤတဂ့ၤဖံ, ဒီးယသးဘၣ်ဖှီၣ်နၤဧၢ, နအံၤဒီးယပၢ်ဒီးမဲာ်သၣ်ချံထံၣ်ထီၣ်ဘၣ်သူၣ်က့သးပှၢ်လံ ပှၤတအိၣ်စုထံးခီၣ်ထံးနီတဂၤဘၣ် နဟဲဘံဘူစၢၤသၢက့ၤနၤ. ပှၤဝဲတဖိဝဲဖံဝါခိၣ်န့ၣ်နၤ လၢတဖိဖံဝါခိၣ်လီၤန့ၣ်ဒီး ဖံဝါခိၣ်န့ၣ် ရိးထီၣ်ဝဲတၢ်အူတၢ်ပီလီၤန့ၣ် ဟဲဝဲတန့ၢ်ဘၣ်နီၤ. ဖံဝါခိၣ်န့ၣ်သ့ၣ်ညါဝဲလံနီၤ မ့ၢ်မၤဆါအီၤန့ၣ် ဆါခီလီၤလီၤနီၤ. ဖံဝါခိၣ်တမၤဆါအီၤဘၣ်. ဖံဝါခိၣ်မၤလီၤတၢ်အူတၢ်ပီလီၤန့ၣ်နၤ ဝဲဟဲစံၣ်လဲၤလိာ်တန့ၢ်ဘၣ်နၤဧၢ တဲဝဲ စံၣ်စံၣ် စံၣ်စံၣ်နၤဧၢ, ဒီးအ့ၣ်ဟ့ၣ်နၤအပၢ်န့ၣ်နၤဧၢ ထံၣ်ယၤတဘၣ်လဲၣ်နၤ, နၢ်ဟူလၢအဖိခွါန့ၣ် စံၣ်န့ၣ်အခီၣ်လီၢ်သီၣ်ယဲန့ၣ်မ့ၢ်နီၤ. ပှၤခဲန့ၣ်ဘျီန့ၣ် တကၠိလီၤနၤဧၢ, ဝဲလီၤဘှံးလီၤတီၤလံ, ဒီးဝဲစံၣ်ကဲလီၤလီၤဝဲဆ့ၣ်နီၤအိၣ်ဘှံးဃဲနၤ. ကဲဖံလံဧၢ, ဖံကတဲနၤနီၤ, တၢ်လၢနၤတဂၤအံၤဒုး နီၢ်ကီၢ်န့ၣ် နမ့ၢ်ပှၤဒုးလၢခိၣ်ခဲလၢာ်ဘၣ်နီၤ, နမ့ၢ်ပျုၤလံ. နမ့ၢ်ပျုၤန့ၣ် နကဘၣ်က့ၤလၢပျုၤက့ၤလၢဂ့ၤက့ၤလၢဝါ, မၤတံာ်တာ်လၢပကတဲမးနီၤ ပှၤဒုးလၢခိၣ်ဖိတဂ့ၤ, နမ့ၢ်ဝဲတၢ်ခံကထၢလံ ဖံလံ, သနာ်က့နတမ့ၢ်လၢတၢ်လီၢ်ထဲတီၤလီၤဝဲမးနီၤ. သနာ်က့ဒီးဘၣ်မနုၤဃိနတက့ၤဘၣ်လဲၣ် ဖံလံနီၤ, ဘၣ်မနုၤဃိဒီးနက့ၤမၤပံၤပိာ်ပှၤဒူဖိတဝီဖိ, နက့ၤမၤပံၤပိာ်နပၢ်ဒ်အံၤလဲၣ်. ပှၤဝဲကွၢ်ထီၣ်ဝဲဒၣ် ဖံဝါခိၣ်န့ၣ်ဘၣ်ဒီး အဝဲသ့ၣ်ညါဝဲလီၤနီၤ, ဖံသးပှၢ်ဝဲဒုး တမ့ၢ်ဖံသးပှၢ်ကလီကလးဘၣ်နၤ, မ့ၢ်ဝဲဖံသးပှၢ်လၢအိၣ်ဒီးတၢ်သ့တၢ်ဘၣ်လီၤနီၤ. ခဲန့ၣ်ဘျီန့ၣ်နၤ အဝဲကွၢ်ထီၣ်ဝဲဖံဝါခိၣ်လီၤန့ၣ် ဟီၣ်ဝဲန့ၣ်လီၤနီၤ, ပှၤဖံဧၢနီၤ, သနာ်က့သးက့ၤတတုၤထီၣ်တုၤလီၤဘၣ် ဖံဘၣ်မနုၤအဃိလဲၣ်. သးအံၤသးဟးဒ်အံၤလီၤနီၤ, သးထီၣ်ဝဲဟံၣ်ပူၤမးတန့ၢ်ဘၣ်, အံၤခါအံၤဒီးသးအဲၣ်ဒိးက့ၤထံၣ်သးပၢ်တဘျီဖိ, မ့ၢ်က့ၤထီၣ်လၢဟံၣ်ပူၤန့ၣ်ကဲလီၤနီၤ, သနာ်က့န့ၣ်သးက့ၤသးသးမုာ်လီၤ. ခဲန့ၣ်ဖံဝါခိၣ်န့ၣ် ဆိကမိၣ်တၢ်တဖျၢၣ်ဝဲယဲနီၤ, ကမ့ၢ်ဧါဖံလံ, နအဲၣ်ဒိးထံၣ်နပၢ် နအဲၣ်ဒိးက့ၤထီၣ်လၢဟံၣ်ပူၤန့ၣ်နီၤ, သနာ်က့န့ၣ် ဖံမၤစၢၤနၤသ့လီၤ, တၢ်ကီတၢ်ခဲတအိၣ်နီတမံၤဘၣ်. သနာ်က့န့ၣ် နမ့ၢ်ထံၣ်နပၢ် နမ့ၢ်က့ၤအီၤဘျ့ဘျ့ဆှီဆှီန့ၣ် ဖံကမၤစၢၤဒၣ်ဝဲနၤ, ဘၣ်မနုၤဃိလဲၣ်, နက့ၤထီၣ်ဟံၣ်ပူၤတန့ၢ်ဘၣ်န့ၣ် ခီဖျိလၢနီၤ နၤသ့ၣ်အိၣ်ခိးတြီဃာ်တၢ်လီၤ. ဘၣ်မနုၤဃိလဲၣ်, နဟးဖဲပှၤဟံၣ်ခီၣ်ထံးဃီခီၣ်ထံးန့ၣ်န့ၢ်လီၤ. နမၤတၢ်ပှၤညီလၢကျဲန့ၣ် နမၤန့ၢ်လီၤ. ဘၣ်ဃးလၢနကထီၣ်ပှၤဟံၣ်ပူၤန့ၣ် နထီၣ်န့ၢ်ဘၣ်. ဘၣ်မနုၤဃိလဲၣ်, နအိၣ်ခိးဟံၣ်အိၣ်ခိးဃီအိၣ်ယံၤတြီနၤ, ခီဖျိလၢနတမ့ၢ်ပှၤကူပှၤကညီလၢၤဘၣ်, နမ့ၢ်ပျုၤအဃိန့ၣ် နက့ၤထီၣ်လၢနပၢ်အိၣ်တန့ၢ်ဘၣ်. နအဲၣ်ဒိးက့ၤထီၣ်လၢနပၢ်အိၣ်န့ၢ်န့ၣ် ဖံကမၤစၢၤနၤ, သနာ်က့န့ၣ် နကဘၣ်က့ၤနီၤ, နပၢ်ဒီးသူၣ်က့သးပှၢ်လံ. ပကတၢၣ်ပီၣ်တၢၣ်ပီဒီးတဝီသူၣ်က့သးပှၢ်ဒီး သနာ်က့န့ၣ် ဘၣ်ကိၢ်ဘၣ်ဂီၤတဂ့ၤ. ဖံဂုာ်ကျဲးစၢးဒၣ်ဝဲတုၤလၢနပၢ်န့ၣ် အမဲာ်သၣ်ချံကထံၣ်ထီၣ်က့ၤတၢ်မူနီၢ်နီၢ်, သနာ်က့န့ၣ် က့ၤနဝဲဒီးက့ၤနဲမုာ်မုာ်, နအၢၣ်လီၤဖံဘူးအါနၤဖံလံ. အၢ ဖံဧၢ, ဝဲဟီၣ်ဒိၣ်ထီၣ်သးလီၤဘၣ်ဒီးန့ၣ် တဲဝဲဖံဧၢ, သးက့ၤသးသးမုာ်လီၤ, မ့ၢ်အိၣ်ဒ်သိးနကလုၢ်န့ၣ်ဖံဧၢနီၤ. ကဲ မ့မ့ၢ်န့ၣ်ဒီးဘၣ်ကိၢ်ဘၣ်ဂီၤတဂ့ၤနီၤ. ဖံဝါခိၣ်န့ၣ်တဲဝဲ လဲၤဝဲဒၣ်လၢတၢ်ဖိသၣ်တဂၤန့ၣ် အပၢ်ဟံၣ်န့ၣ်ဘျီန့ၣ်နီၤ, တဲဝဲနၤ ပှၤဝဲမၤထီၣ်ပရူးပဒူးပဒ့ၣ်တၢ်လီၤန့ၣ်နၤ, မၤထီၣ်ဝဲတၢ်သ့တၢ်ဘၣ်ယဲနီၤ, ဃ့ကွံာ်ကညးဝဲဘၣ်ဃးလၢ နအိၣ်ခိးဟံၣ်အိၣ်ခိးဃီသ့ၣ်တဖၣ်န့ၣ်ဧါ, ဘၣ်တဲန့ၣ်မ့ၢ်နီၤ. ခဲန့ၣ်ဘျီန့ၣ် ကၠိလီၤန့ၣ်နၤ တၢ်ဟ့ၣ်အီၤတၢ်ခွဲးတၢ်ယာ်ယၤတဲတဘၣ်ဘၣ်. ခဲန့ၣ်ဘျီန့ၣ် ဖံန့ၣ် ဟးက့ၤဝဲဒၣ်လၢတၢ်လံၤအိၣ်န့ၣ်နၤ, ကဲဖံလံ, က့ၤထီၣ်ထံၣ်နပၢ်န့ၢ်လံ. သနာ်က့န့ၣ်နၤ နကဘၣ်ထံၣ်လၢတၢ်ဆၢကတီၢ်လီၤ. ဖံမ့ၢ်တဲနၤတၢ်ဆၢကတီၢ်ဝံၤလီၤန့ၣ်ဝံၤလီၤဖံလံဧၢ. မ့မ့ၢ်မ့ၢ်ဖံဧၢ, တၢ်ဘျုးတၢ်ဖှိၣ်လီၤနီၤ. ခဲန့ၣ်ဘျီန့ၣ်မးန့ၣ် တဲဝဲ အဝဲက့ၤထီၣ်က့ၤဝဲလၢအပၢ်ဟံၣ်ပူၤန့ၣ်န့ၢ်လံနီၤ. က့ၤထီၣ်ဟံၣ်တုၤလၢအပၢ်ဟံၣ်ပူၤန့ၢ်လံဘျီန့ၣ်နီၤ, ပှၤဖံဝါခိၣ်န့ၣ် ပိာ်ထီၣ်ဝဲအခံန့ၣ်တဲဝဲ, တဝီသူၣ်က့သးပှၢ်ဒီးပှၤဒူဖိတဝီဖိန့ၣ်နၤ, ပှၤလဲၤမၤဘူးတဘူၣ်ဘၣ်တဲဝဲ ကွၢ်ကၠိဝဲလၢအယံၤလီၤနီၤ. ခဲန့ၣ်ဘျီက့ၤထီၣ်ဝဲတုၤလၢပၢ်ခီၣ်ထံးဘျီန့ၣ် အပၢ်န့ၣ်တၢ်တမဲာ်သၣ်ချံတထံၣ်တၢ်ဘၣ်လီၤ, အပၢ်န့ၣ်ထံၣ်အီၤမ့ၢ်နီၤ. ခဲန့ၣ်ဘျီန့ၣ်နၤ ဝဲဟီၣ်ဝဲန့ၣ်လီၤ, ပၢ်, ပၢ်နီၤ, ကိးထီၣ်ဝဲပၢ်န့ၣ်နၤ, ဝ့ၢ်ပၢ်န့ၣ်နၢ်ဟူထီၣ်ဝဲသးဖိခွါက့ၤတုၤလၢသးခီၣ်ထံးလံမုၢ်နီၤ. အ့ ဖိခွါနၤက့ၤထီၣ်တုၤလၢဟံၣ်ပူၤလံမုၢ်နီၤ. အၢ တုၤလၢဟံၣ်ပူၤလီၤ. ပၢ်ဧၢနီၤ, ဖံသးပှၢ်မၤစၢၤယၤလီၤ, ဖံသးပှၢ်န့ၣ်မ့ၢ်မၤစၢၤယၤလီၤ ယထီၣ်ဟံၣ်ပူၤတန့ၢ်ဘၣ်, ပၢ်ဧၢတဲဝဲ. ကဲ မ့မ့ၢ်ဒ်န့ၣ် ဖံလံဧၢ, နကတဲတ့ၢ်နပၢ်မတၤလဲၣ်အံၤ, နအဲၣ်ဒိးသံကွၢ်သံဒိးနပၢ်, နအဲၣ်ဒိးတဲပျးနပၢ်နီၤ, ကွၢ်လၢနကတဲန့ၣ်နီၤ, လၢနသူၣ်ကံၢ်သးလဲပူၤန့ၣ်, သနာ်က့န့ၣ် တၢ်ဆၢကတီၢ်မ့ၢ်ဘၣ်ဒီးဖံကတဲနၤနီၤ. ခဲဘျီန့ၣ် ဖံဝါခိၣ်န့ၣ်တဲပျးဝဲဒၣ်လၢအပၢ်နီၤနီၤ, ကဲဒိၣ်ဖုဧၢ, ဘၣ်ကိၢ်ဘၣ်ဂီၤတဂ့ၤနီၤ, သနာ်က့ဒီးလီၢ်ခံကတၢၢ်လီၤ, နဖိခွါကထံၣ်နၤတဘျီညါအံၤန့ၣ်, ခီဖျိလၢအဝဲကဲဝဲဒၣ်ပှၤသံလံနီၤ, ဟးက့ၤထီၣ်ပျၢ်မၤတၢ်ယါအံၤနီၤ, မ့ၢ်ဝဲတၢ်တဂ့ၤတဝါဘၣ်တမံၤလီၤ. ခဲအံၤဒီးကစၢ်ဒုးဘၣ်ဒီးလီၢ်ခံကတၢၢ်တဘျီညါအံၤလီၤနီၤ, ကထံၣ်က့ၤနၤမ့ၢ်နီၤ. ခဲန့ၣ်ဘျီန့ၣ်နၤ တဲသကိးတၢ်ဒီဖိပၢ်ခံဂၤန့ၣ်ဒီးဟီၣ်ဒီးယၢၤနီၤ, ပှၤဖိဟီၣ်ဟီၣ် ပၢ်ဟီၣ်ဟီၣ် ပၢ်ဟီၣ်ဟီၣ်ဖိဟီၣ်ဟီၣ်လီၤနီၤ. ခဲန့ၣ်ဘျီန့ၣ်နၤ မ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ, တုၤလၢတၢ်ဆၢကတီၢ်န့ၣ်ဘၣ်လီၤန့ၣ်နီၤ, ဖံဝါခိၣ်တဲထီၣ်ဝဲကဲ, ဖံလံဧၢ, တၢ်ဆၢကတီၢ်ဒုးဘၣ်လံ. သနာ်က့န့ၣ်နီၤ နပၢ်အံၤန့ၣ် တယံာ်တမီၢ်န့ၣ် ဖံကဘှီထီၣ်ဝဲအမဲာ်သၣ်ချံခံပၤအံၤနီၤ, အဝဲကထံၣ်ထီၣ်က့ၤတၢ်လီၤနီၤ, ဘၣ်ကိၢ်ဘၣ်ဂီၤတဂ့ၤ, က့ၤနဝဲန့ၣ်က့ၤန့ၢ်မုာ်မုာ်နီၤ. မ့မ့ၢ်ဖံဧၢနီၤ, ကနၣ်ဝဲဖံဝါခိၣ်ကလုၢ်လီၤနီၤ, တုၤလၢတၢ်ဆၢကတီၢ်ဘၣ်လီၤန့ၣ်နၤ ဖံဝါခိၣ်န့ၣ် ပဒိးပဒ့ၣ်အီၣ်ဒၣ်ဖံအပူၤလီၤန့ၣ်တဲဝဲ, တၢ်ဖိသၣ်တဂၤန့ၣ် ကဘၣ်စံၣ်လီၤဖဲဟံၣ်ပူၤန့ၣ်လီၤနီၤ, ကွၢ်ထွဲဒီးပၢ်န့ၣ်ဒီးဟီၣ်ဒီးယံာ်လီၤန့ၣ်တဲဝဲ, စံၣ်လီၤလီၤန့ၣ် က့ၤထီၣ်က့ၤဝဲလၢတၢ်သွၣ်ခိၣ်န့ၣ်တဲဝဲ, ခိၣ်လိၤတၢ်သွၣ်ခိၣ်လီၤ ကဒၢကဒၢကဒၢလီၤမၢ် ကဒၢကဒၢလီၤမၢ်လီၤန့ၣ်နီၤ, ပှၤကၠိလီၤဖံဝါခိၣ်န့ၣ် ကွၢ်ဃီၤက့ၤဝဲလၢအဒိၣ်ဖုန့ၣ်တဲဝဲ, တၢ်ဖိသၣ်န့ၣ်အပၢ်န့ၣ်မ့ၢ်နီၤ. ကဲဒိၣ်ဖုဧၢနီၤ, တမံၤတမံၤဂ့ၤဒီးမၤတဘၣ်ဘၣ်အံၤ, သနာ်က့န့ၣ်နီၤ သးကသံၣ်ဒုးအိၣ်တ့ၢ်က့ၤတဖျၢၣ်ဒီးယ့ၢ်လီၤနီၤ, ဘၣ်ဃးလၢဂုၢ်သီစုၣ်ဂုၢ်သီပျၢ်အိၣ်လၢနကံၢ်နဘိပူၤ, ဘၣ်ဃးလၢမၤဟးဂီၤနမဲာ်ချံမ့ၢ်ဂ့ၤနီၤ, မၤတံာ်တာ်နၤမ့ၢ်ဂ့ၤန့ၣ်နီၤ, သနာ်က့န့ၣ်နီၤ နကဘၣ်အီၣ်သဲးသးလိၤ ဒိၣ်ဖုစးထီၣ်မုၢ်တနံၤခါဆူညါန့ၣ် နတဘၣ်အီၣ်တၢ်ဖံးတၢ်ညၣ်လၢၤဘၣ်, အီၣ်က့ၤမ့ၤဖိထံဖိတၢ်ဒိးတၢ်လၣ်ဟံးဆိထံယိယိဖိကဲလီၤနီၤ. ကသံၣ်တဂၤန့ၣ် အီၣ်တၢ်ဖံးတၢ်ညၣ်တန့ၢ်ဘၣ်. သနာ်က့နမ့ၢ်အီၣ်တၢ်ဖံးတၢ်ညၣ်န့ၣ်နီၤ နမဲာ်သၣ်ချံကက့ၤ က့ၤထီၣ်က့ၤသးလီၢ်လီၢ်နထံၣ်တၢ်လၢၤဘၣ်. နမ့ၢ်တအီၣ်တၢ်ဖံးတၢ်ညၣ်ဘၣ်န့ၣ်နီၤ သနာ်က့နမဲာ်သၣ်ချံန့ၣ် ကဂ့ၤထီၣ်က့ၤနကထံၣ်တၢ်က့ၤလီၤ. ဒိၣ်ဖုဧၢတဲဝဲ. အီ မ့မ့ၢ်မ့ၢ် ခဲန့ၣ်လီၤန့ၣ် တဲဝဲတၢ်လၢဖံဝါခိၣ်တဂၤန့ၣ် တဲဝဲထုးထီၣ်ဝဲလၢအမီပူၤန့ၣ် ပာ်ဝဲလၢဝၣ်မီပူၤန့ၣ်နီၤ, ဝၣ်မီလီၢ်လံၤတမီန့ၣ် အိၣ်ဒီးကသံၣ်တတိၢ်ဖိတဲဝဲ. ကသံၣ်တတိၢ်န့ၣ်တဲဝဲ မၤသးဒိၣ်န့ၢ်ခီၣ်မုၢ်တစဲးဖိနီၤ. ဟ့ၣ်လီၤဝဲဒၣ် အဝဲဒၣ် အဒိၣ်ဖုတဂၤန့ၣ်နီၤ, တၢ်ဖိသၣ်ဖဲအသံဂၤန့ၣ် အပၢ်န့ၣ် တဲထီၣ်ဝဲကဲဒိၣ်ဖုဧၢ ကိးကသါနီၤ, သနာ်က့အ့ၣ်ဘျဲးအီၤတဂ့ၤအီၤ ယုၢ်တကျိမူဒံးယါန့ၣ်ကဲလံ, သနာ်က့န့ၣ် ကသံၣ်ဒီဖျၢၣ်ယါန့ၣ်မ့ၢ်နီၤ. ခဲန့ၣ်ဖံဝါခိၣ်န့ၣ်နီၤ ဟံးန့ၢ်ဝဲအထံတခွးဒီးကသံၣ်ဟ့ၣ်လီၤဘျီန့ၣ် အီၣ်လီၤဝဲဃဲနၤ, အီၣ်လီၤဝဲလီၤ ပှၢ်တၢ်မိၣ်မံသးနၤဧၢ, ပှၢ်ဒိၣ်ဘုပှၢ်တဲဝဲန့ၣ် ကသံၣ်ကဒီး ပှၢ်စးထီၣ်ဖဲသးဖိသံၣ်သးမံတန့ၢ်ဘၣ်နၤ, နကသံၣ်ကဘူၣ်သးမံဃဲဃဲနၤ, နမ့ၢ်ဘူၣ်သးမံန့ၣ်ဂ့ၤလံ က့ၤမံက့ၤနီၤ, ခဲမုၢ်ဆ့ၣ်မး ပကထံၣ်လိာ်သးနီၤ. ခဲန့ၣ်ဘျီန့ၣ် အဝဲက့ၤဝဲလၢအလီၢ်မံပူၤန့ၣ် မံဝဲန့ၣ်လီၤနီၤ. ဖံဝါခိၣ်န့ၣ် ထိၣ်လီၤခိၣ်ဒီးဟဲက့ၤဝဲလၢ တဝီသးပှၢ်ဟံၣ်န့ၣ်လီၤ. ဖံဝါခိၣ်အံၤက့ၤတုၤဝဲတဝီသးပှၢ်ဟံၣ်လီၤန့ၣ် အပှ့ၤ တဝီသူၣ်က့သးပှၢ်ပှၤဒူဖိတဝီန့ၣ် ကွၢ်ထံမးဝဲဒၣ်ဖံဝါခိၣ်လီၤ. အ့ၣ် ခိၣ်တိခါဒုး ဖံဝါခိၣ်ဟဲနုာ်လီၤတဝီပူၤသီသီခါဒုး မ့ၢ်ဆိကမိၣ်ဆံးဝဲဧါနီၤ ဘၣ်နီၢ်နီၢ်တမ့ၢ်ပကတဲမးနီၤ, ဖံဂၤမ့ၢ်မၤအိၣ်မဲာ်ယါန့ၣ်မးနီၤ အိၣ်တနီၤ သနာ်က့န့ၣ် တတဲပျးဝဲလၢဖံဝါခိၣ်အမဲာ်ညါဘၣ် ဖံဝါခိၣ်နၢ်ပၢၢ်လီၤ. ခဲန့ၣ်ဘျီန့ၣ်နၤ တုၤလၢထံၣ်ထီၣ်ဝဲတဘျီညါအံၤဒုး တဝီသးပှၢ်န့ၣ် တဲဝဲနၤ ပှၤဖံဧၢ မ့ၢ်တၢ်ကဲထီၣ်ယဲလဲၣ်ဖံ, ပှၤနလဲၤဒုးအိၣ်မးဘှ့ၣ်ယုၢ်ဒီးဖံ, ပှၤနကလဲၣ်ဖံ ပှၤမ့ၢ်ပှၤမးပလဲၤတဘူၣ်ဘၣ်ဖံ, ပမ့ၢ်လဲၤတမ့ၢ်လူၤထိဝဲလူၤတီၢ်ဝဲ မၤပျံၤမၤဖုးဝဲနၤ နလဲၤဒုးအိၣ်မးဘှ့ၣ်ယုၢ်နၤ, ကဲ မ့မ့ၢ်ဒ်န့ၣ် တၢ်ဂ့ၢ်ဖံကတဲပျးသုနီၤ ဘၣ်ကိၢ်ဘၣ်ဂီၤတဂ့ၤ ခဲမုၢ်ဆ့ၣ်န့ၣ် ပှၤတဂၤန့ၣ် ဝဲကက့ၤဝဲလီၤနီၤ ဖိသၣ်တဂၤန့ၣ် တၢ်လံၤဖိတဂၤန့ၣ် ခဲအံၤဒုး ဘၣ်သ့ၣ်သ့ၣ်န့ၣ် သီခါနဲၣ်တ့ၢ်အကျဲဝံၤလံ, ခဲအံၤန့ၣ် သီခါကဘၣ်နဲၣ်ဝဲကျဲတဝီဒ်န့ၣ်ဒီး ဝဲကထံၣ်က့ၤကျဲဒီးကက့ၤဝဲလီၤနီၤ, ခဲမုၢ်ဆ့ၣ်န့ၣ် အပၢ်တဂၤန့ၣ် ဘၣ်သ့ၣ်န့ၣ် မဲာ်သၣ်ချံကထံၣ်ထီၣ်က့ၤတၢ်လီၤနီၤ, ပှၤဒူဖိတဝီဖိဘၣ်နီၢ်နီၢ်န့ၣ် ဟ့ၣ် နၤ ပှၤလီၤကမၢကမၣ်ဖးဒိၣ်ယံၤနၤတဲဝဲ, ခဲန့ၣ်ဘျီန့ၣ် တဲဝဲနီၤ ပှၤဖံ ဝါခိၣ်န့ၣ်တဲပျးဝဲတတီၤဘၣ်တတီၤ တဆီဘၣ်တဆီနီၤ တုၤလၢဝဲတၢ်မၤသးဒီးအဝဲလဲၤထံၣ်ဝဲပှၤဒီဖိပၢ်ခံဂၤန့ၣ်မ့ၢ်နီၤ, ခဲဘျီန့ၣ်ဒီး မ့ၢ်ဘၣ်တဲလၢအဖုၣ်န့ၣ်န့ၣ် လဲၤပူၤကွံာ်သးတနၤနီၤ မုၢ်ဝါထီၣ်ဂီၤဂီၤတဲဝဲ, မုၢ်ဝါထီၣ်ဂီၤဂီၤလီၤဒီး ဒ်သိးပကတဲဘၣ်နီၤ တၢ်ဖိသၣ်အသံအပၢ်တဂၤန့ၣ်ဒီး အမဲာ်သၣ်ချံတထံၣ်ဘၣ်နာ်က့သ့ၣ်န့ၣ် ဒ်သိးအိၣ်ဟံၣ်ပူၤဃီပူၤအီၤညီနုၢ်ဖီၣ်ဝဲနီၤ ပျၢ်မဲာ်ပျၢ်နါထိးဝဲမဲာ်ဒီးအံသၣ်န့ၣ်နီၤ အိၣ်ညီနုၢ်မၤညီနုၢ်ဝဲအကစၢ်ဟံၣ်လီၤနီၤ လဲၤဘၣ်က့ၤဘၣ်ယံၤန့ၣ်တဲဝဲ, ထံၣ်ယၤဝဲလၢအသးပူၤနီၤ ခဲန့ၣ်ဘျီန့ၣ် တဲဝဲဆိကမိၣ်သးလၢမဲာ်သၣ်ချံတထံၣ်တၢ်ဘၣ်နီၤ အဝဲကဂဲၤထၢၣ်ထိးဝဲမဲာ်ဒီးကတပှဲၤကိာ်ပူၤပျၢ်ဝဲမဲာ်ဆၢကတီၢ်န့ၣ်နီၤ, အဝဲန့ၣ်ဘံဝဲမဲာ်ညါလီၤ တၢ်မဲာ်သၣ်ချံတထံၣ်တၢ်ဒီး အဝဲလဲၤဝဲဘူးဒီး ဘူးဒီးဘူးဒီးဒီး အဝဲထံလီၢ်ဘျီန့ၣ် ဝဲဆ့ၣ်နီၤဒီး ဘျၢၣ်ကလၢၢ်ဝဲထံနီၢ်ခွးဃီၤသၣ်ကုလၢန့ၣ်တဲဝဲ, ဟံးန့ၢ်ဝဲဘျၢၣ်န့ၢ်ဝဲပျၢ်ဝဲမဲာ်လီၤန့ၣ် အဝဲပျၢ်ဝဲမဲာ်န့ၣ် ဆိကမိၣ်သးကကၠီထီၣ်ကွၢ်မဲာ်လၢသးပူၤန့ၣ်မ့ၢ်နီၤ, အဝဲကၠီထီၣ်ဝဲမဲာ်ဒ်န့ၣ် တဲဝဲအ့ၣ်ဒီးအဝဲထံၣ်ဒၣ်မဲာ်သၣ်ချံကပီၤထီၣ်ဝဲဒ်န့ၣ် အ့ၣ် အိၣ်မးန့ၣ် ထံၣ်ဝဲဒၣ်ခဲလၢာ်န့ၣ် တဲဝဲဒၣ် အ့ၣ်အ့ၣ်နီၤ မ့ၢ်သးမံမီၢ်ဧါ နီၢ်ကီၢ်ဧါနီၤ အဝဲဖီလီၤဝဲမဲာ်သၣ်ချံခံဖျၢၣ်န့ၣ်နီၤ အဝဲလူၤကွၢ်ခိၣ်ကွၢ်ဃၢၤဝးဝးဝးနီၤ, ထံၣ်ဝဲပှၤဒူဖိတဝီဖိသ့ၣ်တဖၣ်န့ၣ် ဖီမ့ၤဖီထံဒီးအိၣ်တနီၤ ဟးလိာ်ကွဲဂုာ်ဖိ ဘုၣ်လီၤထိၣ်ဘုၣ်လီၤဆီဒီးအိၣ်တနီၤနၤဧၢ, ဟ့ၣ် သးထံၣ်တၢ်လံမုၢ်နီၤ, ပှၤအဝဲခးချ့ထီၣ်ဘၣ်ဘၣ်န့ၣ်လၢတၢ်သူၣ်ခုသးခုပူၤန့ၣ်နီၤ အဝဲဖုလီၤဘျီန့ၣ် လဲၤစံၣ်ဝဲလၢတဝီသးပှၢ်ဟံၣ်န့ၣ်နီၤ တိၢ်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 နီၤ, ဝ့ၢ်တဝီသးပှၢ်နီၤ ဝ့ၢ်တဝီသးပှၢ်နီၤ ပှ့ၤတဝီသးပှၢ်ကွၢ်ဃီၤနီၤ ယလီၤဃီလီၤ တၢ်ဖိသၣ်သံပၢ်တဂၤဒီး ကိးသူကိးတီၤတဘၢဘၢနီၤ ဒီးဘၣ်မတၤလီၤ တဝီဖုတဲဝဲ, တဝီသးပှၢ်ဖုလံၤဧၢ ဖုထံၣ်တၢ်လံ, ဖုထံၣ်တၢ်လံနၤ, အိ မ့ၢ်ဧါနၤ ဒီးနဟံးဟံၣ်ဘၣ်မုၢ်ဒၣ်, ဟဲဘၣ်ဝဲထံၣ်တၢ်လံဒီး, ပှၤခံဘျီန့ၣ် ဝဲကွၢ်ကၠိဃီၤဝဲန့ၣ် ပှၤကွၢ်ဃီၤဝဲန့ၣ် ထံၣ်ဝဲလၢဖံဝါခိၣ်လီၤ, ပှၤဝဲလဲၤထီၣ်ပာ်ကဲဝဲဒၣ်ဖံဝါခိၣ်န့ၣ်ဒၣ်ဧၢ, ဒီးဒိၣ်မုၢ်ပှၢ်ဧၢ, နပှၤတၢ်ဘျုးတၢ်ဖှိၣ်လီၤ, မ့တမ့ၢ်လၢနၤဘၣ်ဒုး ဘၣ်သ့ၣ်သ့ၣ်ဒုးတၢ်အိၣ်မူကတၢၢ်ဝဲလီၤနၤ ပှၤနတၢ်ဟ့ၣ်ကၢ်လၢခီလဲၣ် နဒိၣ်မုၢ်ပှၢ်တဲဝဲ နမၤတၢ်ဂၤအံၤသးမဲာ်သၣ်ချံထံၣ်ထီၣ်က့ၤတၢ်နီၤ, သနာ်က့ဒီးတဲပျးဝဲညီနီတဂၤတကယၤဒီး သနာ်က့ဒီးနကဘၣ်အီၣ်သဲးသးလိၤအီၤနီၤ, ဒိၣ်ဖုဧၢ အီၣ်တၢ်ဖံးတၢ်ညၣ်တန့ၢ်ဘၣ်, နမ့ၢ်အီၣ်တၢ်ဖံးတၢ်ညၣ်န့ၣ် ဒ်သိးယတဲတ့ၢ်နၤအသိးလီၤ, နမဲာ်သၣ်ချံန့ၣ် ကက့ၤကဲထီၣ်သးအလီၢ်န့ၣ် နထံၣ်တၢ်လၢၤဘၣ်နီၤ, သးထံၣ်တၢ်လံယါအံၤန့ၣ် သးကအီၣ်သဲးသးလိၤလီၤနီၤ, သးတအီၣ်ဒီးတၢ်ဖံးတၢ်ညၣ်လၢၤဘၣ်နၤ ပှၤတဲပျးဝဲယါဝံၤလီၤန့ၣ် ခဲန့ၣ်ဖံဝါခိၣ်န့ၣ်တဲထီၣ်ကဲ တဝီသးပှၢ်ဧၢ အဝဲဒီးလဲၤသးဘၣ်ဘျီးဘၣ်ဒါလံ, လဲၤဖံးန့ၢ်သီခါလၢဖံးတဝီဒီးမ့ၢ်နီၤ သနာ်က့န့ၣ် ကမၤဂ့ၤမၤဝါထီၣ်က့ၤတဝီဒီး ခဲန့ၣ်တဝီဒီတဖျၢၣ်န့ၣ်လီၤကမၢကမၣ်နီၤ ဖံဝါခိၣ် ဖံဝါခိၣ်နီၤ တဝီသးပှၢ်ဒီးစံလဲၤကျဲၤလီၤဝဲနီၤ လဲၤဖံးဝဲတဝီန့ၣ် လၢတဝီဆၢလး မၤသးတဝီဒိၣ်လီၤ အိၣ်ဒီးဖံးယါသ့ၣ်တဖၣ်န့ၣ်တဲဝဲ လဲၤဖံးန့ၢ်ဝဲသီဘူၣ်သီခါဘျီန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်တဲဝဲ ခဲလီၤန့ၢ်က့ၤဝဲဖိသၣ်ဂၤန့ၣ် အကျဲတဝီဒီးဘျီန့ၣ် တဲဝဲနီၤ ပှၤတုၤလၢမုၢ်တနၤတဲဝဲ ဖီဖီမုၢ်တကွၢ်နၤန့ၣ်နီၤ သနာ်က့ဖံဝါခိၣ်ဒီးမံမီၢ်ယံၤ တဝီသးပှၢ်ဒီးမံမီၢ်ယံၤ အကစၢ်ပၢ်ဒီးမံမီၢ်ယံၤနီၤ တဲထီၣ်ဝဲဒ်လဲၣ်န့ၣ် ဖံဧၢနီၤ ကဲပၢ်တဘျီညါသးထံၣ်က့ၤတၢ်လံနီၤ လီၢ်ခံကတၢၢ်ဒီး သးကဟဲက့ၤတဲသုလၢတၢ်မံမီၢ်အိၣ်ဒုး လီၢ်ခံကတၢၢ်တၢ်ဘျီညါအံၤလီၤ. သနာ်က့ခါဆူညါဒုးသးဟဲက့ၤတန့ၢ်လၢၤဘၣ်မ့ၢ်နီၤ သးထံၣ်ပူၤနၢကျဲလံ သးကဘၣ်က့ၤဆူညါလီၤနီၤ စံးဘျုးစံးဖှိၣ်ဝဲဒၣ်ဖံဝါခိၣ်နီၤ ခဲဘျီန့ၣ် တဲဝဲဒၣ်ခးထီၣ်ခီၣ်လီၤန့ၣ်နီၤ က့ၤဝဲလၢတၢ်သူၣ်ခုသးခုအပူၤန့ၣ်လီၤ. ပှၤတုၤလၢမုၢ်ဝီလီၤအံၤနၤဧၢ တဲဝဲအပၢ်န့ၣ်ဂီၤမးနီၤ ဟဲလၢတဝီသးပှၢ်ဟံၣ်ဒီးတဲပျးဝဲတၢ်ဂ့ၢ်တၢ်ကျိၤဒ်န့ၣ်တဲဝဲ ခဲန့ၣ်ဖံဝါခိၣ်ဒီးမံမီၢ်ယံၤ တဝီသးပှၢ်ဒီးမံမီၢ်ယံၤ ခဲန့ၣ်သၢဂၤန့ၣ် မံမီၢ်ဝဲတၢ်မံမီၢ်တခါဃီဘျီန့ၣ် တဘျီညါဒုးဘၣ်သ့ၣ်သ့ၣ်လီၤကယၤလံ တဝီသးပှၢ်တဲဝဲ, နတဝီပူၤဒုးဘၣ်ဃးလၢတၢ်ဒ်အံၤဒုးလီၤမၢ်လၢာ်လံနီၤ ဘၣ်မနုၤဃိလဲၣ်, ပှၤဘၣ်နီၢ်နီၢ်ဒီးသူၣ်လီသးကွံတၢ်လၢလီၢ်ခံဒိၣ်ဒိၣ်မုၢ်မုၢ်, သံဒီးသူၣ်တတုၤလီၤသးတတုၤလီၤဘၣ် အိၣ်က့ၤ ကဘၣ်သံနံၣ်ဆူၣ်သံဆူၣ်သံကၠီယါအံၤန့ၣ် က့ၤကျဲတဘၣ်ဘၣ်ဒ်အံၤအိၣ်တနီၤ, တမ့ၢ်လၢတၢ်လံၤခွါတဂၤတကးဘၣ် အဝဲအံၤတၢ်လံၤခွါတဂၤကိညၣ်အံၤ မ့ၢ်ဘၣ်ပၠးလၢပှၤမိၢ်ဒံၣ်မိၢ်ဒၢဒၢထီၣ်န့ၢ်ခံလါသၢလါသ့ၣ်တဖၣ်န့ၣ် ပှၤဆူၣ်မးနီၤ ဘူးထီၣ်ဒီးဖိဆံးဖိဖျဲၣ်သ့ၣ်တဖၣ်န့ၣ်နီၤ မ့ၢ်က့ၤထီၣ်သးလၢတၢ်သံဆူၣ်သံကၠီတၢ်သံတၢ်ပှၢ်န့ၣ်နၤ, ပှၤလီၤပျံၤလီၤဖုးဒိၣ်မး တဝီသးပှၢ်နၤ, ဖံဝါခိၣ်န့ၣ်နၤ တ့အီၣ်ပၠးတဘျုးန့ၣ် တဲပၠးဝဲနီၤ ဘၣ်ဃးလၢပှၤသံတၢ်ဂ့ၢ်တၢ်ကျိၤန့ၣ်မးနီၤ တတီဘၣ်တတီ တဆီဘၣ်တဆီနီၤ တုၤလၢကတၢၢ်ကတၢၢ်လီၤန့ၣ်နီၤ တၢ်ခဲလၢာ်ခဲဆ့ဘၣ်လီၢ်ဘၣ်စးလီၤဒီး မ့ၢ်ဘၣ်တဲလၢအဖုၣ်န့ၣ်နၤ, ဖံဝါခိၣ်န့ၣ်နီၤ ထိလီၤခိၣ်လီၤန့ၣ်ဒီး တဝီသးပှၢ်န့ၣ် ပှၤဒူဖိတဝီဖိန့ၣ် တၢ်က့ၤဆှၢထီၣ်က့ၤအီၤလၢ တဝီတၢတၢဖဲ ဖံဝါခိၣ်မၤစၢၤဝဲတဝီတၢတၢဖျၢၣ်န့ၣ်လီၤ. ဟဲက့ၤတုၤဝဲဖဲတဝီတၢတၢဖျၢၣ်န့ၣ်လီၤန့ၣ်နီၤ ခဲန့ၣ်ဖံဝါခိၣ်န့ၣ် အိၣ်ဘှံးအိၣ်သါဝဲနီၤ သ့ၣ်ညါသ့ၣ်ခိးဝဲတဝီသးပှၢ်လီၤတံၢ်လီၤဆဲးန့ၣ် အိၣ်ဝဲတဘျုးသီညါတဲဝဲ ခဲန့ၣ်တဘျီန့ၣ် တဲဝဲနၤ ဂီၤခီနီၤ ဖဲမုၢ်ဟဲထီၣ်ဝဲဂီၤဂီၤလၢကစၢၢ်ကျၢၤန့ၣ်တဲဝဲ, ဖံဝါခိၣ်ဒီးအဖိအလံၤသ့ၣ်တဖၣ်န့ၣ် ဟဲလီၤဃုဝဲဖံဝါခိၣ်လီၤနီၤ ပှၤဖံလီၤမၢ်သီအါတၢ်ဧၢ တဲဝဲ ပှၤဘၣ်ကိၢ်ဘၣ်ဂီၤလီၤက့ၤဒီး ဟဲလီၤတဘျီဃီလၢတဝီသးပှၢ်ဟံၣ်လီၤန့ၣ် ထံၣ်ဝဲဖံဝါခိၣ်န့ၣ် ဒီးဖျီၣ်မိၢ် ဘၣ်ဒီးနဖျီၣ်ဖံ ဒီးဖျီၣ်တဝီသးပှၢ်သုဒၣ်အံၤ ဒီးတံာ်တာ်မးလၢအနွံနွံနၤသုဒၣ်အံၤ ဆိကမိၣ်သးသးမိၢ်တဂၤမ့ၢ်တၢ်ဘၣ်မံၤမံၤဧါ နဘၣ်ကိၢ်ဘၣ်ဂီၤယံာ်လၢန့ၣ် ဒီးကးလိာ်သးဒီး ဒီဆွေဒီမျိုးကျါ ဟဲလီၤဃုဝဲမိၢ်အံၤတဲဝဲ, ခဲန့ၣ်ဖံဝါခိၣ်န့ၣ် ကွၢ်ကၠိလီၤဝဲအဖိအလံၤသ့ၣ်တဖၣ်န့ၣ် နံၤထီၣ်ဝဲကမူၤကမူၤကမူၤနီၤ, ဘၣ်ကိၢ်ဘၣ်ဂီၤတဂ့ၤ နဖံလံၤ ဖိမုၣ်ဖိခွါသ့ၣ်တဲဝဲ, ဒီးဘၣ်ပိာ်လီၤယ့ၢ်လီၤအံၤ ဘၣ်ဒီးတဝီသးပှၢ်ဒုးကဘၣ်က့ၤထီၣ်ဆှၢယၤဒီးပှၤဒူဖိတဝီဖိ နသုဟဲလီၤတုၤလံယဲဒီး ကဆၢၣ်သၢလိာ်ညီသုဒီးပက့ၤထီၣ်တပူၤဃီလီၤတဲဝဲ ထံၣ်တိၢ်နီၣ်သးလံနၤ ခဲန့ၣ်နီၤ ဖံဝါခိၣ်ဒီးဟံၣ်ဖိဃီဖိန့ၣ်တဲဝဲ မံအိၣ်တကိးဝဲတဝီသးပှၢ်တနၤလီၤန့ၣ်နီၤ, ခဲန့ၣ်ဒီး တဝီသးပှၢ်ဒီးပှၤဒူဖိတဝီဖိသ့ၣ်တဖၣ်န့ၣ် စံးဘျုးစံးဖှိၣ်ဝဲဖံဝါခိၣ်ဘျီန့ၣ်, ဖံဝါခိၣ်န့ၣ်က့ၤထီၣ်က့ၤဝဲလၢအကစၢ်တဝီန့ၣ်လီၤ. ဖံဝါခိၣ်န့ၣ်က့ၤအိၣ်ဝဲဖဲအကစၢ်တဝီန့ၣ်နီၤ တနံၤဘၣ်တနံၤ တသီဘၣ်သီ ဒ်သိးညီနုၢ်အသိးန့ၣ် အိၣ်ဝဲဒ်န့ၣ်လီၤတဲဝဲ. ပှၤတယံာ်တမီၢ်လီၤန့ၣ် တဲဝဲနီၤ တဝီလၢခိၣ်ထီၣ်နၤနၤ ပှၤဟဲလီၤဃုဒီးဖံဝါခိၣ်တဂၤဒီးလံနၤဧၢ တဲဝဲ, ဟဲဝဲခံဂၤနီၤ, ဟဲဝံဒီးတီၢ်ပျိၢ်တဂၤ ကၠီဝဲဒီးဃဲၤတဂၤ တဲဝဲ. ဟဲလီၤဝဲဘူးဒီး ဘူးဒီး ဘူးလီၤန့ၣ်နၤ ပှၤကွၢ်ဃီၤဒၣ်ဝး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 နၤ ပှၤတဲထီၣ်သးနၤဧၢ ကဲဒိၣ်ဖုဧၢ, ဝဲဒုးဟဲလီၤတုၤတဝီဖျၢၣ်အံၤလံနၤဧၢနီၤ မ့ၢ်တဝီအဂၤတဲတဘၣ်ဘၣ် သနာ်က့အကလဲၤသံကွၢ်သံဒိးကွၢ်တဝီသးပှၢ်နီၤ မ့တမ့ၢ်ပှၤဒူဖိတဝီဖိဒံး, မ့ၢ်ဖံဝါခိၣ်အိၣ်တဝီဖျၢၣ်အံၤဧါ တဲတဘၣ်ဘၣ်နၤ. အဝဲသ့ၣ်န့ၣ်ဘၣ်ဆၢဘၣ်တီၤလီၤက့နီၤ တဝီသးပှၢ်န့ၣ် လဲၤအိၣ်တကိးဝဲ ပကတဲမးနီၤ အပှၤဒူဖိတဝီဖိဒီး ဘၣ်လၢဟဲက့ၤဒီးတိၢ်နီၣ်သးတဝီခံဂၤန့ၣ်ယံၤတဲဝဲ. ခဲလီၤဝဲတမှံၤခံဂၤန့ၣ်နၤ စံး အဝဲသံကွၢ်သံဒိးထီၣ်ဝဲတဝီသးပှၢ်န့ၣ်နၤ ဆၢဂ့ၤဆၢဝါဝဲဝံၤလီၤန့ၣ်နၤ ပှၤတမ့ၢ်ဘၣ်ဒိၣ်ဖု ဖံဝါခိၣ် ဖံဝါခိၣ်န့ၣ် ပှၤမ့ၢ်အိၣ်တဝီဖဲအံၤဧါ နတဲတဘၣ်ဘၣ်နၤဒ်အံၤ, ပှၤမ့ၢ်ဘၣ်လဲၤလၢတဝီအဂၤထံၣ်ယၤတဘၣ်ဘၣ်နၤ သနာ်က့ဒုးလိၣ်အတၢ်မၤစၢၤတမံၤနီၤ. နၢ်ဟူအဂ့ၢ်အကျိၤကဒၢကဒၢကဒၢနီၤ ပှၤဖံတဂၤဒုးမ့ၢ်ဖံကလီကလၤဘၣ်နၤဒိၣ်ဖု. ပှၤခဲန့ၣ် တဝီသးပှၢ်န့ၣ် ကွၢ်ဃီၤဝဲဒိၣ်ဖုခံဂၤန့ၣ် မဲာ်တဃဲ, ပှၤဒိၣ်ဖုဧၢ သုဟဲဒၣ်ဘၣ်ဆၢဘၣ်တီၤနၤဧၢ မ့ၢ်တၢ်ဘူၣ်တၢ်ကါဂ့ၤနီၤ တဲတဘၣ်ဘၣ်. ဖံဝါခိၣ်န့ၣ်နီၤ အိၣ်ဝဲတဝီဖဲအံၤလီၤနီၤ. မ့ၢ်ဝဲသရၣ်ဖးဒိၣ်တဂၤလီၤ ပှၤအံၤမူနီၢ်လီၤ. သနာ်က့န့ၣ်နီၤ သးကလဲၤဂုာ်သုနီၤ ပိာ်ထီၣ်ယံၤနၤ. အ့ တၢ်ဘျုးတၢ်ဖှိၣ်လီၤ တၢ်ဘျုးတၢ်ဖှိၣ်လီၤ ဒိၣ်ဖုဧၢနၤ. ပှၤနၤတဂၤမ့ၢ်သူၣ်ဂ့ၤသးဝါတဘၢဘၢညါလဲၣ်ဒိၣ်ဖု. ပမ့ၢ်ဝဲပှၤကစၢၢ်ခိၣ်ဖိကညီကဒဲကဒဲဘၣ် တိစၢၤမၤစၢၤလိာ်သးလၢအဂ့ၤကတၢၢ်လီၤဒိၣ်ဖု ဘၣ်ကိၢ်ဘၣ်ဂီၤတဂ့ၤ. ခဲန့ၣ်ဘျီဒီးပိာ်ထီၣ်ဝဲတဝီသးပှၢ်ခံန့ၣ်နၤ တဝီသးပှၢ်လဲၤစီလၢ ဖံဝါခိၣ်ဟံၣ်န့ၣ်တဲဝဲ. လဲၤတုၤဝဲဒၣ်ဖဲဖံဝါခိၣ်ဟံၣ်ဘျီန့ၣ်နၤ ပှၤဖံဝါခိၣ်န့ၣ်ဒီးသးပှၢ်ဒိၣ်ဝဲပှၤကယီကယီဒီးခိၣ်ဃၢခံဃၢထီၣ်ယံၤနၤခဲန့ၣ်တဲဝဲ. ခဲဘျီလဲၤထီၣ်ဝဲတုၤဖဲဟံၣ်ပူၤန့ၣ်နၤ ဖံဧၢ ဖံဝါခိၣ်န့ၣ်ဖျ့ဝဲလုၢ်တဲဝဲ ဖံဖျ့ဝဲလုၢ်ဃဲဃဲဃဲနီၤ. ဘၣ်မံၤမံၤဧါနၤဖံလံ တဝီသးပှၢ်ဒၣ်အံၤဒီးပှၤတမှံၤတဘျီလဲၣ်နၤအံၤ. ပှၤဖံဧၢ ပှၤတမှံၤခံဂၤဒုးဒီးကျိဒီးဝၣ်ဒီးဃဲၤဒီးကွၢ်အံၤ ဟဲလၢနအိၣ်အံၤမ့ၢ်လိၣ်တၢ်မၤစၢၤတမံၤမံၤဧါနၤ တဲတဘၣ်ဘၣ်နၤ. ဘၣ်မံၤမံၤဧါဖံလံ သုဒၣ်အံၤ. ပှၤတဲတဘၣ်ဘၣ်နၤဖံဧၢ ခဲအံၤဒုးလိၣ်တၢ်မၤစၢၤနီၤ မ့ၢ်နလဲၤက့ၤတဲဘၣ်ဘၣ်နၤ ပတဝီဒုးလၢတဝီ လၢသုတဝီဆၢခိၣ်ဒံးနၤ. ဘၣ်ထီၣ်ကစၢၢ်လီၤကလိဒုးမၤသးဒုး တၢ်ဆၢကတီၢ်ဒုးဘၣ်တသီဘျဲၣ်အံၤနၤဖံတဲဝဲ. သနာ်က့န့ၣ်လိၣ်တၢ်မၤစၢၤတမံၤနၤဖံတဲဝဲ. တဲပျးကွၢ်ဖံတဘျီဖိဝဲနၤ နလိၣ်တၢ်မၤစၢၤမတၤလဲၣ်နၤဖံတဲ. ပှၢ်ဖံဧၢ, ထံယၤတဘၣ်ဘၣ်နၤဖံ ထိၣ်နါတဘ့ၣ်နီၤ, ဟဲကိးတဘျီဒီးဖိသၣ်သံတဂၤ, နဟဲကိးတဘျီဒီးဖိသၣ်သံတဂၤနၤဖံ, အ့ ဒီးထံယၤတဘၣ်ဘၣ်နၤဧၢဖံ, လူၤခးဝဲတလ့ၤလိၤနီၤ, ပတဝီန့ၣ် တၢ်အူတၢ်ပီသရၣ်ဒီးအိၣ်ထီၣ်က့နီၤ, အိၣ်ထီၣ်တၢ်အူတၢ်ပီဒီး ခးဒီးတၢ်အူတၢ်ပီတဘၣ်နီတမံၤဘၣ်နၤ, ထံယၤတဘၣ်ဘၣ်ဖံဧၢနီၤ, သနာ်က့န့ၣ် လါမ့ၢ်ဒိၣ်လါမ့ၢ်ထီန့ၣ်နီၤ, ဖိသၣ်န့ၣ်ကဘၣ်သံတဂၤတဂၤမးလီၤ, ကိးတဘျီပှၤသံတဂၤဖံတဝဲ, ဖိသၣ်န့ၣ်ဖဲတနံၣ် တနံၣ်ဆူဖဲလါဖဲအိၣ်ဖျဲၣ်လီၤသီသ့ၣ်တဖၣ်န့ၣ်ဖံတဝဲ, အါတက့ၢ်လၢမၤဝဲဒၣ်န့ၣ်လီၤ. ဖိသၣ်လၢခံနံၣ်ဆူဖီခိၣ်သ့ၣ်တဖၣ်ဒီးထံကျီဒံးဘၣ်, မၤဝဲလၢဖိသၣ်ညၣ်ဘီၣ်ဘီၣ်သ့ၣ်တဖၣ်လီၤ. ပတဝီဒုးပှၤကစၢၢ်ခိၣ်တဝီ, တဝီဒုးတဝီဖးဒိၣ်ဖိက့ၤဖံဧၢ, ထိၣ်နါတဘ့ၣ်ဒုးအိၣ်ထီၣ်န့ၢ်ဖဲခံသီသၢသီလီၤဖံတဝဲ. မ့မ့ၢ်ဒ်န့ၣ်ဒုးတၢ် ဖိသၣ်ဒုးသံတအါဒံးဘၣ်မုၢ်, ဖိသၣ်ဒုးသံဒုးသံဒုးအါဒံးဘၣ်ဖံ, သနာ်က့န့ၣ် ထိၣ်နါဘ့ၣ်လီၤဆီဒၣ်တၢ်လၢပလူၤခးအီၤန့ၣ် တဘၣ်နီတမံၤဘၣ်, ထံခးတပိၢ်ဘၣ်, ထံခးပိၢ်နာ်က့သ့ၣ်န့ၣ် တဘၣ်နီတမံၤဘၣ်ဖံ. သနာ်က့ကိးတဘျီဒ်သိးတဲတ့ၢ်နၤန့ၣ် ဖိသၣ်သံတဂၤဖံဧၢနီၤ, တိစၢၤမၤစၢၤဝဲဒံးဘၣ်နၤ ဖဲအသ့သ့နၤ ကဲ မ့မ့ၢ်ဒ်န့ၣ်ဂ့ၤလံ ဖံလံ, ဘၣ်ကိၢ်ဘၣ်ဂီၤတဂ့ၤနီၤ. ကဲ မ့ၢ်က့ၤနဟဲဝံဝဲနကျိတခိၣ်အံၤန့ၣ်နီၤ, ဘၣ်ဃးလၢနကျိချံပှၤသၣ်နခးအဂီၢ်သ့ၣ်တဖၣ်န့ၣ် အိၣ်လီၤတမ့ၢ်ယၤနၤ. အိၣ်လီၤဖံတဝဲ. ကဲ မ့မ့ၢ်ဒ်န့ၣ်ဒုး ဖံကကွၢ်ကျဲၤန့ၣ်သုလၢဘၣ်ကၠိ, ဖံဒုးဟးတကဲလၢၤဘၣ်, သူၣ်က့သးပှၢ်ထီၣ်လံဖံလံ. ကဲ ဟဲကၠီၤဝဲနကျိချံပှၤသၣ်ဘျါအ့ၣ်ဘျါဖီသ့ၣ်တဖၣ်န့ၣ်နီၤ, ဟဲကၠီၤလၢဖံလီခီတဘ့ၣ်အပူၤအံၤ ဖံဝါခိၣ်န့ၣ် ထုးထီၣ်ဒီးလီခီတဲဝဲလၢပလၢၢ်တဘ့ၣ်တဲဝဲ, ဒ်သိးကၠီၤပၤလီခီန့ၣ် သနာ်က့ကဲဝဲဒၣ်လၢၢ်နီတဖျၢၣ်လီၤ. အံၤ တၢ်ဖိတၢ်လံၤသ့ၣ်တဖၣ်န့ၣ် ပာ်လီၤဖဲလီခီတဘ့ၣ်အပူၤအံၤဖံလံ. ခဲလီၤန့ၣ်နီၤ, တဲဝဲဒိၣ်ဖုမီၤဆိတဂၤန့ၣ်နီၤ, သနာ်က့တဲလၢမီၤဆိလီၤဝံဒီးကျိနီၤ, လၢဝဲတဂၤဒုးကျိတအိၣ်ဘၣ်တဲဝဲ, ဟံးန့ၢ်ဝဲကျိချံပှၤသၣ်သ့ၣ်တဖၣ်န့ၣ် ပာ်လီၤဝဲဒၣ်လၢလီခီတဘ့ၣ်န့ၣ်ဃဲနီၤ. ဖံဝါခိၣ်န့ၣ် ဒွဲၣ်ထီၣ်ဝဲပနဲန့ၣ်နီၤ, ကၠိလီၤနၤဧၢ, တဲနီၣ်ဝဲကဲဖံလံဧၢ, သီၣ်သဲတဂ့ၤအီၤ. တကၠိလီၤဒီးဖံဝါခိၣ်အဖိနီၤ, အလံၤသ့ၣ်တဖၣ်န့ၣ် ကလၢာ်ဝဲဟံၣ်ပူၤန့ၣ်နၤ. ဖံဝါခိၣ်န့ၣ် တဲနီၣ်ဝဲကဲဖိမုၣ်ဧၢ ဝံသးစူၤ, ခဲဒီးကမၤဝံၤန့ၢ်ဆိပှၤတမှံၤတၢ်ခါဒ်နီၤ, ဒီးဖိဒံဖိသၣ်သးလံၤသ့ၣ်တဖၣ်န့ၣ် ကလၢာ်ဒိၣ်မး, သနာ်က့ဒီးဟးတဒၢအီၤလၢတၢ်လီၢ်ယံၤတစဲးဖိ, မ့ၢ်ဝံၤမးဒီးဟးက့ၤဂ့ၤ. ခဲန့ၣ် ဖံဝါခိၣ်ဖိမုၣ်န့ၣ် ကိးသးဒီးဖိလံၤလီၤန့ၣ်နီၤ, ဟးတဒၢဝဲတၢ်လီၢ်လၢအယံၤမးနီၤ, သနာ်က့ဖိသၣ်သီၣ်သဲယါဒုးနမၤတၢ်ကွၢ်စူၣ်ကွၢ်စးအံၤမးနီၤ. တကၠိလီၤဒီးကနၣ်လၢဖိသၣ်ဘှ့ၣ်လံဧါဘှ့ၣ်လီၤန့ၣ်နီၤ, ဖံဝါခိၣ်န့ၣ် ပဒိးပဒ့ၣ်အီၤဒၣ်န့ၣ် ရိးဝဲတၢ်အူတၢ်ပီဖးဒိၣ်န့ၣ်လီၤ. ရိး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 နၤဧၢ, ပှၤဖံဝါခိၣ်န့ၣ် ရိးဝဲတဖျၢၣ်ဝဲနၤဧၢနီၤ, လီၤဂာ်လၢမူခိၣ်န့ၣ် တၢ်အၢၣ်ထီၣ်ဒ်သိးတၢ်ကစူၤ တဲဝဲဝ့ၢ်ပှၤဒူဖိတဝီသ့ၣ်တဖၣ်န့ၣ်နၤဧၢ, ဘၣ်နီၢ်နီၢ်ဒီး ဖုးသံပျီၢ်ဂီၤညါဒီတဝီန့ၣ်နၤ, ဒီးထံၣ်ယၤတဘၣ်လီၤတၢ်အံၤ, တၢ်ကိၢ်ခါပှံၤလံကံဒီးတၢ်အၢၣ်ထီၣ်ကဲတထံၣ်ဘၣ်နီတဘျီလဲၣ်. ခဲန့ၣ်ဘျီန့ၣ် တကၠိလီၤန့ၣ် တဲဝဲတၢ်အၢၣ်ထီၣ်ဒ်သိးမူခိၣ်ကစူၤန့ၣ် လီၤမၢ်ဝဲန့ၣ်လီၤ. ဒီးလီၤမၢ်လီၤဖံဝါခိၣ်န့ၣ် တဲထီၣ်ဝဲဒ်လဲၣ်န့ၣ် ကဲအံၤ တၢ်လံၤဖိခံဂၤဧၢနီၤ, သနာ်က့ကျိချံသၣ်တခါအံၤန့ၣ် ခးအီၤတၢ်ဖိတၢ်လံၤယိယိမုၢ်ဆ့ၣ်မုၢ်ဂီၤတဂ့ၤအီၤ, ပာ်ခးလၢတၢ်တဂ့ၤတဝါဘၣ်အဂီၢ်မးနီၤ. သနာ်က့န့ၣ် သုအိၣ်တဝီဒုဒီးဖံဒုတဝီယံၤနီၤက့, သုကဘၣ်ဟဲဒၣ်တဘျီဘျီဒုတံာ်တာ်လၢတသီခံသီကျဲ. သနာ်က့န့ၣ်နီၤ ခးမ့ၢ်တဘၣ်ဘၣ်န့ၣ် ခးမ့ၢ်တပိၢ်ဘၣ်န့ၣ်နီၤ ကိးကသါလီၤဖံလံ, ကိးကသါဝံၤခးန့ၣ် တဲဝဲ ပူၤလီၤ, က့ၤထီၣ်ကိးထံၣ်လီၤ ပှၤဝဲစံၣ်ဝဲတပူၤလၢၤဘၣ်နီၤ. ပှၤဝဲမ့ၢ်ဘၣ်ဝဲဒီးဖံတၢ်အူတၢ်ပီကျိချံပှၤသၣ်တၢ်တဝီညါအံၤဒုး ဘၣ်သ့ၣ်သ့ၣ်န့ၣ် အကျဲကတၢၢ်ဒီးမုၢ်ကလီၤနုာ်န့ၢ်အီၤလီၤဖံလံ. ပှၤတၢ်ဘျုးတၢ်ဖှိၣ်လီၤဖံဧၢ, တၢ်ဘျုးတၢ်ဖှိၣ်ဒိၣ်မးနၤ ပှၤအကိးအထးဝဲနၤထံၣ်ဖံ, မၤဝံၤမၤစ့က့ၤဒံးနီၤ, ထိၣ်နါတဘ့ၣ်ဒုး မ့ၢ်ချုးန့ၣ်ကလဲၣ်ဖံ သးကယဲၢ်သံအီၣ်ဝဲဒံးနၤ. အီၣ်တဂ့ၤ အီၣ်တဂ့ၤ တၢ်တကဝံတၢ်နါတၢ်တဂ့ၤတဝါဘၣ်အညိးညၣ်န့ၣ် ကအုၣ်က့ၤဒီးမ့ၣ်အူဖးဆါန့ၣ်ဖံလံ, တလိၣ်အီၣ်ဘၣ်. ခဲန့ၣ်ဘျီန့ၣ် ပှၤတမှံၤခံဂၤန့ၣ်တဲဝဲနီၤ စံးဘျုးစံးဖှိၣ်ဝဲဖံဝါခိၣ်ဒီး ပကတဲမးအဝဲ တဝီသးပှၢ်လီၤန့ၣ် တဲဝဲတနံၤဃီဃီဘျီန့ၣ် အဝဲသ့ၣ်န့ၣ်က့ၤထီၣ်လီၤ. အဝဲသ့ၣ်က့ၤထီၣ်ဝဲလၢအကစၢ်တဝီန့ၣ်နီၤ ခဲန့ၣ် ပကမၤလီၤမၢ်ကၠိဖံဝါခိၣ်တတီၤဖိနီၤ ကနၣ်ဝဲလၢပှၤခံဂၤန့ၣ်က့ၤထီၣ်နီၤတဝီန့ၣ်တဲဝဲ က့ၤထီၣ် တဲဝဲနီၤ က့ၤတက့ၢ် က့ၤတက့ၢ် က့ၤမံတ့ၢ်ဝဲကျဲတနၤ တဲဝဲနီၤ စဲးက့ၤလီၤတဲဝဲ. တုၤလၢမုၢ်ထူၣ်လီၤလီၤန့ၣ် ခီလီၤဝဲလၢအတဝီန့ၣ်လီၤနီၤ ခီလီၤတုၤဝဲအတဝီလီၤန့ၣ်နၤ ပှၤခံဘျီနၤ တဝီသူၣ်က့သးပှၢ်ပှၤဒူဖိတဝီဝဲဒၣ်ဘၣ်န့ၣ်နီၤ အိၣ်ဖှိၣ်ရိဖှိၣ်ဝဲတဖှဲးတဖှဲးတဖှဲးနီၤ တဲဝဲဘၣ်ဃးလၢထိၣ်ဝံထိၣ်နါနီၤ ဟဲကိးဝဲဖိသၣ်သံတဂၤန့ၣ်နီၤ သနာ်က့န့ၣ် ဖိသၣ်သံတဂၤခံဂၤန့ၣ်နီၤ ထိၣ်နါတဘ့ၣ်န့ၣ် အဂ့ၢ်အကျိၤလီၤ တဲဝဲ. တကၠိၢ်ဘျီန့ၣ်နၤဧၢ ပှၤဒူဖိတဝီဝဲတဝီသးပှၢ်န့ၣ် ကွၢ်ကၠိဃီၤဝဲလၢမုၢ်နုာ်တပၤန့ၣ်နီၤ ပှၤဒိၣ်ဖုခံဂၤန့ၣ် ဟဲက့ၤလံ တဲဝဲ. ဟဲက့ၤဝဲဘူးဒီး ဘူးဒီး ဘူးဒီးနၤ ပှၤတဝီသးပှၢ်န့ၣ် ကွၢ်လီၤဝဲ ဒိၣ်ဖုဖျီၣ်နၤအံၤ ချ့လီၤ ချ့မး ချ့မးဧၢ တနၤညါအံၤ တဝီသးပှၢ်ဧၢ နၤဒီးယၤဒုးကဘၣ်အိၣ်ခိးခးဝဲထိဝံၤထိနၤလီၤနီၤ. ဝဲဒုးကဘၣ်သူဝဲတၢ်ဆၢကတီၢ်စဲးဖိအံၤ ခဲန့ၣ်နၤ တဲဝဲမိၤဆိတဂၤန့ၣ် ထုးထီၣ်ဝဲလၢအထၢၣ်ပူၤန့ၣ်ဒီး ဖံဝါခိၣ်အလီခီတဘ့ၣ်တဲဝဲ. ခဲန့ၣ်ဘျီန့ၣ်ဒီး ကျိချံပှၤသၣ်တဘိနီၤ တဲထီၣ်ဝဲဒ်လဲၣ်န့ၣ် အံၤတဝီသးပှၢ်ဧၢ တၢ်ဝဲအံၤ ခးဝဲတၢ်ဖိတၢ်လံၤမုၢ်ဆ့ၣ်မုၢ်ဂီၤတန့ၢ်ဘၣ်မးနီၤ နဘၣ်ခးဝဲဘၣ်ဃးလၢတၢ်ဝံတၢ်နါတၢ်တဂ့ၤတဝါဘၣ်လီၤ တခါအံၤ ကျိချံပှၤသၣ်တဘိအံၤနီၤ. ကဲ မ့မ့ၢ်ဒ်န့ၣ်နၤ ဒိၣ်ဖု တနၤညါကဘၣ်အိၣ်ခိးလီၤနီၤ. ဃုထၢထီၣ်န့ၢ်ဝဲတဝီသးပှၢ်တဂၤမးတကးဘၣ်တဲဝဲ ပှၤအိၣ်လၢတီပျိန့ၣ်နီၤ အိၣ်မးလၢသၢဂၤလွံၢ်ဂၤက့နီၤ. နီၢ်သးကျိချံပှၤသၣ်ဘျီန့ၣ်နီၤ စးထီၣ်အိၣ်ခိးဝဲတၢ်တနၤန့ၣ်နီၤ အိၣ်ခိးဝဲတဝီခိၣ်ထီၣ်တဂၤ တဝီခိၣ်လီၤတဂၤတဲဝဲ အိၣ်ခိးဝဲကလံၤစိးတဂၤကလံၤထံးတဂၤနီၤ အိၣ်ခိးခးဝဲထိဝံထိနါတဘ့ၣ်န့ၣ်လီၤ. တၢ်တနၤန့ၣ်တဲဝဲနၤ အိၣ်ခိးဒီးအိၣ်ခိး အိၣ်ခိးဒီးအိၣ်ခိးနၤ ပှၤတဖံးအဝဲအံၤနၤဧၢ တဝီသးပှၢ်ဂၤန့ၣ် ဆိကမိၣ်ထီၣ်ဝဲကယီကယီကယီနၤ ပှၤထိဝံထိနါတဘ့ၣ်ဒီး ကလီၤဃီလဲၣ် မ့ၢ်ပျံၤဝဲဒၣ်ကျိချံတၢ်အူတၢ်ပီတခါအံၤ တဲတဘၣ်ဘၣ်နၤ ခိးကနၣ်ကၠိတၢ်သလီၤဒီး ဒိၣ်ဖုလၢအိၣ်ခိးတၢ်အဂၤသ့ၣ်တဖၣ်န့ၣ်နၤ တဝီသးပှၢ်န့ၣ် အိၣ်ခိးကနၣ်ဝဲဃဲလီၤ တၢ်လီၤတူၢ်လီၤဆီတအိၣ်နီတမံၤဘၣ်တဲဝဲ. တဝီသးပှၢ်န့ၣ် အိၣ်ခိးလီၤဒုးဘူးထီၣ်လၢ ပဖီမုၢ်လီၤ အိၣ်သးမံထီၣ်ယံၤနၤဧၢ တဝီသးပှၢ်န့ၣ် တီၢ်လီၤဒီးမံတဲဝဲ ဖဲသ့ၣ်ခီၣ်ထံးန့ၣ်နၤ အိၣ်ဝဲဘံၣ်ဘံၣ်ဘၢဘၢယံၤလီၤ. ခဲန့ၣ်ဘျီန့ၣ်တဲဝဲ မ့ၢ်ဘၣ်တဲလၢဖုၣ်န့ၣ်မ့ၢ်နီၤ ဖဲမိၤဆိလဲၤလီၤလၢအဝဲဖံ ဝါခိၣ်အတဝီတဂၤန့ၣ်တဲဝဲ အိၣ်ခိးကွၢ်ကၠိဒၣ်ဝးဝးလီၤန့ၣ်နၤ ထံၣ်ဝဲန့ၣ်ဖျါဝဲကဒၢကဒၢကဒၢတဲဝဲ တၢ်ဟဲယူၤဝဲသူသူတမံၤနီၤ လၢမုၢ်ထီၣ်တခီန့ၣ်တဲဝဲ အံၤဒီးကလီၤဃီလီၤ မတၤဒုလီၤ သူသူနီၤ လီၤဂာ်တၢ်က့ညါန့ၣ်တဲဝဲ သနာ်က့အကလုၢ်တသီၣ်ဘၣ်မ့ၢ်နီၤ ဟဲလီၤဝဲဘူးထီၣ်ဘူးထီၣ်ဘူးထီၣ်န့ၣ်နၤ ကွၢ်ဝဲတၢ်ဖျါဆံးဆံးလီၤန့ၣ်နီၤ လီၤဂာ်ဝဲပှၤကညီတဂၤတဲဝဲ လီၤဂာ်ဝဲပှၤကညီတဂၤန့ၣ်နၤဧၢ မဲာ်သၣ်ချံအိၣ်မးဂီၤအူတဲဝဲ ဝ့ မိၤဆိတဂၤဒုးသ့ၣ်ညါဝဲလံနၤဧၢ ဝဲဒုးကဘၣ်မ့ၢ်ဒုး ထိၣ်ဝံထိၣ်နါကစၢ်ဒုး ကဘၣ်မ့ၢ်တၢ်တဂၤလီၤနၤဧၢ ပှၤဝဲဂီၤလီၤကျိဃဲတဲဝဲ ပှၤဝဲဂီၤလီၤကျိလီၤလီၤဂာ်တၢ်သ့ၣ်ညါတၢ်တဲဝဲ တၢ်တဟဲယူၤလီၤဘၣ်နၤဧၢတဲဝဲ ပှၤယူၤလီၤဝဲလၢသ့ၣ်ဒ့တလိၤန့ၣ်ဒ့န့ၣ် သ့ၣ်ဒ့ဒ့န့ၣ် ဘိၣ်ကၢ်အီၤနၤဧၢ လီၤတယုၢ်တဲဝဲ မဲာ်သၣ်ချံအိၣ်မးဂီၤအူနၤဧၢ ကွၢ်ထံတၢ်ယၢ်ခီ ယၢ်ခီယၢ်ခီလီၤန့ၣ်နၤ ကိးပသူထီၣ်ဝဲတထံၣ်နီၤ လၢကိးပသူထီၣ်ဝဲတထံၣ်န့ၣ်နၤဧၢတဲဝဲ အဝဲယူၤလီၤဃီၤကဒါလၢတဝီသးပှၢ်အိၣ်ဒီးတဲဝဲ ယူၤဃီၤလၢတဝီသးပှၢ်အိၣ်ဒီး ပှၤမိၤဆိန့ၣ် ခးဝဲတချုးနၤဧၢနီၤ ခဲန့ၣ်လီၤနၤ အဝဲထုးထီၣ်ဝဲကျိလီၤနၤဧၢတဲဝဲ စံၣ်လူၤဝဲလံနၤဧၢ လဲၤလူၤဝဲလၢအဝဲလဲၤယူၤဝဲတဝီသးပှၢ်လီၢ်န့ၣ် လဲၤစံၣ်လူၤဝဲန့ၣ် ကွၢ်ဝဲန့ၣ် ဒီးမုၢ်နၤတၢ်ခံးလီၤစံၣ်ဒီးအါတူၢ်အါယးလီၤယဲၢ်ဘၣ်တဲဝဲ တုၤလၢပှၤဒူဖိတဝီဖိသ့ၣ်တဖၣ်န့ၣ်ဒီး နၢ်ဟူဝဲထိၣ်ဝံထိၣ်နါတဘ့ၣ်န့ၣ် ကိးထီၣ်လီၤလံလီၤန့ၣ် တဲဝဲ လၢတဝီခၢၣ်သးန့ၣ် ဖိသၣ်သံတဂၤဒီးလံ တဲဝဲ အိၣ်ဝဲတနံၤန့ၣ်လီၤနီၤ ပှဲၤထီၣ်ဝဲန့ၣ်နၤ တကၠိလီၤန့ၣ်နၤဧၢ တဲဝဲ အမိၢ်န့ၣ်ပှံထီၣ်နၤ ကိးပသူလံနီၤ ဝံတဝီသးပှၢ်ဧၢ ကလဲၤခီလဲၣ် နသူအိၣ်ခိးဝဲထိၣ်ဝံထိၣ်နါတဘ့ၣ်နၤဧၢ ကိးထီၣ်သးဖိသံလံ ဒီးဟီၣ်ဒီးယၢၤနၤ ဖဲန့ၣ်ဘျီန့ၣ် တဝီသးပှၢ်န့ၣ် တနီၣ်သူၣ်နီၣ်သးဘၣ်နီၤ တကၠိလီၤနၤဧၢ ဒိၣ်ဖုဖဲမိၤဆိတဂၤန့ၣ် သ့ၣ်ညါဝဲလံနၤဧၢ တၢ်ဝဲမ့ၢ်ခးပိၢ်ကျိဘၣ်ဒုး ပှၤသ့ၣ်ညါနီတဂၤဘၣ်နီၤ တဝီသးပှၢ်ပှၤသ့ၣ်တဖၣ်ဘၣ်မံကမၣ်သးတဲတဘၣ်နၤ အဝဲခးကၠိဝဲန့ၣ်ကျိန့ၣ်နၤဧၢ တကၠိဖိန့ၣ် ပအူလီၤလံနီၤ ပှၤလၢပအူလီၤထိၣ်ဝံထိၣ်နါတဘ့ၣ်သ့ၣ်ညါဝဲလံနၤဧၢ ကျိပိၢ်ဝဲအံၤဒုး အိၣ်ဒီးတၢ်အူတၢ်ပီတၢ်စိတၢ်ကမီၤဆူၣ်ဆူၣ်ညါမုၢ်နီၤ ပှၤကနၣ်ဝဲတလိၤညါလီၤဘၣ်နၤတဲဝဲ အဝဲကနၣ်ဝဲတလိၤညါလီၤန့ၣ်တဲဝဲ အဝဲတၢ်န့ၣ်ကက့ၤယူၤထီၣ်က့ၤလၢအလီၢ်တဲဝဲ အဝဲကက့ၤယူၤထီၣ်က့ၤလၢအလီၢ်ဆၢကတီၢ်န့ၣ်တဲဝဲနီၤ ပှၤတဝီသးပှၢ်န့ၣ် ဘၣ်လၢနီၣ်သးနၤ တဝီသးပှၢ်န့ၣ်နီၣ်သးလီၤန့ၣ်တဲဝဲ အဝဲကွၢ်ဃီၤဝဲသ့ၣ်တခိၣ်န့ၣ်နၤဧၢ ထိၣ်ဝံထိၣ်နါတဘ့ၣ်န့ၣ် အိၣ်ဖဲန့ၣ်ဃဲဃဲဒီးယဲၢ်လီၤနီၤ အံၤဟံးနၤ တဝီသးပှၢ်န့ၣ် လီၤကထုအီပီငီငါလၢာ်လံနီၤ ထံၣ်ဝဲထိၣ်ဝံထိၣ်နါတဘ့ၣ်ဒၣ်တမ့ၢ်ထိၣ်ဝံထိၣ်နါယိယိဟဲနီၤ ကဲဝဲပှၤကညီ သနာ်က့လီၤဂာ်ထိၣ်နီၤ အိၣ်ဝဲဒၣ်ဒ့မုၣ်နီၤနၤ တကၠိလီၤဒိၣ်ဖုန့ၣ် ကိးပသူလီၤလံနၤဧၢ ဝံတဝီသးပှၢ်ဧၢ ခး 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 တဝီသးပှၢ်ခးနၤ လၢတဝီသးပှၢ်ခးလီၤန့ၣ် တဝီသးပှၢ်န့ၣ် ထၢမံထၢမၢလီၤနၤ ပှၤဒိၣ်ဖုကန့ၣ် ကရီတံၤလီၤဝဲကျိန့ၣ်နၤ တံၤလီၤဝဲကျိန့ၣ်နီၤ ဒီးလၢဒိၣ်ဖုဝဲခံဂၤအိၣ်ခိးတၢ်နၤ လၢတၢ်ကတီၢ်ထံးဆၢလၤတဂၤ ဒီးတၢ်ကတီၢ်ထံးလ့ၣ်တဂၤန့ၣ် ဟဲစံၣ်လံနၤဧၢ, စံၣ်ညါတီတီတီနၤ, တကၠိထိၣ်ဝံထိၣ်နါဘ့ၣ်န့ၣ် တပျုာ်ထီၣ်ဒံးလၢကယူၤလီၤန့ၣ် တဝီသးပှၢ်န့ၣ်က့ၤနီၣ်သးနၤဧၢဝဲ, တဝီသးပှၢ်န့ၣ်တုၤလၢဝဲက့ၤနီၣ်သးလီၤန့ၣ် နကျိပာ်အူလီၤလံနၤဧၢ, ပှၤလၢကျိပာ်အူလီၤထိၣ်ဝံထိၣ်နါဘ့ၣ်န့ၣ် ဘၣ်တီတီဖဲသးနါပှၢ်သးနါပှၢ်န့ၣ် အဝဲတၢ်န့ၣ်ယလဲၤခီလဲၣ် တဲတဘၣ်ဘၣ် တဲဝဲနၤ အဝဲပာ်အူလီၤန့ၣ် အဝဲလီၤမၢ်ဖဲလီၤ အဝဲလီၤမၢ်ဖဲလီၤန့ၣ် တဲဝဲ တဝီသးပှၢ်တဂၤန့ၣ် တၢ်ကဲထီၣ်သးဒီးယလဲၣ် တဲတဘၣ်ဘၣ်တဲဝဲ, အဝဲတံၤလီၤဝဲအကျိအဝၣ်ဝံၤလီၤန့ၣ် အဝဲဂီၤဂီၤကျိလၢ ဒိၣ်ဖုဟဲစံၣ်ကိးပသူအီၤတဂၤန့ၣ် မိၤဆိမးတဲဝဲ ပှၤဝဲထံၣ်ဝဲလၢတဝီသးပှၢ်ပညိၣ်ဒီးကျိလီၤန့ၣ် ဒီးဖျီဒိၣ်ဖု ပညိၣ်ဒီးကျိဝဲလဲၣ် နခးထိၣ်ဝံထိၣ်နါဒီးနဟဲက့ၤခးတၢ်လၢယၤယလဲၣ်, ပှၤတကၠိန့ၣ် ကျိပာ်အိၣ်ထီၣ်လံနၤဧၢနီၤ, ကျိပာ်အိၣ်န့ၣ် တဲဝဲတဘၣ်ဝဲဒိၣ်ဖု ပကတဲမးနီၤ ဒီတဂၤမးနီၤ, ဘၣ်တဲဝဲဘၣ်ဝဲ မ့ၢ်ဘၣ်သးနါပှၢ်လၢသံယၤန့ၣ် အဝဲဘၣ်ဝဲတီတီဖဲအစုဒ့ဝဲကၠီဝဲကျိတပၤန့ၣ် ဒိၣ်ဖုဂၤန့ၣ် ရ့မးပရူ ကျိအိၣ်လီၤတဲာ်ဝဲဖဲန့ၣ်တဲဝဲ. ခဲန့ၣ်ဘျီန့ၣ်နၤ ဒိၣ်ဖုလၢဝဲခံဂၤန့ၣ် ဟဲစံၣ်တုၤလီၤနီၤ, ထံၣ်ဝဲတဝီသးပှၢ်န့ၣ် တံၤလီၤဝဲကျိဒီးယလီၤကီလီၤ, တဝီသးပှၢ်ဒ်အံၤတဲဝဲ. တကၠိဒီးတၢ်ပညိၣ်ဝဲကျိလၢအအိၣ်န့ၣ်ဘျီနၤ ဒိၣ်ဖုလၢလီၤဃံဘၣ်ဒီးကျိဂၤန့ၣ် ဒိၣ်ဖုဧၢ ကြၢးလီၤ တဝီသးပှၢ်တဂၤ ယလီၤကီလဲတဲတဘၣ်ဘၣ်နၤ, စးထီၣ်ပညိၣ်ဝဲကျိခးအီၤတၢ်လၢသ့ၣ်ခံဘျီဒီး ဟဲက့ၤခးလၢသးအီၤထံးအတၢ်တဘၣ်လၢၤတဲဝဲ, ထိၣ်ဝံထိၣ်နါတဘ့ၣ်ဒုးလဲၤအိၣ်ဝဲလဲၤအိၣ်ဘျီဒုးထံၣ်တဘၣ်နၤ ဒိၣ်ဖုဧၢတဲဝဲ. ပှၤခဲန့ၣ်တဘျီန့ၣ်တဲဝဲ အဝဲသ့ၣ်န့ၣ်ကြၢးလီၤဝဲတချုးဘၣ်နီၤ, တဝီသးပှၢ်န့ၣ် ခးဝဲဘၣ်ဝဲတီတီ ဖဲဟဲစံၣ်ဝဲနီၣ်ဂံၢ်တၢတၢတဂၤန့ၣ် နၤပာ်အိၣ်လံနၤဧၢ, တဲဝဲပှၤတုၤလၢပာ်အိၣ်လီၤပှၤတဂၤန့ၣ် ရ့ဝဲပရူ, ပှၤလၢဝဲဂၤခးဝဲတဝီသးပှၢ်န့ၣ်တဲဝဲ, လၢဝဲဂၤခးဝဲတဝီသးပှၢ်လီၤန့ၣ် တဝီသးပှၢ်သံဝဲဒီးဝဲန့ၣ်တဲဝဲ, ပှၤခဲဘျီန့ၣ် တဲဝဲကျိပာ်အိၣ်ထီၣ်စဲးတဲာ်အဝီအါလီၤဝဲဒူဝဲတဝီလၢတဝီကလၢာ်ထီၣ်လံ. တကၠိလီၤဒိၣ်ဖုလၢဘၣ်ဝဲဒီးကျိတဂၤန့ၣ်နီၤ ကွၢ်ဝဲလၢတဝီသးပှၢ်အလိၤန့ၣ် တၢ်ဟးထီၣ်တမံၤ သူသူသူလီၤန့ၣ် ပှၤပညိၣ်ဝဲဒီးကျိန့ၣ် ခးဝဲတချုးလၢၤဘၣ်နီၤ. တပျုာ်ထီၣ်ဒံးလီၤန့ၣ် ကိးပသူထီၣ်မ့ၢ်ခံထံၣ်အသၢထံၣ်အလီၤန့ၣ် က့ၤထီၣ်ယုာ်က့ၤဝဲလၢမုၢ်ထီၣ်တခီန့ၣ်လီၤ. ပှၤတုၤလၢတၢ်ကဲထီၣ်သးယါလီၤန့ၣ် ပှၤဒိၣ်ဖုဂၤသံတဲဝဲ တဝီသးပှၢ်တသံ အိၣ်တ့ၢ်ဝဲခံဂၤနီၤ. မၤကယၤလဲၣ်နၤ ကွၢ်လိာ်သး ပှၤသးစုဒုးဘၣ်ဒိလံဒိၣ်ဖု အိၣ်ခိးဆိပာ်စၢၤ ကဘၣ်က့ၤလီၤတဲကျၢၤဘၣ်က့ၤဝဲ ပှၤဖိပှၤမါတဝီသူၣ်ကံၢ်သးပှၢ်အမါဒီး ဒီးပှၤဒူဖိတဝီဒီးဘၣ်ဟဲထီၣ်ကွၢ်လီၤနီၤ အဝဲဒုးက့ၤလီၤပုၢ်တန့ၢ်ဘၣ် သးစုတဘၣ်ဒိယၤယံနၤ. ဖီညါလီၤဝဲထဲကူက့ၤန့ၣ်နီၤ ကၢတံၢ်ဝဲစုဘၣ်ဘၣ်လီၤနၤ ခံဂၤန့ၣ်တဲဝဲက့ၤလီၤလၢတဝီပူၤန့ၣ်နီၤ တဲပျးဝဲပှၤဒူဖိတဝီတၢ်အၢတၢ်ကျိၤနီၤန့ၣ် နီၢ်ကီၢ်န့ၣ် ပှၤဒူဖိတဝီတနာ်ဘၣ် ပှၤဒူဖိတဝီနၢ်ဟူထီၣ်ကျိပိာ်သီဒီးထိၣ်ဝံထိၣ်နါကလုၢ်လီၤန့ၣ် ပှၤဆိကမိၣ်လၢထိၣ်ဝံထိၣ်နါဘ့ၣ်န့ၣ် ပှၤခးဘၣ်လံမးနီၤ. ခဲန့ၣ်ဘျီန့ၣ် ပှၤဒူဖိတဝီသ့ၣ်တဖၣ်န့ၣ် ဟဲထီၣ်ဝဲန့ၣ်နီၤ ဒီးအိၣ်ဆီကြီအိၣ်ဒီးကၠွဲဘိအိၣ်နၤဧၢနီၤ ပိာ်ခွါလဲၤလီၤတဲဝဲ ဟဲထီၣ်ကွၢ်လီၤဒီးတဝီသးပှၢ်တဂၤ သးနါပှၢ်ဘၣ်ဝဲဒီးကျိန့ၣ်ဒ်တဲဝဲ ကိးဝဲလၢဂၤဒီးဘၣ်သးနါပှၢ်န့ၣ်ကျ့နီၤ ဝဲန့ၣ်ခးသံက့ၤလီၤသးလီၤယၤန့ၣ်မးနီၤ. ခဲဘျီတဝီသးပှၢ်န့ၣ်နီၤ ဒီးဒိၣ်ဖုဝဲသံဂၤန့ၣ် ပှၤက့ၤလီၤယီၤလၢတဝီသးပှၢ်ဟံၣ်ကတီၢ်ထံးလီၤန့ၣ် တၢ်ကဲထီၣ်ယၤလဲၣ် တၢ်အံၤခးထိၣ်ဝံထိၣ်နါဒီးလဲၤခးကမၣ်က့ၤလၢကစၢ်သးဒီးထံးယၤတဘၣ်န့ၣ်နၤ. ဒီးဟီၣ်ဒီးယၢၤလီၤညါန့ၣ် တၢ်သူၣ်ဘီၣ်သးဘီၣ်ကွၢ်အိၣ်ထီၣ်လံနီၤ တဝီသးပှၢ်မါဟီၣ်ဟီၣ်နၤ ဒိၣ်ဖုသံတဂၤန့ၣ် အမါဖိလံၤဒီးဟီၣ်ဟီၣ်လီၤနီၤ မၤတဘၣ်လီၤဘၣ်နၤဧၢ. တၢ်မုၢ်ပှၢ်တဂၤဒီးအဖိသံဒီးဝဲဟီၣ်ဒီးယံၤနီၤ. ခဲန့ၣ်ဘျီန့ၣ်နၤ ပှၤမၤတဘၣ်မးနၤ မီၤဆိဝဲစုဘၣ်ဒိနၤန့ၣ်နီၤ ဆိကမိၣ်ထီၣ်ဃဲဃဲဃဲတၢ်ဒုးမၤတန့ၢ်ဘၣ်နီၤ ဝဲဒုးဖံဝါခိၣ်ဒုးကဘၣ်ဟဲလၢအကစၢ်လီၤနီၤ. ကဲ တမံၤတမံၤဝဲဒုးဘၣ်ကိၢ်ဘၣ်ဂီၤတဂ့ၤနီၤ တၢ်ဝဲဒုးပကဘၣ်မၤလၢအန့ၢ်လီၤ တန့ၢ်ဘၣ်ဒုးကကဲသးယဒ်အံၤလီၤနီၤ တဝီဖျၢၣ်ယံၤပအိၣ်တဘူၣ်လၢၤဘၣ်. ဝဲဒုးကဘၣ်လဲၤဃ့ဝဲဖံဝါခိၣ်တၢ်မၤစၢၤလီၤလီၤနီၤ ဆိကမိၣ်ထီၣ်ဝဲယါန့ၣ်မၤတဘၣ်ဘၣ်နၤ. ခဲန့ၣ်မ့ၢ်ဘၣ်တဲလၢအဖုၣ်န့ၣ်နီၤ ပှၤမၤဂ့ၤမၤဝါတဝီသးပှၢ်လၢကစၢ်ကျိၤကစၢ်ကျါလီၤနီၤ မီၤဆိဝဲစုဘၣ်ဒိတဂၤန့ၣ် ဝံထီၣ်ဝဲဒီးကျိဒီးထၢၣ်တမီၤလီၤန့ၣ်တဲဝဲ လဲၤလီၤက့ၤဝဲလၢဖံဝါခိၣ်အတဝီန့ၣ်လီၤနီၤ. လဲၤလီၤတုၤဝဲလၢဖံဝါခိၣ်အတဝီလီၤန့ၣ်ဒီး ခဲန့ၣ်တိၢ်နီၣ်သးတဝီသးပှၢ်ဖဲန့ၣ်နီၤ ဒီးဖံဝါခိၣ်န့ၣ်တဲဝဲ ခဲန့ၣ်အဝဲစံးပၠးဝဲဘၣ်ဃးလၢတၢ်ကဲထီၣ်သးတဘျီညါအံၤဒီး ကလဲၤခီလဲၣ်ဖံတဲဝဲ နဟ့ၣ်ပှၤကျိချံပှၤသၣ်ခါအံၤဒီး ခးဝဲထိၣ်ဝံထိၣ်နါဒီး က့ၤကမၣ်က့ၤလၢကစၢ်သးလီၤ က့ၤဘၣ်က့ၤလီၤသးဒီးသံဝဲန့ၣ်နီၤ တဲပၠးဝဲ. ပှၤဖံဝါခိၣ်န့ၣ် တုၤလၢနၢ်ဟူထီၣ်ဝဲတၢ်ဒ်န့ၣ်လီၤန့ၣ်နီၤ ကနၣ်တၢ်ယၢ်ခီယၢ်ခီလီၤ တၢ်ဝဲဒုးဖံလံၤဧၢ, ဖံကစၢ်ဒုးဘၣ်ဒီးကဘၣ်လဲၤန့ၢ်ဆူၣ်လီၤနၤ. မ့ၢ်တလဲၤန့ၢ်ဆူၣ်အဒုးမၤတန့ၢ်ဘၣ်နီၤ အဝဲဒုးယံာ်ယံာ်ဒုးကဟဲအီၣ်ဖိဒံဖိသၣ်နီၤ အဝဲဒီးကဂဲၤဝဲ တၢ်အူတၢ်ပီလၢသူသူဆူၣ်ဆူၣ်လီၤန့ၣ်နၤ. မ့ၢ်ဘၣ်တဲန့ၣ်နၤ သုပှၤဒူဖိတဝီဝဲဃဲကီးခးကမၣ်သးကသံရုၢ်လီၤနီၤ ဖံကဘၣ်လဲၤလီၤဝဲ. ဖံတလဲၤဘၣ်ဒုးသ့ဘၣ်နၤ. ကဲတဝီသးပှၢ် နၤဒုးဖဲနအိၣ်တဝီဖျၢၣ်ပူၤဒုးနီၤ ဒ်သိးနမ့ၢ်တဝီသးပှၢ်တဂၤအသိးဒုး နကဘၣ်လဲၤပိာ်အခံန့ၣ်လီၤ. ပှၤတၢ်တဘျီဒုးတဝီသးပှၢ်ကနၣ်ထံတၢ်လံနၤဧၢ. ပှၤဖံကလိညါနၤဒၣ်အံၤ တုၤလၢနပျၢ်လီၤတၢ်အူတၢ်ပီကျိချံပှၤသၣ်စိကမီၤမး ခးကမၣ်က့ၤလိာ်သးဒုး ဖးဆူညါဖံဧၢတဲဝဲ. ဆူၣ်အဆၣ်ကနၣ်တသ့ဘၣ်ဖံလံၤ ကဘၣ်လဲၤန့ၣ်ကဘၣ်လဲၤလီၤ. တၢ်လၢကဆီဒူန့ၣ် ကွၢ်အိၣ်လီၤဖံလံၤ ဘၣ်ကိၢ်ဘၣ်ဂီၤတဂ့ၤနီၤ. ပှၤဝဲဒုးယကမၤတုၤလၢဝဲလီၤကမူၣ်ကဲထီၣ်ဖးဆါလီၤဖံလံၤ ဘၣ်ကိၢ်ဘၣ်ဂီၤတဂ့ၤနၤ. ဖံဝါခိၣ်န့ၣ်တဲဝဲက့ၤဝဲလၢအဒၢးပူၤန့ၣ်နီၤ ဝံထီၣ်ဝဲတၢ်ဖိတၢ်လံၤ ပစ္စည်းကရိယာ ဘၣ်ဃးလၢအဒိၣ်ဒိၣ်နီၤ တၢ်ပိသ့ၣ်တဖၣ်န့ၣ်မ့ၢ်နီၤ ကသူဝဲအဂီၢ်န့ၣ် တစှၤဘၣ်တဲဝဲ. ကတီၤထီၣ်သးလီၤန့ၣ် အဖိမုၣ်ဒီးအလံၤသ့ၣ်တဖၣ်န့ၣ် တဲနီၣ်ဒံး မူဧၢ မၤယဲလဲၣ် တၢ်အံၤမၤကန့ၢ်ဧါ, ကနဲၣ်ဒီးနၢ်ဟူဖါတံၢ်မီၤဆိဂၤတဲဝဲအံၤဖးဆူညါမုၢ် န့ၢ်ဧါတန့ၢ်ဧါန့ၣ်နီၤ တဘၣ်နီတမံၤဘၣ် မိၢ်တဲ, မိၢ်မ့ၢ်လဲၤမၤစၢၤဝဲပှၤဒူဖိတဝီတၢ်တဘျီညါဒုး ဘၣ်ဒ့ၣ်လီၢ်ခံကတၢၢ်လီၤ. လၢခံဘၣ်ဒီးမိၢ်ဒီးကမၤလိက့ၤနီၤ ပှၤကညီလၢအဲၣ်ဒိးလိၣ်ဘၣ်တၢ်သ့တၢ်ဘၣ်ဒီးဟဲသ့လီၤနီၤ. တဘျီညါဒုးမိၢ်ကလဲၤန့ၢ်ဆူၣ်လီၤ မိၢ်ကမၤလၢအန့ၢ်လီၤတဲဝဲ. ခဲလီၤဒုးမၤတဘၣ်ဘၣ်နီၤ, ဖံဝါခိၣ်န့ၣ်တဲဝဲ သူၣ်ဆူၣ်သးဂဲၤတဘျီညါဒုးဒိၣ်မး, ခဲန့ၣ်မၤတဘၣ်ဘၣ်, တဝီသးပှၢ်ဃုထၢအီၤန့ၣ်အပှၤမ့ၢ်လီၤန့ၣ်တဲဝဲ တၢ်တနၤန့ၣ်နီၤ, တနံၤဃီဃီန့ၣ်နီၤ, က့ၤထီၣ်က့ၤဝဲလၢ မိၤဆိအိၣ်ဒီးထိၣ်ဝံထိၣ်နါတဂၤန့ၣ် အတဝီန့ၣ်လီၤ. က့ၤလံနၤတဲဝဲ, က့ၤတက့ၢ်, က့ၤတက့ၢ်, က့ၤတက့ၢ်နၤဧၢ, ပှၤက့ၤထီၣ်တုၤဝဲကစၢ်တဝီလီၤန့ၣ် တဲဝဲနီၤ. ခဲန့ၣ်ဖံဝါခိၣ်န့ၣ် ယီၢ်လီၤဝဲတဝီလီၤန့ၣ် သ့ၣ်ညါဝဲလံနီၤ, တၢ်အံၤဒုးဂ့ၤလၢသးဟဲဆိလီၤမုၢ်, သးဟဲမ့ၢ်ဆိဂၤဒုးဘၣ်ဒီးကဂဲၤဝဲပှၤဒူတဝီဖျၢၣ်တုၤလၢက့ၤထီၣ်, ပကတဲမးနီၤ လီၤကတၢ်ဆၣ်ကိးဂၤဒဲးလီၤမုၢ်, တၢ်အံၤဒုး ကဲကဲကဲ ဖံလံၤဘၣ်ကိၢ်ဘၣ်ဂီၤတဂ့ၤနီၤ, ခဲအံၤဖံဒုး ဘၣ်နီတမံၤဘၣ်, အီၣ်မ့ၤအီထံမ့ၢ်ဝံၤဒီး မုၢ်မ့ၢ်ဟါလီၤန့ၣ် ဖံကလဲၤထီၣ်ဝဲဒၣ်လၢ မုၢ်ထီၣ်တခီန့ၣ်မနီၤ, တၢ်လီၤတူၢ်လီၤဆီ တၢ်မ့ၢ်ကဲထီၣ်သးတမံၤဂ့ၤတမံၤဂ့ၤ, တမံၤဂ့ၤတပူၤဂ့ၤန့ၣ် တၢ်မ့ၢ်ဟဲကိးသုပှၤတမှံၤတပျီၤနီၤ, လၢတထံၣ်အမဲာ်အနါဘၣ်သ့ၣ်တဖၣ်န့ၣ်နီၤ, တဘၣ်လိၣ်စံၣ်လီၤကီးလးဒ့နီတဂၤတဂ့ၤ ဟးတဲကျၢၤဘၣ်ဟံၣ်ကိးဖျၢၣ်ဒဲး လၢဃုာ်ဒီးဖိဒံဖိသၣ်ဒိၣ်ဆံးပြံသးမိၢ်ဒံမိၢ်ဒၢ ကိးနံၤနီတဂၤဒဲး မၤမ့ၢ်န့ၢ်နီၤ, မၤတန့ၢ်ဘၣ်ကဲထီၣ်တၢ်သံတၢ်ပှၢ်နီၤ, ဖံကလဲၤထီၣ်တဘျီညါဒုးဘၣ်သ့ၣ်သ့ၣ်န့ၣ် တၢ်လီၤတူၢ်လီၤဆီကအိၣ်ထီၣ်ဒီးဖးဒိၣ်ညါ. ဖံဝါခိၣ်န့ၣ် တဲအါတဲပိၢ်တၢ်အါလၢၤဘၣ်နီၤ, လဲၤဝဲဖဲလီၤ လဲၤအီၣ်ဝဲမ့ၤဖိထံဖိလၢမိၤဆိအဟံၣ်လီၤန့ၣ်နီၤ, မိၤဆိန့ၣ် လဲၤဃ့ပိာ်အခံ ဖံဝါခိၣ်တအဲၣ်ဘၣ်နီၤ. ဖံဝါခိၣ်န့ၣ် ဝံထီၣ်ဝဲထၢၣ်မးမးဝီလီၤန့ၣ် တဲဝဲနီၤ, ဖံဝါခိၣ်လဲၤထီၣ်ဝဲလၢမုၢ်ထီၣ်တခီန့ၣ်လီၤ. မုၢ်ဟါတုၤလီၤတဲဝဲ, လီၤမၢ်တပဲာ်ဝဲယံၤနၤ ပှၤတဂၤဘၣ်န့ၣ် စံၣ်လီၤကီးလးဒ့တဘူၣ်ဘၣ်တဲဝဲ, ထုးက့ၤဃီဒီးကးဘၢက့ၤကြဲးနၤ ကနၣ်ထံတၢ်တဂၤတဂၤတဂၤနီၤ, မ့ၢ်ဖံဝါခိၣ်လဲၤထီၣ်ဒုး မတၤဒုးလီၤတူၢ်လီၤဆီကဲထီၣ်သးလဲၣ်. ခံမံၤတမံၤနီၤန့ၣ်နီၤ မ့ၢ်တၢ်ကဲထီၣ်သးဒီးဖံဝါခိၣ်တဂၤဒ်လဲၣ်နၤ, ဆိကမိၣ်ထီၣ်ဒီးဘၣ်ကိၢ်ဘၣ်ဂီၤလၢဖံဝါခိၣ်တဂၤအဂီၢ်ယ့ၣ်နီၤ, ဖံဝါခိၣ်ဒုးနီၤ တပာ်သးနီတမံၤဘၣ်, ဖံဝါခိၣ်န့ၣ်လဲၤလီၤ လဲၤလဲၤနၤပှၤ, လဲၤထီၣ်တလၢထီၣ်ဝဲတဝီဖးယံၤညါနီၤ, ဖံဝါခိၣ်န့ၣ် ထုးထီၣ်ဝဲတၢ်ဖိတၢ်လံၤတၢ်ပီတၢ်လီနီၤ, ဘၣ်ဃးလၢကသူဝဲတဘျီညါအံၤနီၤ, ကမၤနၢၤက့ၤဝဲဒၣ်ထိၣ်ဝံထိၣ်နါ တဘ့ၣ်အဂီၢ်အံၤလီၤန့ၣ်နီၤ, ခဲန့ၣ်အဝဲဆီလီၤဝဲဝံၤလီၤ ဒွဲၣ်ထီၣ်ဝဲပနဲန့ၣ်တဲဝဲ ဒွဲၣ်ထီၣ်ပနဲန့ၣ်ကပိာ်ပာ်နၤဧၢနီၤ, တကၠိဖံဝါခိၣ်န့ၣ်နီၤ ဃ့ထီၣ်ဝဲဒီးတၢ်ထံတၢ်တီကစၢ်တဝီတဲဝဲ, ဃ့ထီၣ်ဝဲတၢ်ထံတၢ်တီကစၢ်တဝီဘျီန့ၣ်တဲဝဲနီၤ, ပှၤတကၠိလီၤန့ၣ် အပၢၢ်ထီၣ်လၢဖုသးပှၢ်တဂၤနီၤ, ပၢၢ်ထီၣ်ဖုသးပှၢ်န့ၣ် ကူတၢ်ကၤတၢ်ဝါ တဲဝဲ လံာ်ဝဲဒီးဖဲတဘျီ ဟဲတဘီနီၣ်ထိးတဘိနီၤ, သးပှၢ်ဒိၣ်န့ၣ်ဖံဝါခိၣ်န့ၣ်နီၤ ဟဲဝဲဘူးထီၣ် ဘူးထီၣ်ဘူးထီၣ်န့ၣ် ဖံဝါခိၣ်န့ၣ် ကၠီထီၣ်ဝဲမဲာ်ကယီ ကယီကယီနီၤ, ခဲန့ၣ်ဘျီန့ၣ်နီၤ တဲထီၣ်ဝဲဖံဝါခိၣ်ဒ်လဲၣ်န့ၣ် ကဲဖံလံၤဧၢနီၤ ဖုလံၤနီၤ, ကိးဝဲဖံဝါခိၣ်လၢဖုလံၤတဲဝဲ, နဟဲကိးသးတဘျီညါအံၤနီၤ မ့ၢ်နကမၤယဲၢ်မနုၤလဲၣ်နီၤ, ပှၤတမ့ၢ်ဘၣ်ဖုဧၢနီၤ သးဟဲတဘျီညါအံၤန့ၣ် သးကမၤနၢၤက့ၤဝဲ ထိၣ်ဝံထိၣ်နါတဘ့ၣ်အံၤလီၤ. သနာ်က့ဒီး မၤကီမၤခဲမၤတံာ်တာ်မၤကိၢ်မၤဂီၤပှၤဒူဖိတဝီဖိ, မၤသံမၤပှၢ်ဝဲဖိဒံဖိသၣ်နီၤ. သနာ်က့ဒီး သးကဟဲမၤနၢၤက့ၤအီၤတဘျီညါအံၤ ဒ်သိးတဝီဖျၢၣ်ကအိၣ်ဘၣ်က့ၤဝဲမုာ်မုာ်ခုၣ်ခုၣ်နီၤ, ကအိၣ်ဘၣ်က့ၤဝဲဒီးတၢ်ကပူၤဖျဲးဘၣ်က့ၤဝဲဒီးတၢ်သံတၢ်ပှၢ်လီၤတူၢ်လီၤဆီသ့ၣ်တဖၣ်အံၤလီၤ ဖုဧၢနီၤ. သနာ်က့ခဲအံၤတချုးလၢယဂဲၤဝဲထိၣ်ဝံထိၣ်နါတဘ့ၣ်ဒံးဘၣ်န့ၣ် ယလိၣ်တၢ်မၤစၢၤစ့ၢ်ကီးလီၤနီၤ. ခဲန့ၣ်ဖုသးပှၢ်န့ၣ် ကွၢ်လီၤက့ၤဝဲဒၣ်နီၤ ဖံဝါခိၣ်န့ၣ် တဲထီၣ်ဝဲကဲဖုလံၤဧၢနီၤ, ဘၣ်ကိၢ်ဘၣ်ဂီၤတဂ့ၤ, တၢ်သ့တၢ်လၢ်လၢအိၣ်ဒီးနၤန့ၣ် နမၤကန့ၢ်လီၤနီၤ. ဘၣ်မနုၤအဃိလဲၣ်, တၢ်တဘၣ်ဆၢဒီးဖုဘၣ်, ဖုဒုးဖုမၤဝဲလၢတၢ်ဂ့ၤတၢ်ဝါဖယါတယါလီၤ. သနာ်က့န့ၣ်နီၤ ဖုဒုးအိၣ်ဖဲတၢ်လီၢ်တကွီၤအံၤလီၤနီၤ. ကဲဘျီဖုသးပှၢ်န့ၣ် လီၤဂာ်ဒ်သိးပကတဲမးနီၤ အဝဲတတဲအါတဲပိၢ်တၢ်ဘၣ်တဲဝဲ, တဲထီၣ်ဝဲဖံဝါခိၣ်ယါလီၤ ဝဲက့ၤလီၤတဲဝဲ, ဝဲက့ၤဖဲတဃာ်ကျါန့ၣ်နၤတဲဝဲ, သနာ်က့အခီၣ်တတုၤလီၤဘၣ် ဖုသးပှၢ်န့ၣ်ဝဲ, က့ၤဝဲန့ၣ်တၢ်လီၤမၢ်နၤလီၤမၢ်လီၤနၤ ပှၤဖံဝါခိၣ်န့ၣ်သ့ၣ်ညါဝဲလံနီၤ, ဃ့ထီၣ်ဒီးတၢ်ထံတၢ်တီကစၢ်မးန့ၣ် ဟ့ၣ်ယၤတၢ်ခွဲးတၢ်ယာ်ဒီး ယကဘၣ်မၤလီၤတဘျီညါ, ဖံဝါခိၣ်န့ၣ် စးထီၣ်မၤဝဲတၢ်ရဲၣ်တၢ်ကျဲၤန့ၣ်လီၤ. ပှၤရိးထီၣ်ဝဲတၢ်အူတၢ်ပီဖးဒိၣ်နၤဧၢတဲဝဲ, ပှၤ ရိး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 နၤဧၢ, ရိးဒီးကၠိပူၤလီၤ. ပှၤမူခိၣ်စူၤကလံၤဟဲလီၤဖျးလံနၤဧၢ, မူခိၣ်စူၤကလံၤဟဲလီၤဖျးလီၤန့ၣ် တဲဝဲနၤ ကၠိလီၤန့ၣ်နၤ ထိၣ်ဝံထိၣ်နါတဘ့ၣ်န့ၣ် ကလုၢ်သီၣ်လီၤလံနီၤ, ထိၣ်ဝံထိၣ်နါတဘ့ၣ်တုၤလၢကလုၢ်သီၣ်လီၤန့ၣ်နၤ တၢ်ပျုၤထီၣ်ဒံးန့ၣ်နၤ လၢတၢ်သူၣ်ဒိၣ်သးဖျိးလီၤ, ပအူပအူပအူနၤဧၢ, ဟဲယူၤဝဲတဘိးတယံၤလီၤန့ၣ် ကိးပသူထီၣ်ဝဲဒ်လဲၣ်န့ၣ်နီၤ. မုၢ်ဂၤဟဲကိးယၤကိၢ်ကိၢ်ဂီၤဂီၤဂ့ၢ်ဂီၢ်အူတဂၤအံၤလဲၣ်နီၤ, အဲၣ်ဒိးထံၣ်ဘၣ်အီၤတဘျီနၤ, ပှၤတဂၤဒုးမ့ၢ်အီၣ်ဘၣ်အသွံၣ်အထံဒုး, ယတၢ်စိတၢ်ကမီၤဒုးကဒိၣ်ထီၣ်ဒိးန့ၢ်အလီၢ်ဒံးနၤ, အီၣ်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 , ပှၤတပျုၤထီၣ်ဒံးန့ၣ် ဘၣ်ဒီးသူၣ်ဒိၣ်သးဖျိးဖးဒိၣ်ညါနၤ, ပှၤတကၠိနၤဧၢတဲဝဲ ဖံဝါခိၣ်န့ၣ်ရိးဝဲတၢ်အူတၢ်ပီကတၢၢ်လီၤန့ၣ်နၤ, ပှၤဝဲလူၤဃုကွၢ်က့ၤဝဲဖံဝါခိၣ်လံတဲဝဲ, အဝဲလူၤဃုဝဲဖံဝါခိၣ်န့ၣ် ဖံဝါခိၣ်ထံၣ်အီၤ တထံၣ်ဖံဝါခိၣ်ဘၣ်, အဝဲလူၤဃုဝ့ၤဝီၤဝဲလီၤ. ဘၣ်ဒီးဒုးဆိကမိၣ်ဝဲပှၤတဂၤဒုးကအိၣ်ဖဲလဲၣ်နီၤ, သနာ်က့တထံၣ်ဝဲဖံဝါခိၣ်ဘၣ်နီၤ. အနီၢ်ကီၢ်န့ၣ် ဖံဝါခိၣ်န့ၣ်နီၤ အဝဲတၢ်ထံတၢ်တီကစၢ်ခွဲးဘၢအီၤနီၤ, တၢ်ဂ့ၤတၢ်ဝါကစၢ်ခွဲးဘၢလီၤန့ၣ် တဲဝဲတထံၣ်ဝဲဖံဝါခိၣ်ဘၣ်နီၤ. ဖံဝါခိၣ်န့ၣ် ထုးထီၣ်ဝဲအသီသံၣ်ဂီၤတဘ့ၣ်, တဲဝဲသီသံၣ်တဘ့ၣ်န့ၣ် တဲဝဲလၢပျၢၤလံမးနီၤ, မၤသးသူသူလီၤယဲလီၤတဲဝဲ, မ့ၢ်သၣ်ချံဂီၤအူယံၤ. ဖံဝါခိၣ်န့ၣ်တဲဝဲဒ်လဲၣ်န့ၣ် ကဲဖိခွါသီသံၣ်ဧၢ, ခဲဒုးလိၣ်ဘၣ်နတၢ်မၤစၢၤလီၤ မိၢ်ဒဲး ခဲအံၤဒီး ဘၣ်ဃးလၢထိၣ်ဝံထိၣ်နါအၢအၢသီတဘ့ၣ်အံၤနီၤ, ပာ်ကဲက့ၤလၢနဆါအီၣ်န့ၣ်နီၤ, သနာ်က့န့ၣ် ပှၤဒူဖိတဝီတဝီဖျၢၣ် လိၣ်ဘၣ်ပတၢ်မၤစၢၤဒိၣ်ဒိၣ်မုၢ်မုၢ်လီၤနီၤ. ခဲန့ၣ် ဖံဝါခိၣ်န့ၣ် ရိးတၢ်အူတၢ်ပီလီၤန့ၣ် ကွံာ်လီၤက့ၤဝဲနၤ, ပကတဲမးနီၤ သီသံၣ်ဂီၤတဘ့ၣ်န့ၣ် အပှၤတကၠိဖိလီၤနၤဧၢ တဲဝဲ, မူခိၣ်စူၤဒိၣ်ဒီးလီဖျးတၢ်ဒိၣ်လီၤန့ၣ်, သီသံၣ်တဘ့ၣ်န့ၣ် ဒိၣ်ထီၣ် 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 ဒိၣ်ထီၣ်လီၤန့ၣ် အိၣ်ပျံၤတဘ့ၣ်ဘၣ်နီၤ, မဲာ်သၣ်အိၣ်မးဂီၤအူ, တဲဝဲ, သီသံၣ်တဘ့ၣ်န့ၣ် အိၣ်ပျံၤတဘ့ၣ်လီၤနီၤ. ကိးပသူထီၣ်ဝဲန့ၣ် လီၤကလၢၤတုၤလၢတဝီပူၤန့ၣ်နၤ ပှ့ၢ်ပှၤပ့ၤတံၢ်နၢ်ကုပကယၤန့ၣ်တဲဝဲ, ဘၣ်မနုၤဃိလဲၣ် နၤသီသံၣ်ကလုၢ်ဒိၣ်နီၤ. ပှၤထိၣ်ဝံထိၣ်နါတဘ့ၣ်တုၤလၢနၢ်ဟူထီၣ်ဝဲသီသံၣ်တဘ့ၣ်န့ၣ်နီၤ ကလုၢ်လီၤန့ၣ်နၤ ပှ့ၢ်ဝဲကၠီၣ်ထံသးလံနၤဧၢ, ဝဲကနၣ်ဝဲတလိၤညါလၢၤဘၣ်နီၤ. အဝဲယူၤတပျုၤထီၣ်ဝဲဒ်လၢကက့ၤထီၣ်က့ၤဝဲလၢအလီၢ်န့ၣ် နၤ ပှၤသီသံၣ်လူၤလံနၤဧၢ, သီသံၣ်လူၤ ပှၤထိၣ်ဝံထိၣ်နါတဘ့ၣ်န့ၣ်ယူၤလံနၤ, သီသံၣ်လူၤတလူၤ လူၤတလူၤနၤဧၢ, သီသံၣ်လူၤဝဲတၢ်န့ၣ် ဘူးကချုးအံၤနီၤ. အဝဲမၤထီၣ်ဝဲတၢ်သ့တၢ်ဘၣ်အံၤလီၤတဲဝဲ, မၤထီၣ်ဝဲတၢ်သ့တၢ်ဘၣ်နာ်က့သ့ၣ်န့ၣ် တန့ၢ်ဘၣ်, သီသံၣ်န့ၣ် တပျုၤဆူၣ်ထီၣ်ဝဲဒ်နီၤ, ယူၤဆူၣ်ထီၣ်လီၤန့ၣ် ကိၤတံၢ်ဃာ်အီၤဒီးအခီၣ်န့ၣ်နၤ, ဖဲထိၣ်ဝံထိၣ်နါဒံးခံဘ့ၣ်န့ၣ်လီၤန့ၣ် နၤ ကိၤထိၣ်ဝံထိၣ်နါတဘ့ၣ်န့ၣ် ကိးပသူလံနၤ, ကိးပသူဒီးကိးပသူ ကိးပသူဒီးကိးပသူနၤဧၢနၤ, ထိၣ်ဝံထိၣ်နါတဘ့ၣ်တုၤလၢကိးပသူတကဲတကိးလီၤန့ၣ် နၤ ဟးက့ၤယူၤတၢ်လီၤက့ၤဝဲဒၣ် ထိၣ်ဝံထိၣ်နါတဘ့ၣ်န့ၣ်နီၤ လၢဖံဝါခိၣ်မဲာ်ညါန့ၣ် ပြိ ပှၤဒ်ညါမတၤသီသံၣ်ဖှီပျီနၤ, ဖံဝါခိၣ်တဲထီၣ်ဒ်လဲၣ်န့ၣ် ကဲဖိခွါသီသံၣ်ဧၢ, ပာ်ကဲက့ၤလၢနဆါအီၣ်န့ၣ်နီၤ, ပှၤတကၠိလီၤနၤဧၢ, သီသံၣ်န့ၣ်နၤ အါထီၣ်ဝဲကိာ်ပူၤလီၤန့ၣ် အီၣ်သူအီၣ်ကလီၤဝဲဒၣ် ထိၣ်ဝံထိၣ်နါတဘ့ၣ်န့ၣ်လီၤနီၤ. အီၣ်သူအီၣ်ကလီၤဝဲထိၣ်ဝံထိၣ်နါတဘ့ၣ်န့ၣ်ဝံၤလီၤန့ၣ်နီၤ နီၢ်ကီၢ်န့ၣ် တၢ်အူတၢ်ပီအစိကမီၤလီၤနီၤ. ပှၤတကၠိလီၤနၤဧၢ, ပှၤပၢၢ်ထီၣ်တဂၤနီၤ, ပှၤပၢၢ်ထီၣ်တဂၤန့ၣ် ကူတၢ်ကၤတၢ်သူသူနီၤ. ဝ့ၢ်ဖံဧၢ, ဝံသးစူၤနီၤ, မၤဘျါက့ၤထံနီၤ, ပှၤသးဒုးသးမၤဘၣ်တၢ်အူတၢ်ပီလၢအသူယ့ၣ် ဖံဧၢ, ဝဲ နကွၢ်ဝဲဒ်နၤ, ပှၤဖံဝါခိၣ်န့ၣ် ကၠီၣ်ထီၣ်မဲာ်ကယီယီနီၤ, ရိးပျၢ်က့ၤဝဲတၢ်အူတၢ်ပီလီၤန့ၣ် ဆူလီၤက့ၤဝဲသီသံၣ်တဘ့ၣ်န့ၣ်ဃဲနီၤ. အနီၢ်ကီၢ်န့ၣ် တဲဝဲထိၣ်ဝံထိၣ်နါတဘ့ၣ်န့ၣ်နီၤ, ပှၤမၤဝဲတၢ်အူတၢ်ပီအစိကမီၤလီၤ တဲဝဲ. ပှၤတဂၤန့ၣ် ဂဲၤဝဲတၢ်အူတၢ်ပီမးနီၤ, ပှၤဖံဝါခိၣ်ကၠီၣ်ထီၣ်မဲာ်ကွၢ်အီၤဒ်အံၤဒီး ပှၤတဂၤအလိၤန့ၣ် တဲဝဲ အိၣ်ကနဲ သီသံၣ်ဖှီဝဲစုမ့ၢ်လီၢ်န့ၣ် တဲဝဲမဲာ်သၣ်စုအခီၣ်သ့ၣ်တဖၣ်ကွၢ်မးတဘူၣ်လၢၤဘၣ်နၤဧၢ, တဲဝဲသံၣ်လီၤပှီၤယုာ်နီၤ. ခဲန့ၣ်ဘျီန့ၣ်နၤ ဖံဝါခိၣ်န့ၣ် ကွၢ်ဒီးကွၢ်အမဲာ်လီၤန့ၣ် ဖံဝါခိၣ်န့ၣ်တဲဝဲဒ်လဲၣ်န့ၣ် ဖံလံၤဧၢ, မၤစၢၤနၤတဘၣ်ဘၣ်နီၤ, တၢ်ဝဲအံၤမ့ၢ်ဝဲတၢ်တဲဒူၣ်တၢ်ဒဲးဘးနကစၢ်လီၤနီၤ. ခီဖျိလၢနမၤတၢ်အၢတၢ်သီ နသူဝဲတၢ်အူတၢ်ပီအသူ နမၤတံာ်တာ်ပှၤဒူဖိတဝီဖိ, နမၤသံမၤပှၢ်ဖိဒံဖိသၣ် တကးဒံးဘၣ် နမၤအၢမၤသီတၢ်အါလၢအဃိန့ၣ် တၢ်ဒဲးဘးနကစၢ်လီၤ. ဖံလံၤ တချုးလၢယဂဲၤနၤဒံးဘၣ်န့ၣ်နီၤ ယဃ့ထီၣ်ဒီးတၢ်ထံတၢ်တီကစၢ်လီၤနီၤ. သနာ်က့ကြၢးဝဲဧါ, မ့တမ့ၢ်အကဘၣ်သိၣ်ကဘၣ်သီနၤနီၤ. သနာ်က့နၤအံၤမ့ၢ်သိၣ်မ့ၢ်သီနၤ နာ်က့သ့ၣ်န့ၣ်နီၤ မ့ၢ်လၢသိၣ်နၤသီနၤတန့ၢ်ဘၣ်နီၤ. တၢ်လၢ ပကတဲမးနီၤ တၢ်အၢတၢ်သီန့ၣ်နီၤ လဲၤဝဲလၢတၢ်အၢတၢ်သီလီၤနီၤ. သနာ်က့န့ၣ် တၢ်ဒဲးဘးနကစၢ်လီၤနီၤ. ပှၤဝဲတသံတသံဘၣ် မ့ၢ်ဘၣ်တဲနီၤ အဝဲဘၣ်ကိးတၢ်ဖးနးယါ ပှၤန့ၣ်နီၤ. သနာ်က့န့ၣ် အဝဲတဲထီၣ်ဝဲလီၢ်ခံကတၢၢ်ထံၣ်လီၤ ဖံဧၢနီၤ. မ့ၢ်မၤတမၤ တုၤလၢယသံဘၣ်လဲၣ် သနာ်က့ယကိးဝဲတန့ၢ်လၢၤဘၣ် နကိၢ်ကိၢ်ဖးရၤမး. ဖံမၤစၢၤနၤတန့ၢ်ဘၣ် ဖံမၤသံနၤတန့ၢ်ယဲၢ်ဘၣ်နီၤ. တၢ်ဒဲးဘးနကစၢ်န့ၣ် နကဘၣ်ကိးဝဲဒ်အံၤလီၤနီၤ. ဖံဝါခိၣ်န့ၣ်မၤစၢၤတဘၣ်နီတမံၤအလီၢ်န့ၣ်နီၤ. ခဲန့ၣ်လီၤ မ့ၢ်ဘၣ်တဲလၢအဖုၣ်န့ၣ် ဖံဝါခိၣ်န့ၣ်သံထီၣ်က့ၤဝဲအတၢ်ဖိတၢ်လံၤလီၤန့ၣ်နီၤ. က့ၤလီၤက့ၤဝဲလၢတဝီပူၤန့ၣ်လီၤနီၤ. ဖံဝါခိၣ်န့ၣ်က့ၤလီၤတုၤလၢတဝီလီၤနၤ ဒုးသ့ၣ်ညါဘၣ်ပှၤဒူဖိတဝီဖိနီၤ. ဒုးသ့ၣ်ညါဘၣ်က့ၤဝဲပကတဲမး ဒ်သိးတဝီသးပှၢ်လၢအဝဲဖံဝါခိၣ်တဝီန့ၣ် ခဲန့ၣ်ပှၤဒူဖိတဝီသ့ၣ်တဖၣ်န့ၣ် ကၠီထီၣ်ဒီးကျိဒီးဃဲနၤဧၢ ကလဲၤမၤသံက့ၤပှၤတဂၤန့ၣ်ဒီး ဖံဝါခိၣ်န့ၣ်တဲဝဲဒ်လဲၣ်န့ၣ် မၤသံတဂ့ၤနီၤ. အိၣ်ဝဲခံသီသၢသီတပှဲၤဝဲန့ၣ်နီၤ သုကထံၣ်က့ၤလၢအကၠိၣ်လီၤ ဘၣ်မနုၤဃိလဲၣ်. အဝဲကဘၣ်တချုးဝဲသံအီၤန့ၣ် ကဘၣ်တူၢ်က့ၤဝဲတၢ်ဒဲးဘးသ့ၣ်တဖၣ်အံၤလၢအမၤတ့ၢ်မၤသံတ့ၢ်ဝဲဖိသၣ်သ့ၣ်တဖၣ်အံၤလီၤ. အိၣ်ခိးနီၤ မၤသံတဂ့ၤ နသုဝဲမၤသံဘၣ်ဖုးအီၤန့ၣ်နီၤ ကကဲထီၣ်ဘၣ်ဖုးလၢနသုတၢ်ဒဲးဒူတၢ်ဒဲးဘးဒီး အတၢ်ဒဲးဒူတၢ်ဒဲးဘးသ့ၣ်တဖၣ်န့ၣ် က့ၤကဲထီၣ်က့ၤသုလၢနသုကဘၣ်တူၢ်ကဘၣ်ခီၣ်သံလီၤ မၤသံတဂ့ၤ အကစၢ်သံက့ၤဒၣ်ဝဲနီၤ. ဖံဝါခိၣ်န့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ အိၣ်ဝဲဖဲန့ၣ်တဲဝဲ တဘျုးသီညါနီၤ ပှၤ မ့ၢ်ခံသီအသၢသီအယံာ်တဲဝဲ သနာ်က့န့ၣ်နၤ တုၤလၢ ပကတဲမးဖံဝါခိၣ်န့ၣ်နၤ ပာ်လီၤသးလၢကက့ၤလၢကစၢ်တဝီလီၤန့ၣ်နီၤ ပှၤဒူဖိတဝီဖိသ့ၣ်တဖၣ်န့ၣ်နၤ ဝဲလဲၤထီၣ်ကွၢ်ဟုၣ်ကွၢ်လံၤတၢ်အိၣ်တနီၤယံၤမနီၤ. သနာ်က့ထံၣ်ဝဲပှၤတဂၤသံနီၤ ပှၤတဂၤဒုးထီၣ်စိၣ်လၢာ်လံနီၤ. ခါန့ၣ်တဲကျၢၤဘၣ်က့ၤဝဲဖံဝါခိၣ်လီၤန့ၣ် ဖံဝါခိၣ်န့ၣ်တဲဝဲ တၢ်ဂ့ၢ်တၢ်ကျိၤဒုးဃၣ်ဃၢၤတအိၣ်နီတမံၤဘၣ် မ့ၢ်ဒၣ်ပှၤတဂၤန့ၣ်လီၤ. ကဲ မ့မ့ၢ်ဒ်ဒီး ပကဘၣ်မၤဂ့ၤမၤဝါဖဲသနၢၣ်ဒၣ်ဝဲလီၤနီၤ. ဘၣ်မနုၤဃိလဲၣ် သနာ်က့ဝဲသံဒုးဒီး မ့ၢ်က့ၤဒီးက့ၤ ဘၣ်က့ၤလၢအဂ့ၤအဝါလီၤ. ခဲန့ၣ်ဖံဝါခိၣ်န့ၣ်နီၤ အဝဲကိးသးပှၤဒူဖိတဝီလဲၤထီၣ်ခူၣ်လီၤက့ၤဝဲပှၤတဂၤန့ၣ်နၤ သနာ်က့န့ၣ်နၤ လီၤပျံၤရၣ်နၤဧၢတဝဲ ခူၣ်ဘံၣ်ခူၣ်ဘၢလီၤက့ၤဝဲမူးမူးနီၢ်နီၢ်လီၤန့ၣ် ခဲန့ၣ်ဖံဝါခိၣ်န့ၣ် ဟဲက့ၤအိၣ်က့ၤဖဲတဝီပူၤတသီဒီး ကနၣ်ဝဲတၢ်လီၤတူၢ်လီၤဆီတအိၣ်နီတမံၤလီၤန့ၣ် တဝီဖျၢၣ်န့ၣ် ပှၤဒူဖိတဝီဖိန့ၣ် သးခုဝဲဒီတဝီလီၤဒီး ဖံဝါခိၣ် ဖံဝါခိၣ်တဲဝဲ. ခဲန့ၣ်ဘျီန့ၣ် ဖံဝါခိၣ်န့ၣ်နီၤ ဒီးတဝီသူၣ်က့သးပှၢ်နီၤ အကစၢ်ပှၤဒူဖိတဝီသ့ၣ်တဖၣ်န့ၣ် က့ၤလီၤအိၣ်က့ၤဝဲလၢအကစၢ်တဝီန့ၣ်လီၤ. က့ၤလီၤအိၣ်က့ၤဝဲအကစၢ်တဝီန့ၣ်နၤ တနံၤဘၣ်တနံၤ တသီဘၣ်တသီဒီး ပှၤလဲၤပူၤကွံာ်သးဒုးဖးယံၤညါနၤတဲဝဲ. ဖံဝါခိၣ်တဂၤန့ၣ် ကလဲၤခီလဲၣ် တဲတဘၣ်ဘၣ်နီၤ ခီဖျိလၢပှၤသးပှၢ်ဒိၣ်တလၢလီၤန့ၣ် အဝဲသံယိာ်တဲဝဲ. အဝဲသံယိာ်လီၤန့ၣ်နၤဧၢနီၤ ပှၤတၢ်တနံၤန့ၣ် အဖိမုၣ်န့ၣ် ထံၣ်လၢဖံဝါခိၣ်န့ၣ်နၤ တဂဲၤထၢၣ်လၢအလီၢ်မံလီၤမနီၤ. ဘၣ်ကိးနံၤနံၤန့ၣ် ဖံဝါခိၣ်န့ၣ် ဂီၤမး ဂဲၤထၢၣ်ဖျ့လုၢ်ဖဲန့ၣ်နီၤ တ့အီၣ်တဘျုးသဲးသးအီၣ်တၢ်ယါနၤ ပှၤသးပှၢ်မ့ၢ်မံန့ၢ်တစဲးနမှဲနီၤလီၤ. အဖိမုၣ်န့ၣ် ဆိကမိၣ်ဝဲအ့ဟ့ၣ်ဒီးထံၣ်ယၤတဘၣ်လဲၣ်နၤ သးမိၢ်တဂၤတနီၣ်သးဘၣ်နၤဧၢ ဧၢမိၢ် ဧၢမိၢ် ဒီးနမံဒီးယၤလီၤဃီနဒၣ်အံၤ မုၢ်ဟဲထီၣ်ဖးထီလံ ယမုၢ်ကထူၣ်လီၤမိၢ်ဧၢ. တနၢ်ဟူလၢဖံဝါခိၣ်အကလုၢ်လၢၤဘၣ်နီၤ. အဖိမုၣ်န့ၣ်က့ၤကွၢ်လီၤန့ၣ် အၢ ဒီးကလီၤကလီၤပှၤတဂၤအံၤ စုချံခီချံနၤဧၢ အိၣ်မးစိၣ်ထံဒံးနီၤ. သနာ်က့အတကသါဘၣ် လီၤဂာ်ပှၤသံနီၤ နီၢ်ကီၢ်န့ၣ် ဖံဝါခိၣ်န့ၣ်နၤ မ့ၢ်တၢ်ကဲထီၣ်သးယါလဲၣ်တဲတဘၣ်ဘၣ်နၤ. ခဲန့ၣ်အဖိမုၣ်န့ၣ် ဟီၣ်ကိးပသူဝဲလီၤနီၤ ဟီၣ်ကိးပသူကိးဝဲမိၢ်လီၤဒီး ဖိလံၤ ဖိဒိၣ်ကၢ်လံၤ ဖဲဟံၣ်ခိၣ်ဟံၣ်ဃၢၤသ့ၣ်တဖၣ်နၢ်ဟူဝဲန့ၣ် ဟဲဝဲန့ၣ် ခဲအံၤဝဲလဲၤတဲကျၢၤဘၣ်တဝီသးပှၢ် တဝီသးပှၢ်ဒုးချ့ရၣ်နၤဧၢ မံဝဲလဲၣ်နၤ ပှၢ်တဝီသးပှၢ်န့ၣ် ဆိကမိၣ်လၢသးပူၤဒီးဆိကမိၣ်သးကလဲၤမၤလိတၢ်သ့တၢ်ဘၣ်စဲးနမှဲဒီး ဒီးဖံဝါခိၣ်အယါလဲၣ် ပာ်တံၢ်က့ၤပှၤလံနၤ. တဝီသးပှၢ်စံၣ်လီၤဖုလီၤလဲၤကွၢ်လီၤန့ၣ် အတၢ်သံတဲဝဲ ခဲန့ၣ်မၤတဘၣ်လၢၤနၤခဲန့ၣ် ပှၤမၤဂ့ၤမၤဝါဝဲဖံဝါခိၣ်န့ၣ် ပှၤပာ်ဝဲခံသီသၢသီယဲၢ်တဲဝဲနီၤ ပှၤပာ်ဝဲကပၤန့ၣ် လူၢ်သၣ်လဲၣ်လဲၣ်နီၤ ဖံဝါခိၣ်တဂၤန့ၣ်တဲဝဲ အဝဲသံမ့ၢ်ဂ့ၤတဲဝဲ အဝဲအိၣ်ဒ်သိးလီၤ ဒ်သိးပှၤမံလီၤမးနီၤ. သနာ်က့ပှၤတ့နီၣ်ဝဲတလါလီၤန့ၣ်တဲဝဲ ပှၤပာ်ဝဲနံၤသီအါ ပှၤပာ်ဝဲယဲၢ်ဘၣ်မးနီၤ ပှၤလဲၤထီၣ်ခူၣ်လီၤက့ၤဝဲလၢ တၢ်သွၣ်ခိၣ်လီၤ ပှၤထီၣ်ခူၣ်လီၤဖံဝါခိၣ်လၢတၢ်သွၣ်ခိၣ်လီၤဒီး မ့ၢ်ဘၣ်တဲန့ၣ်နၤ တၢ်တနံၤန့ၣ်နီၤ ပကတဲမးဝဲတဝီသးပှၢ်န့ၣ် ဆိကမိၣ်ထီၣ်က့ၤဝဲကယီကယီကယီ တၢ်လၢဖံဝါခိၣ်ဂၤဘျုးအဖှိၣ်ဒုးဒိၣ်မးနီၤ သနာ်က့ဒီးတၢ်ခဲကလဲၤခီလဲၣ် တဲတဘၣ်ဘၣ်နၤ ဆိကမိၣ်သးဒီးကလဲၤမၤလိတၢ်သ့တၢ်ဘၣ်ယဲၢ်နီၤမးနီၤ တဝီသးပှၢ်အဲၣ်ဒိးလဲၤမၤလိယဲၢ် တၢ်သးတၢ်ကဲထီၣ်ယဲၢ်မၤတဘၣ်လီၤယဲၢ်ဘၣ်. ခဲန့ၣ်တဲဝဲ ဘၣ်တနၤနီၤ ဘၣ်တနၤန့ၣ် ဖံဝါခိၣ်အဖိမုၣ်ဒီးအဖိလံၤန့ၣ် လဲၤဟးလၢပှၤဟံၣ်န့ၣ်ဝဲ အဝဲလဲၤဟးလၢပှၤဟံၣ်ဘျီန့ၣ်နီၤ သနာ်က့ဒီးတၢ်န့ၣ် တဲဝဲကလဲၤခီလဲၣ်တဲတဘၣ်ဘၣ်တဲဝဲ အဝဲကွၢ်ကၠိဝဲလၢ ဖံဝါခိၣ်ဆ့ၣ်နီၤအီၣ်ဝဲတဘျုးလၢ်သဲးသၣ်အလီၢ် ဆ့ၣ်နီၤဖျ့ဝဲလုၢ်အလီၢ်န့ၣ်နီၤ ထံၣ်ဝဲပှၤသးပှၢ်တဂၤ တဲဝဲ ထံၣ်ဝဲပှၤသးပှၢ်တဂၤန့ၣ်နီၤ သနာ်က့မ့ၣ်အူဖးဆါတပၣ်ဘၣ်တဲဝဲ လၢာ်ထီၣ်ဒီးယၣ်န့ၣ်လီၤဂာ်ပဒိးပဒ့ၣ်တၢ်တမံၤနီၤ ပဝ့ၢ်ဖိဒိၣ်ကၢ်လံၤဒီးဖိသ့ၣ်တဖၣ်န့ၣ်နၤ အ့ဟ့ ဒီးကလီၤခါလီၤ တၢ်အံၤ တၢ်ဂၤလီၤဂာ်ဖံလဲၣ်တဲဝဲ ဒီးလဲၤထီၣ်ခူၣ်လီၤဝံၤလံဒီး ဟဲက့ၤမၤတၢ်တမံၤဝဲလဲၣ် ပှ့ၢ်ပှၤပျံၤတၢ်ဒီတဝီန့ၣ်တဲဝဲ တဝီသးပှၢ်ဒီးဟဲဝဲလီၤန့ၣ်နၤ တဝီသးပှၢ်န့ၣ်ကွၢ်လီၤဝဲန့ၣ် တဲဝဲဒီး ကလီၤဒီးပှၤတဂၤထီၣ်ခူၣ်လီၤဝံၤလံဒီး ဟဲက့ၤနီၤယဲလဲၣ် ကိးဝဲန့ၣ် ဧၢဖံ ဧၢဖံ ပှၤတၢ်တကိးဆၢဝဲသ့ၣ်နီတဂၤဘၣ်တဲဝဲ ဖံဝါခိၣ်န့ၣ်လၢာ်ထီၣ်ဒီးယၣ်န့ၣ်မ့ၢ်အိၣ် တဲဝဲအိၣ်လၢဆ့ၣ်နီၤမးနီၤ တသီၣ်တသဲမ့ၣ်အူဖးဆါတကပီၤဘၣ် ဒီးပှၤဒီးမုၢ်နၤတၢ်ခံးယါဒီးပှၤထံးတဘၣ်နၤဧၢ ပှၤပျံၤတၢ်ဖုးတၢ်တဲဝဲ ဟံၣ်ဘိဃီဘိဝဲန့ၣ် ပှၤအိၣ်ဘူးတဘူၣ်နီတဂၤဘၣ်နၤ ပှၤနၤပျံၤတၢ်ယၤပျံၤတၢ်လီၤမၤတဘၣ်လၢၤနၤဧၢ တၢ်အံၤဒုးနၤပှၤဖဲပှၤပျံၤတၢ် ပှၤမၤတၢ်တဘၣ်ဘၣ်ဆၢကတီၢ်န့ၣ် တဲဝဲနီၤ တကၠိဖိန့ၣ်နၤ တဲဝဲလၢလီၢ်ခံန့ၣ် ပှၤဟဲတဂၤနီၤ လၢလီၢ်ခံန့ၣ် ပှၤဟဲတဂၤလီၤန့ၣ် တဲဝဲတကွၢ်န့ၣ်န့ၣ် ဘၣ်ဝဲဒၣ်လၢသီခါပှၢ်တပၤနီၤ သီခါပှၢ်တပၤန့ၣ် ဟဲဝဲကယီကယီ တဲအါတဲပိၢ်တၢ်နီတမံၤဘၣ်တဲ အဝဲလဲၤထီၣ်ဝဲတဘျီဃီထံၣ်အီၤန့ၣ် လၢဖံဝါခိၣ်နီၤ အဝဲဒၣ်အိၣ်ဝဲအလီၢ်န့ၣ်လီၤန့ၣ်နီၤ လဲၤဆ့ၣ်နီၤဒွဲၣ်ထီၣ်ပနဲနီၤ ဘူၣ်ထီၣ်ဘါထီၣ်ဖံယါစုၤလီၤန့ၣ် ဆ့ၣ်နီၤဝၤကံၣ်လီၤန့ၣ်တဲဝဲ ဖံဝါခိၣ်န့ၣ်ဘါထီၣ်အီၤန့ၣ်လီၤနီၤ ဖံဝါခိၣ်ဘါထီၣ်အီၤဘျီန့ၣ်တဲဝဲ သနာ်က့န့ၣ်နၤ တကၠိသီခါတပၤန့ၣ် ဝၤဃီၤစုလၢပှၤဒူဖိတဝီဖိကွၢ်ထံတၢ်ဒီအူဒီထၢအကျါန့ၣ်တဲဝဲ ဟဲထီၣ်သ့လံ တကးမုၣ်တကးခွါတကးဖိသ့ၣ်တဲဝဲ ခဲန့ၣ်လဲၤထီၣ်တုၤလီၤန့ၣ်နီၤ ဖံဝါခိၣ်န့ၣ်တဲဝဲ တုၤလၢပှၤဒူဖိတဝီဟဲထီၣ်လီၤန့ၣ်နၤ ခဲန့ၣ်ဝဲကွဲးလီၤဝဲအယၣ်လီၤန့ၣ် က့ၤထီၣ်က့ၤဝဲဖံဝါခိၣ်လီၤတဲဝဲ ဝ့ၢ်အဖိမုၣ်အဖိဒိၣ်ကၢ်လံနီၤ, ဖံဝါခိၣ်အဆွေမျိုးသ့ၣ်တဖၣ်န့ၣ် ကွၢ်ဃီၤဝဲန့ၣ်အ့ၣ် ကိာ်ပူၤအီၣ်ဘၣ်တဂၤတဂၤနီၤ, တဝီသးပှၢ်န့ၣ်သံကွၢ်သံဒိးထီၣ်ဝဲယံၤနၤဧၢ, ဘၣ်ဒီး သးချ့ယံၤလီၤနီၤ, တဝီသးပှၢ်တဂၤန့ၣ် ဒၢဖျီၣ်ဖံ ဒီးတၢ်အံၤဒီး ဆါမၢ်သၣ်နၤခူၣ်လီၤနၤဝံၤလံဒီး နဟဲက့ၤဒ်ယါလဲၣ်နၤအံၤ. ခဲန့ၣ်ဘျီန့ၣ် ဖံဝါခိၣ်န့ၣ်နီၤ နံၤဘၣ်ဝဲတဝီသးပှၢ်ကမူ ကမူကမူလီၤန့ၣ်နၤ. ခဲန့ၣ်သီခါဖးဒိၣ်တဖၣ်န့ၣ် တဲထီၣ်ဝဲဒ်လဲၣ်န့ၣ်နီၤ, ကဲ တၢ်ဂ့ၢ်ဝဲယကတဲပၠးသုနီၤ, ကနၣ်ကိးဂၤဒဲးအိၣ်ဘှီၣ်ကလာ်နီၤ. သီခါဖးဒိၣ်တဖၣ်န့ၣ် တဲပၠးဝဲဒ်လဲၣ်န့ၣ် ဘၣ်တနၤနီၤ, သးဝဲသးအိၣ်ဝဲတၢ်လီၢ်ယံၤမး, သးဃုဝဲတၢ်ဂ့ၤတၢ်ဝါ, သးအါထိးစံးဒံးယါလၢသ့ၣ်ပူၤပှၢ်ပူၤလီၤနီၤ. ဘၣ်တနၤန့ၣ်နီၤ သးနၢ်ဟူဝဲဒၣ်လၢ တၢ်သွၣ်ခိၣ်ဖဲနသုတဝီကတီၢ်ထံးအံၤ, သနာ်က့သးတလဲၤနုာ်ဘၣ် သးတဟဲနုာ်ဘၣ်လၢသုတဝီပူၤဒံးဘၣ်. သးနၢ်ဟူဝဲလၢတၢ်သွၣ်ခိၣ်န့ၣ်နီၤ, သနာ်က့န့ၣ် တၢ်သီၣ်တခါ တဲဝဲ, တၢ်သီၣ်ဒ်သိးပှၤအိၣ်လၢဟီၣ်ခိၣ်ဖီလာ်န့ၣ်နီၤ, အုၣ်ထီၣ်ဝဲတလါခိၣ်န့ၣ်တန့ၢ်ဘၣ်နီၤ. သးဆိကမိၣ်မ့ၢ်ဘၣ်ယိၣ်မတၤလဲၣ်နၤ, သးလဲၤကွၢ်ဘျီန့ၣ်နၤ သးဒိးဝဲသးနၢ်န့ၣ်သီၣ်ဖဲဟီၣ်ခိၣ်ဖီလာ်အံၤတဲဝဲ, သးဝၤထီၣ်ဘျီန့ၣ် တဲဝဲသးထံၣ်ဝဲလၢဖံသးပှၢ်တဂၤနီၤ. သးထံၣ်ဖံသးပှၢ်တဂၤလီၤန့ၣ် တဲဝဲနီၤ, ဒီးကၢ်လီၤခီလီၤ တကးကံ တကးမၢ်ကံ တဲအီၤ, သးသံယိာ်ဝဲနၤ တဲဝဲသီခါ ကစၢ်မးဒီး သးသံယိာ်တဲဝဲ, သးသံယိာ်အဃိန့ၣ် သးဖိသးလံၤန့ၣ် ဆိကမိၣ်သးလၢသးသံလီၤန့ၣ် ဟဲထီၣ်ခူၣ်လီၤသးလီၤ တဲဝဲ. အီ ယံာ်န့ၣ်ဧါနီၤ, ခဲန့ၣ်ဘျီန့ၣ်ဒီး ယမၢလိာ်ပိာ်ထွဲအီၤနီၤ, သနာ်က့န့ၣ် က့ၤလီၤဆိဖဲန့ၣ်ဟံၣ်န့ၣ်, သနာ်က့ဒီး ကနၣ်ဒီးတၢ်မ့ၢ်လီၤသူၣ်လီၤဆီမးန့ၣ်နီၤ, သးကလဲၤလီၤကွၢ်က့ၤနၤနီၤ, သးကတဲပၠးက့ၤပှၤဒူဖိတဝီဖိ, သနာ်က့ဒီး နမ့ၢ်က့ၤန့ၣ် တဲပံးတဲပိာ်တၢ်နီတမံၤတဂ့ၤနီၤ. သးတဲကျၢၤဘၣ်ယဲန့ၣ် ဝဲကနၣ်ဝဲအကလုၢ်လီၤနီၤ, တၢ်လၢတကးမၢ်ကံဖံဝါခိၣ်တဂၤအံၤန့ၣ် ဟဲက့ၤတုၤဒီးဝဲအိၣ်ဃိဒိဝဲနီၤ. သနာ်က့န့ၣ် နသုပျံၤသုဖုးတၢ်န့ၣ်နီၤ, သုထံၣ်န့ၣ်နီၢ်ကီၢ်န့ၣ် တမ့ၢ်တဲပြဲၢ်တၢ်ဝံတၢ်ကလၤလီၤတၢ်ဘၣ်နီၤ. တၢ်လၢဖံဝါခိၣ်တဂၤအံၤ မ့ၢ်ဝဲပှၤသံယိာ်နီၤ, တမ့ၢ်လၢသံဘၣ်သံယိာ်လီၤ သးပ့ၤနီၣ်ယဲနီၤ, လီၤဂာ်ပှၤသံမးနီၤ. သနာ်က့န့ၣ် တဲဝဲ ခဲအံၤဒီးဟဲက့ၤအိၣ်က့ၤနသုလံနီၤ. ပှၤတုၤလၢတဝီသးပှၢ်တပှၤဒူဖိတဝီဖိသ့ၣ်တဖၣ်န့ၣ် နၢ်ဟူထီၣ်ဝဲယဲန့ၣ် သူၣ်ခုသးခုကြးဝဲလံ ဖံဧၢ, ဒီးဆိကမိၣ်သးနသံနၤဧၢ ဝံသးစူၤ ဖံလဲၤထီၣ်ခူၣ်ကမၣ်ဘၣ်နၤနီၤ. နတၢ်န့ၣ်ဂ့ၤလၢသီခါတပၤန့ၣ် ထံၣ်ဆိနၤမုၢ် ဖံသီခါဖးဒိၣ်မ့ၢ်ထံၣ်နၤဝဲဒုးနတၢ်ဒုး အိၣ်လၢတၢ်ဖီလာ်ဒုးတသးတသ့ဘၣ်နၤ. တဲတဂ့ၤ ဖံလံၤ ဖံဒုးတၢ်ကိၢ်တဝံကိၢ်တဝါ ဆိသးနီၢ်သးတယၢ်လီၤဃီလီၤ. ဟိးတဘၣ်လဲၤတဘၣ်လီၤ အိၣ်မးခံယုၢ်နီၤ. ကိးပသူကၠိဝဲညီဒီး တနၢ်ဟူလီၤပှၤကလုၢ်နီတဂၤဘၣ် တဲဝဲ. ခဲန့ၣ်သီခါဖးဒိၣ်တပၤန့ၣ် ကွၢ်လီၤဃဲဖံဝါခိၣ်ဃဲနီၤ, တကးမၢ်ကံနီၤ, နၤအံၤဒုးန့ၣ် ခီဖျိနတၢ်ဘူၣ်တၢ်ကၢ်နီၤ အိၣ်ဒံးမးနီၤ. ခီဖျိလၢနမၤတၢ်ဂ့ၤန့ၣ် ထံၣ်ဝဲတၢ်ဂ့ၤလီၤနီၤ. ခဲန့ၣ်ဘျီန့ၣ် တဲဝဲဒၣ်ဒီး သီခါဖးဒိၣ်တပၤန့ၣ် ကညးတ့ၢ်ဝဲဖဲန့ၣ် တဲဝဲ. တုၤလၢမုၢ်ဝါဘျီန့ၣ် သီခါဖးဒိၣ်တပၤန့ၣ် ထူလီၤခိၣ်လၢမုၢ်ထီၣ်တခီန့ၣ်နီၤ, လဲၤဝဲန့ၣ်လီၤနီၤ. ဖံဝါခိၣ်န့ၣ် အိၣ်လီၤတဲာ်တ့ၢ်ကွံာ်ဝဲဒီးပှၤဒူဖိတဝီဖိနီၤ. ဒီးကစၢ်ဒူဖိတဝီဖိန့ၣ် တဲဝဲပှဲၤမးဒီးတၢ်မုာ်တၢ်ခုၣ်နီၤ, သနာ်က့န့ၣ် ဖံဝါခိၣ် ဖံဝါခိၣ်နီၤ. စးထီၣ်ဖဲလီၤန့ၣ် ဒီပုၢ်ဒီဝဲၢ်နီၤ, ဖံဝါခိၣ်န့ၣ်နၤ ပှၤဟဲကိးဝဲလိၣ်တၢ်မၤစၢၤနာ်က့ တအိၣ်ကြီကြီယဲၢ်လီၤနီၤ, တၢ်မၤစၢၤဒုးအိၣ်က့ၤဝဲမၤလုၢ်ဖိနဲၣ်ဖိနီၤ, ဒ်သိးပကတဲမးပှၤတၢ်ဆူးတၢ်ဆါဟဲကူစါယါဘျါအိၣ်လီၤနီၤ. ဘၣ်ဃးလၢကမၤစၢၤဝဲညီနီၤ, တိဝဲတၢ်လၢတဂ့ၤတဝါဝဲဒိၣ်မုၢ်မုၢ်လီၤန့ၣ် ဖံဝါခိၣ်န့ၣ် သးပှၢ်ဒိၣ်လီၤန့ၣ်တဲဝဲ, အဝဲတတိၢ်နီၣ်လၢပှၤဟဲကိးကၢ်နီတဘျီယဲၢ်လၢၤဘၣ်နီၤ. OK ဒီပုၢ်ဒီဝဲၢ်နီၤ, မ့ၢ်မုာ်အတမုာ်ဒုးတဲတဘၣ်ဘၣ်နီၤ, ပှၤဆှၢထီၣ်န့ၢ်ယၤဒုးအိၣ်ဒၣ်တုၤလီၤ ဒီပုၢ်ဒီဝဲၢ်နီၤ, သနာ်က့ဒီးတဲဒၣ်မ့ၢ်လီၤတူၢ်လီၤတဲာ်မ့ၢ်ရူးကမၣ်လဲၤသးမ့ၢ်ဘျ့စီဘၣ်နီၤ. သနာ်က့ဒီးဃ့ဝံသးစူၤဘၣ်ဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ, သနာ်က့မ့ၢ်လီၤတဲာ်သုကထၢပှဲၤ မ့ၢ်ကမၣ်သုကဘီဘၣ်နီၤ, တလိၣ်နာ်အီၣ်ခဲလၢာ်ဘၣ်နီၤ, သနာ်က့ဒီးပာ်လၢတၢ်တဲမုာ်နၢ်လီၤနီၤ ဒီပုၢ်ဒီဝဲၢ်. သနာ်က့ဒီးတနံၤညါဒုးလီၤတူၢ်လီၤဆီတအိၣ်နီတမံၤဘၣ် ဒီပုၢ်ဒီဝဲၢ်နီၤ, အိၣ်ဒၣ်ပှဲၤလီၤ, မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါနီၤ, မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ, တၢ်ဘျုး.